Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုဘၣ်ဃးလၢမိၤဆိဖါကစၢၢ်ဒီး မိၤဆိဖါကဆီနီၤ. တၢ်လၢမိၤဆိဖါကစၢၢ်ဒီးမိၤဆိဖါကဆီန့ၣ် အဂ့ၢ်အကျိၤကမၤသးကဲကဲလဲၣ်ဟီဒုဒီးအဝဲန့ၣ်နီၤ ယတတဲထီထီ ယတမၤယံာ်ယံာ်ဘၣ်. ဒီးပကလဲၤဟ့ၣ်ဂံၢ်ဟ့ၣ်ဘါ ဘၣ်ဃးလၢမိၤဆိဖါကစၢၢ်ဒီး မိၤဆိဖါကဆီအဂ့ၢ်အကျိၤတထံၣ်နီၤ. တၢ်တဲဝဲဒၣ်လၢ ပျၢၤတဘျီန့ၣ်နီၤ ပှၤဒီသိၣ်အိၣ်ဝဲဒၣ်ခံဂၤနၤ. ပှၤဒီသိၣ်ခံဂၤန့ၣ်နီၤ ဖဲလၢအသုသ့ၣ်ဖိသၣ်ခိၣ်အဆၢကတီၢ်န့ၣ်နၤ ဟးဃုခးအီၣ်တၢ်မံၤလၤညၣ်န့ၣ် ကိးမုၢ်နံၤဒဲး လုၢ်လီၤဝဲဒၣ်အသးသမူယဲလီၤ. ဒီးပှၤဒီသိၣ်ခံဂၤန့ၣ်နီၤ ပမ့ၢ်ဘၣ်တဲနၤ ပှၤကဲပှၤညီလၢသ့ဒီးတၢ်အူတၢ်ပီတစဲးတမှဲၤက့, တမ့ၢ်လၢသ့ဝဲဒၣ်အါအါဂီၢ်ဂီၢ်ယံဘၣ်, သ့ဝဲတစဲးတမှဲၤယံလီၤ. ဒီးပှၤဒီသိၣ်ခံဂၤန့ၣ်နီၤ ပှၤကိးလၢ မိၤဆိဖါကဆီ ဒီးမိၤဆိဖါကစၢၢ်လီၤ. အသုသ့ၣ်ခံဂၤန့ၣ်နီၤ လုၢ်လီၤဝဲဒၣ်အသးသမူလၢတၢ်ဟးဃုခးအီၣ်ဆၣ်ဖိကီၢ်ဖိ မ့ၢ်န့ၢ်ဒီးဟးက့ၤဆါအီၣ်ဝဲ ဒီးနီၤလီၤအီၣ်လိာ်သးက့ယဲန့ၣ်, ဒီးတဘျီတခီၣ်န့ၣ်နီၤ အသုသ့ၣ်ခံဂၤန့ၣ်နၤ န့ၢ်က့မ့ၢ်အါန့ၣ်ဒီး ဟးပှ့ၤဒုးအီၣ်ပှၤဒူဖိသဝီဖိ ဘၣ်ဃးလၢအံသၣ်ဆိကမိၣ်သဲး ပှ့ၤဒုးအီၣ်ဝဲဒၣ်တစဲးတမှဲၤယဲနၤဧၢ, ဝဲသူၣ်ဂ့ၤသးဝါဂ့ၤမးနီၤ ပှၤဒီသိၣ်ခံဂၤအံၤ ဒီးတၢ်တဲဝဲဒၣ်န့ၣ်နီၤ ပှၤဒီသိၣ်ခံဂၤန့ၣ်နီၤ ပီၢ်လိာ်သးန့ၣ်နီၤ တုၤလၢအသုသ့ၣ်ထီၣ်ပှၢ်န့ၢ်မါန့ၢ်ဖိဘျီန့ၣ်နၤ အိၣ်ဝဲအိၣ်ဘှံးအိၣ်သါဝဲဒၣ်တတီၤဖိယဲနီၤ. တုၤမ့ၢ်လၢအိၣ်ဘှံးအိၣ်သါဝဲဒၣ်တတီၤဖိဒီးတၢ်န့ၣ်ယံာ်ထီၣ် ယံာ်ထီၣ်လီၤဒီး ပှၤမ့မ့ၢ်လၢဖါကစၢၢ်န့ၣ်နၤဧၢ, ဘၣ်တနံၤတခီန့ၣ် အဝဲဒၣ်န့ၣ်ဆ့ၣ်နီၤဆိကမိၣ်ဒၣ်လၢ တၢ်ကလိၤထီၣ်န့ၣ်ဃဲဃဲနၤ ကနၣ်ပၠးဝဲဒၣ်ထိၣ်ဖိကိးနၤဧၢ, ဝဲဆိကမိၣ်ဝဲ တၢ်ဒုးယၤဒီးယသိၣ်ဖါကဆီခံဂၤအံၤဒီး တလဲၤဃုဃာ်အီၣ်ဘၣ်တၢ်ဘၣ်ဒုးဖးအံၤလံ, တၢ်ဒုးကဘၣ်လဲၤဃုဃာ်အီၣ်တၢ်နီတတီၤဖိဧါဒီးနၤ, ပှၤဝဲဆိကမိၣ်တၢ်ကဲကဲန့ၣ်ဘျီဒုဒီး အဝဲဒၣ်န့ၣ်စံၣ်လီၤဒီးလဲၤဝဲလၢအသိၣ်ဖါကဆီဟံၣ်န့ၣ်နၤ, အဝဲလဲၤလဲၤလဲၤဝဲတကၠိဖိဒီးလဲၤတုၤ, လဲၤတုၤဘျီဒုဒီးကိးဝဲသိၣ်, ဝဲသိၣ်, သိၣ်ဖါကဆီအိၣ်ဧါ, ဝဲမ့မ့ၢ်လၢဖါကဆီန့ၣ် မ့ၢ်ဘၣ်လၢအီၣ်မ့ၤအီထံဂီၢ်သ့ၣ်ညါဘၣ်, ဟဲကွၢ်လီၤတၢ်လၢအမါနၤ, ဟဲကွၢ်လီၤတၢ်လၢအမါလီၤဒီးတဲဝဲအၢ, ဒီး ဒိၣ်ဖုဒီးဟဲထီၣ်ဒီး, ဘၣ်လၢ နသိၣ်အီၣ်မ့ၤဒီးခဲအံၤ, အၢ ဖဲန့ၣ်လီၤဒီးအဝဲဒၣ်န့ၣ်လဲၤထီၣ်, လဲၤထီၣ်လီၤဒီးအိၣ်တကၠိဖိဒီးအသိၣ်ဖါကဆီန့ၣ် အီၣ်မ့ၤဝံၤနၤ, သိၣ်ဖါကဆီအီၣ်မ့ၤဝံၤလီၤဒီးတဲဝဲအါ, သိၣ်ဝံၤဒီးနဟဲလၢယအိၣ်ဒီးမ့ၢ်ဘၣ်မံၤဂီၢ်နၤအံၤ, သိၣ်ဟဲလၢနအိၣ်ဒီးပှၤဘၣ်ဒုးတဘၣ်နီတမံၤယံဘၣ်, သနာ်က့သ့ၣ်ဒီးသိၣ်ယအိၣ်ဒီးဆိကမိၣ်ဆ့ၣ်နီၤတဂၤန့ၣ် ပှၤဆိကမိၣ်ဒီးတၢ်အံၤဒီး တလဲၤဟးဘၣ်လၢသံးလၢပှၢ်ဘၣ် တလဲၤဃုဃာ်အီၣ်ဘၣ်တၢ်ဘၣ်ဒီးဖးယံာ်လံ, အဃိဒီးမ့ၢ်ပကလဲၤဃုဃာ်အီၣ်ညီဒၣ်တထံၣ်ဧါသိၣ်, မ့မ့ၢ်လၢဖါကဆီဒုဒီးဆိကမိၣ်ဒၣ်ကလံၤကလး ကလံၤကလးလီၤတဲဝဲအၢဒီး, သိၣ်ဒီးမ့ၢ်ဘၣ်လဲၤတလဲၤဧါ, ပှၤတလဲၤဃုဃာ်အီၣ်တၢ်ဘၣ်ဒုးဖးယံာ်လံ, အီၤသိၣ်ဒီးနတၢ်န့ၣ်ဒုး ဘၣ်ဃးလၢနဘျါအ့ၣ်ဘျါဆံၣ်န့ၣ်အိၣ်ဒံးဧါ, အသိၣ်ဖါကစၢၢ်န့ၣ်တဲအီၤ အါ သိၣ် ပှၤဘျါအ့ၣ်ဘျါဆံၣ်ဒုး အိၣ်ဒုးတအိၣ်ဘၣ်နၤ, ပကဘၣ်လဲၤပှ့ၤန့ၣ်လီၤ, ဒီးတၢ်ဆၢကတီၢ်ဒုး ပကမၤနီၣ်တနွံခံနွံဖိမ့ၢ်ဝံၤမးဒီး ပမ့ၢ်ဘၣ်လဲၤဃုဃာ်အီၣ်တၢ်ဒီး ပကလဲၤဧါသိၣ်, မၤဘျါအ့ၣ်ဘျါဆံၣ်မ့ၢ်တီတကဲး ဘၣ်လဲၤပကလဲၤတၢ်ဒုး ဘၣ်သ့ၣ်သ့ၣ်န့ၣ်ကယံာ်တကဲး, အၢ ဖဲန့ၣ်န့ၣ် ပမ့ၢ်ဘၣ်တဲနၤဒီသိၣ်ခံဂၤန့ၣ် ဆ့ၣ်နီၤတဲတကိးတတီၤဖိလီၤဒီး ပှၤမ့ၢ်လၢသိၣ်ဖါကစၢၢ်န့ၣ်နၤဧၢ, တဲဝဲအၢသိၣ် ဒီးမုၢ်ဟါလီၤထီၣ်လံမး တၢ်အံၤဒီးအိၣ်ဒီးဒံၣ်အိၣ်ဒီးဖိအိၣ်ဒီးမါယဲ, အဃိဒီးကက့ၤညီလၢဟံၣ်လၢဃီတကၠိဖိသိၣ် ဒီးကတဲာ်ကတီၤသး လၢပှ့ၤပာ်ဘျါအ့ၣ်ဘျါဆံၣ် ပကဆှၢအီၤဒ်သိးသိး, အၢ ဖဲန့ၣ်န့ၣ် ပမ့ၢ်ဘၣ်တဲနၤ ဖါကစၢၢ်န့ၣ်က့ၤကဒါဝဲလၢအဟံၣ်န့ၣ် ဖါကစၢၢ်က့ၤလၢအဟံၣ်ဒီးတကၠိဖိဒီးက့ၤတုၤ က့ၤတုၤဘျီန့ၣ် က့ၤတဲပၠးဝဲဒၣ်အမါတၢ်ဂ့ၢ်တၢ်ကျိၤန့ၣ်နၤဧၢ, တဲပၠးအမါတၢ်ဂ့ၢ်တၢ်ကျိၤဒီးအမါန့ၣ်တတဲပိၢ်တဲအါအီၤက့ဘၣ် တၢ်အဝၤဒီးကဲမိၤဆိအံၤဒီး ဖဲဖဲန့ၣ်န့ၣ် မ့ၢ်ဘၣ်တဲနၤ လၢမုၢ်ဝါထီၣ်ကဒီးတဂီၤဘျီဒုဒီး ဒီသိၣ်ခံဂၤန့ၣ် ပိာ်ထီၣ်လီၤသးခံန့ၣ် လဲၤပှ့ၤဝဲဒၣ်ဘျါအ့ၣ်ဘျါဆံၣ် ပှၤ လဲၤပှ့ၤဝဲဝံၤလီၤန့ၣ် ပမ့ၢ်ဘၣ်တဲနၤ မၤန့ၢ်ဝဲဒၣ်တၢ်ဖိတၢ်လံၤလၢကဘၣ်ဆှၢဝဲဒၣ်ဒီးဘျါအ့ၣ်ဘျါဆံၣ်န့ၣ် ပှၤ ခံဂၤန့ၣ် မၤဝဲဝံၤခဲလၢာ် ကၠီပျီလီၤတိၢ်လီၤဒီးဆှၢဝဲဒၣ်ဘျါအ့ၣ်နၤ, နၤဆှၢ ယၤဆှၢ နၤဆှၢ ယၤဆှၢ နၤတိၢ် ယၤတိၢ် နၤတိၢ် ယၤတိၢ်နၤဧၢ, ပ ဝၤတိၢ်ဝဲဒၣ်တတီၤဖိလီၤဒီး ဘျၢထီၣ်ဝဲတစဲးဖိနၤဧၢ, ဘျၢထီၣ်ဝဲတစဲးဖိန့ၣ်နီၤ ဒ်သိးဒီးကဒွဲၣ်ကွၢ်ဝဲမး မ့ၢ်ဒ်သိးဒီးအဘျါအံၣ်တခါန့ၣ် ကဆူၣ်ဧါကဂ့ၤလံဧါ. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ ပှၤအဝဲပာ်လီၤဝဲလၢသ့ၣ်လၣ်အူအဃိန့ၣ်နၤဧၢ, သ့ၣ်လၣ်အူန့ၣ် တမ့ၢ်လၢသ့ၣ်လၣ်အူသံသိဘၣ်, သ့ၣ်လၣ်အူလၢအဃံန့ၣ်မး အဝဲပာ်လီၤဝဲဘျါအ့ၣ်ဖဲန့ၣ်တဲာ်, ပာ်လီၤဝဲဘျါအ့ၣ်ဘျီဒုဒီး အဝဲဒွဲၣ်လီၤဝဲ ဆွးတကိးကွံာ်, အဘျါအ့ၣ်တခါန့ၣ်နီၤ ကဲထီၣ်မးဝဲဆွးတကိးန့ၣ် တၢ်တဲဝဲဒၣ်န့ၣ်နီၤ ဘၣ်ဃးလၢသ့ၣ်လၣ်အူတဘ့ၣ်နီၤ, တအူနီတစဲးအဖဲလီၤဒုဒီး မ့မ့ၢ်လၢ ဖါကဆီန့ၣ်နၤဧၢ, ဖါကဆီန့ၣ် ပာ်လီၤဝဲဒၣ်ဘျါအ့ၣ်န့ၣ်လၢအစုညါသးန့ၣ်တပံၤဖိ, တပံၤဖိလီၤဒီး အဝဲဒွဲၣ်ထီၣ်မးဝဲဆွး ပှၤဘျါအ့ၣ်ဒု ဂ့ၤတံၢ်နၤဧၢ, တုၤလၢနဒွဲၣ်လၢနစုမးန့ၣ် တကိးအူနီတစဲးဘၣ်န့ၣ် ပှၤဘျါအ့ၣ်တခါန့ၣ် ဖးဂ့ၤညါ နကမ့ၢ်ခးဒု လဲၤဒၣ်န့ၣ် ဖးဖှံညါနၤဧၢ. ဖဲလီၤဒုဒီး ပှၤဒီသိၣ်ခံဂၤန့ၣ် တဲအါသိၣ် ဘျါအ့ၣ်တခါဒု ဘၣ်ဂီၢ်လံ ဘၣ်ဂီၢ်လံ, ဘၣ်ဂီၢ်ဒီးဘၣ်ဂီၢ်ယါ. ဖဲန့ၣ်န့ၣ် ပမ့ၢ်ဘၣ်တဲနၤ အဝဲသ့ၣ်ခံဂၤန့ၣ်နီၤ ဟ့ၣ်လီၤသးဂၤနီၤဂၤနီၤလီၤဒုဒီးက့ၤကဒါဝဲလၢဟံၣ်န့ၣ် အိၣ်ဝဲဒၣ်တၢ်န့ၣ်ဒီး ပမ့ၢ်ဘၣ်တဲန့ၣ် ထီၣ်ဘးမၤဝဲဒၣ်တနွံနၤဧၢ, ထီၣ်ဘးဝဲတနွံလီၤဒုဒီး မ့မ့ၢ်လၢ ဖးကဆီန့ၣ်နၤ ကတဲာ်ကတီၤထီၣ်ဝဲဒၣ်အတၢ်ဖိတၢ်လံၤအထၢၣ်အမီၢ်, ဒီးမ့မ့ၢ်လၢ ဖးကစၢၢ်နာ်က့သ့ၣ်န့ၣ်နီၤ ကတဲာ်ကတီၤထီၣ်ဝဲဒၣ်အထၢၣ်ဖိမီၢ်ဖိ ကျိချံပှာ်သၣ်သ့ၣ်တဖၣ်န့ၣ်ခဲလၢာ် ကၠီပျီလီၤဒီးဖးကစၢၢ်န့ၣ်နၤဧၢ, တဲဘၣ်ဝဲဒၣ်အမါန့ၣ်, ကဲ ပှၤမုၣ်ပှၢ်ဧၢနီၤ အဝဲဒၣ်ဒု တတီၤညါဒုဘၣ်ဒီးဒု ယကလဲၤဟးသံလဲၤဟးပှၢ်ဒုကယံာ်တစဲး ကထီၣ်ဘးလၢတနွံယၤတသ့ၣ်ညါဘၣ်, တဘျုးသီညါမး. အဃိန့ၣ်န့ၣ်နီၤ တၢ်မ့ၢ်ကဲထီၣ်သးလၢဒူပူၤသဝီပူၤ, တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် ပှၤမုၣ်ပှၢ်ဧၢ, ဝံသးစူၤ လဲၤဃုကွၢ်ယၤတဂ့ၤအီၤ. ပှၤဖုပှၢ် ဒီးနဲနလဲၤဟးလၢသံလဲၤဟးလၢပှၢ်ဒီး ပကလဲၤဃုဃာ်နၤယလဲၣ်. ပှၤအဝဲဒၣ်န့ၣ်တဲပလီၢ်ပာ်အမါမး ဘၣ်လဲၤတၢ်လၢပှၢ်န့ၣ် ပှၤလိၣ်ကဲထီၣ်သး အသ့အကလုာ်လုာ်အမျိုးလီၤ ဘၣ်ဃးလၢတၢ်ဝံတၢ်နါန့ၣ်. ဖဲဖဲန့ၣ်ဒီး မ့မ့ၢ်လၢ ဖးကစၢၢ်နာ်က့သ့ၣ်န့ၣ် တဲဝဲပှၤမုၣ်ပှၢ်ဧၢ, ဒီးယကလဲၤဟးပှၢ်ဒုဘၣ်ဒီးဒုကတ့တၢ်တဘျုးသီညါ အဃိန့ၣ်ဒီးလၢဟံၣ်ပူၤဃီပူၤမ့ၢ်ဂ့ၤ, လၢဒူပူၤသဝီပူၤမ့ၢ်ဂ့ၤနီၤ တၢ်မ့ၢ်ကဲထီၣ်သးတမံၤမံၤန့ၣ်နီၤ တလိၣ်လဲၤဃုကိးယၤဘၣ်, ခဲကီးဒီးပကခးကမၣ်ဘၣ်နၤဒီး ဒီးပှၤဖုပှၢ် ဒီးနလဲၤဟးလၢသံလဲၤဟးလၢပှၢ်ဒီးနတုၤတဲပျးပှၤတၢ်လီၢ်တၢ်ကျဲဒီးပကလဲၤဃုနၤကဲလဲၣ် ပှၤဖုပှၢ်, ယတလဲၤပိာ်ကၠိနၤဘၣ်ယၢ အမါန့ၣ်တဲယဲန့ၣ်လီၤ. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲမ့မ့ၢ်လၢ ဖးကစၢၢ်နၤ အိၣ်တကၠိၢ်ဖိလီၤဒီးဟဲတုၤဝဲဒၣ်သိၣ်ဖးကဆီဟံၣ်န့ၣ်, တုၤမ့ၢ်ဟဲတုၤဘျီဒီး ဒီသိၣ်ခံဂၤန့ၣ် တၢ်ကတဲာ်ကတီၤထီၣ်ပာ်တၢ်ဖိတၢ်လံၤသ့ၣ်ဝံၤလံဒီး ဒီးဟုသူၣ်ဟုသးန့ၣ် ဝံၤထီၣ်မးဝဲကိးတတလီၤယဲခံဂၤန့ၣ်. ဖဲဖဲန့ၣ်ဘျီဒီး စံၣ်လီၤဒီးလဲၤ လၢပှၢ်ပူၤန့ၣ်နၤ အဝဲသ့ၣ်ခံဂၤန့ၣ် လဲၤဒီးလဲၤ လဲၤဒီးလဲၤ လဲၤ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 ဝဲဒၣ်တၢ်န့ၣ် ပမ့ၢ်ဘၣ်တဲလၢ အဖုန့ၣ်နၤ လဲၤတုၤဝဲလၢ ပှၢ်မုၢ်သီထိပူၤန့ၣ်နီၤ ပှၢ်တဘ့ၣ်န့ၣ်ဒုး ပှၢ်တၢ်ပြံပြံဘၣ် တၢ်တဲဝဲဒၣ်န့ၣ် ဘၣ်ဃးလၢသ့ၣ်န့ၣ်နီၤ ဘၣ်တထူထူန့ၣ် နဘၣ်ဖီဟုအိၣ် ယဲၢ်ဂၤဃုဂၤမးကဝးလီၤ တၢ်တဲဝဲဒၣ်န့ၣ်. ပှၢ်တဘ့ၣ်န့ၣ်နီၤ အိၣ်မးဝဲဒၣ်ခုၣ်ယုၢ်ကလး အိၣ်ချံပဲကလး မုၢ်န့ၣ်နီၤ မ့ၢ်ဆဲးလီၤန့ၣ် တၢ်တဲဝဲဒၣ်န့ၣ် ဆဲးလီၤဝဲလၢန့ၣ်တဆူ လၢန့ၣ်တဆူ လၢန့ၣ်တဆူ လၢန့ၣ်တဆူလီၤ. ဘၣ်မတၤဒ်လဲၣ် သ့ၣ်ဒိၣ်ဝၣ်ထီအဃိဒီး မုၢ်န့ၣ်ဆဲးလီၤဝဲတဖျိအါဘၣ်န့ၣ်ဧါ. ပှၢ်လဲၤလီၤဝဲလၢ ပှၢ်တဘ့ၣ်န့ၣ်အပူၤန့ၣ်နီၤ ဘၣ်ဃးလၢဆၣ်ဖိကီၢ်ဖိ ထိၣ်ဖိလံၣ်ဖိ သွဲၣ်ဖိတကံၤဖိဒုး ကိးမးဝဲဒၣ်အကလုာ်လုာ်အမျိုးမျိုးအံၤလီၤ. ဖဲလီၤဒီးဒီသိၣ်ခံဂၤန့ၣ်နီၤ ပိာ်ထီၣ်လိာ်သးခံဒီးလဲၤ လဲၤ လဲၤ လဲၤဝဲတတီၤဖိလီၤဒီးကွံာ် ထံၣ်ဝဲလၢ မီပူၤတပူၤနၤဧၢ. တုၤမ့ၢ်ထံၣ်မီပူၤတပူၤလီၤဒီး ပှၤမ့မ့ၢ်လၢ ဖးကဆီန့ၣ်တဲဝဲသိၣ် ဒီးတၢ်အံၤဒုး ပှၤပကဘၣ်အိၣ်ခိးညီ မီဖဲတမီယၤဒီး တနၤညါ ပမ့ၢ်အိၣ်ခိးဖဲဒုး ပှၤဘၣ်ဃးလၢဆၣ်ဖိကီၢ်ဖိခီလီၢ်ဒုးတဒိၣ်တဆံးဒုးအိၣ်က့ၤ, အဃိဒီးပမ့ၢ်န့ၢ်အီၤဆၣ်ဖိကီၢ်ဖိနီတဒုခံဒုဒုး ပက့ၤဘၣ်ဆိတကဲးဒိၣ်ဖု, ဒိၣ်ဖု မ့ၢ်ဘၣ်အိၣ်ခိးဖဲဖဲဒီး ပကအိၣ်ခိးယၤနၤ ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ ဒီသိၣ်ခံဂၤန့ၣ်နီၤ မ့မ့ၢ်လၢ ဖးကစၢၢ်န့ၣ် ဘၣ်ဃးလၢတၢ်ဖီအီၣ်တ့ၤအီၣ်တကပၤဒုး ပှၤစ့စ့ဖိလီၤ ပှၤန့ၣ်ဖီအီၣ်တၢ်ဘဲမးနၤဧၢ. ဖဲဖဲန့ၣ်ဘျီဒုးဒီး ဖးကဆီန့ၣ် တၢ်သ့ၣ်ညါဝဲဒၣ် အသိၣ်ဖးကစၢၢ်ဒုး ဘၣ်ဃးလၢတၢ်ဖီအီၣ်တ့ၤအီၣ်တကပၤဒုးဘဲဒီး ဖဲလီၤဒီးတဲဝဲအသိၣ်ယဲ ဒီးနၤဒုးနကဘၣ်ဖီအီၣ်တ့ၤအီၣ်ဧါဒီး, အိ ဒီးမ့ၢ်ဖီအီၣ်တ့ၤအီၣ်ဒီးဖီယၤ ဘၣ်နီတမံၤလဲၣ်. အီသိး နဖီတ့ၢ်အီၣ်ဆိတၢ်နီၤ, ယၤဒုးပှၤယဆိကမိၣ်ယကလဲၤဆှၣ်ကွၢ်ညီတၢ်တတီၤဖိ ဒီးအဝဲယကလဲၤကျီၢ်န့ၢ်ပာ်ဒ်သိးဒီး ဝၣ်ဖိနီၣ်တဘိခံဘိ ဒီးသ့ၣ်ဂံၢ်နီၣ်တဘိခံဘိ ဒီးကတ့ထီၣ်ဒဲဖိကၠီဒ်သိး, ဖဲန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ် မ့မ့ၢ်ဖးကစၢၢ်ဒုး ပှၤမၤက့ၤလီၤမုၢ်အူဖီထီၣ်မံၤဖီထီၣ်ထံဃဲဃဲနၤ, ဒီးမ့မ့ၢ်လၢဖးကဆီန့ၣ်နီၤ ပှၤအဝဲဒၣ်န့ၣ်လဲၤ လဲၤလဲၤဝဲဒၣ်တတီၤဖိန့ၣ် ဝ့ၢ် ထံၣ်ဝဲလၢ လံၣ်ပအီဖိတဒုနၤဧၢ, ထံၣ်ဝဲလံၣ်ပအီဖိတဒုလီၤဒုဒီး အဝဲဒၣ်န့ၣ် ပညိၣ်ထီၣ်ကျိလိၤလီၤ, လံၣ်ပအီဖိတဒုန့ၣ် ပှၤသရၣ်ခးမးဝဲ လၢခးဝဲဒုဃီဒီး လံၣ်ပအီဖိဒုန့ၣ် လီၤတဲာ်ပၢနၤ, တၢ်လၢလံၣ်ပအီန့ၣ် တဒိၣ်ဘၣ် တဆံးဘၣ်နီၤ, နမ့ၢ်အီၣ် နၢ်ကၠိယဲဒု နအီၣ်သ့လီၤ. ဖဲဖဲန့ၣ်န့ၣ် န့ၢ်ဝဲဒၣ်လံၣ်ပအီဖိတဒုလီၤဒုဒီး အဝဲဒၣ်တ့လီၤက့ၤကျိ တ့လီၤကျိဝံၤလီၤဒုဒီး အဝဲဟးဃုကျီဝဲဒၣ်ဝၣ်န့ၣ်နၤ ကန့ၢ်မးဝဲဒၣ်ခံဘိသၢဘိ ဝံၤဘျီဒုဒီး ဟးဃုန့ၢ်ဝဲဒၣ်ဒ်သိးဒီးသ့ၣ်ဂံၢ်ဝၣ်ဃ့နၤ ကျီန့ၢ်ဝဲဒၣ်န့ၣ် ကအိၣ်မးဝဲဒၣ်တကဒိၣ်ဖိယဲ တုၤမ့ၢ်လၢကျီဝဲဝံၤလီၤဒုဒီး ဟးက့ၤဝဲန့ၣ်နၤ ဟးက့ၤ ဟးက့ၤ ဟးက့ၤဝဲတကၠိဖိလီၤဒီး ဟးက့ၤတုၤနၤဧၢ, ဟးက့ၤတုၤလီၤဒီး အဝဲပာ်လီၤဝဲဒၣ်ဝၣ် ပာ်လီၤဝဲဒၣ်သ့ၣ်ဂံၢ်ဘျီဒုဒီး ပှၤဟ့ၣ်လီၤဝဲဒၣ် အသိၣ်ဖးကစၢၢ်န့ၣ် လံၣ်ပအီဖိတဒုန့ၣ် ဟ့ၣ်လီၤဝဲဝံၤလီၤဒီး ပှၤအသိၣ်တဲအီၤ ဒီးနခးတထံၣ်တဒုမ့ၢ်သိၣ်, အတထံၣ်တဒုဝဲသ့နၤ, ဖဲန့ၣ်လီၤဒုဒီး အဝဲဟ့ၣ်လီၤဝဲဒၣ်အသိၣ်ဖးကစၢၢ်လီၤ အသိၣ်ဖးကစၢၢ်န့ၣ်ဃိဃဲဃဲနၤ မ့မ့ၢ်လၢဖးကဆီန့ၣ်နၤဧၢ, ထီၣ်တ့ထီၣ်ဝဲဒၣ်ဒဲဖိကၠီန့ၣ် ထီၣ်တ့ဝဲဒၣ်ဒဲဖိကၠီန့ၣ် တကၠိဖိ ပှၤတၢ်န့ၣ်ဘိကဝံၤန့ၣ်နၤဧၢ, ဘိကဝံၤန့ၣ်နီၤ မ့မ့ၢ်လၢ အသိၣ်ဖးကစၢၢ်န့ၣ်နၤ ဖီထီၣ်ဝဲဒၣ်လံၣ်ပအီဖိတဒုန့ၣ် ဒီးတၢ်နၢမူနၢဆှီန့ၣ် ပှၤဘၣ်ဒီးဒုကဟဲကၠီၤဝဲဆိအံၤလီၤနၤဧၢ, ပှၤနၢမူ ထီၣ်ဘၣ်မၤဝဲဒၣ်အသိၣ်ဖးကဆီန့ၣ် ဖဲလီၤဒီးဖးကဆီန့ၣ်နီၤ သးဝံၤလီၤဘဲနၤဧၢ, သးဝံၤလီၤဘဲလီၤဒီးတဲဝဲ အ့ၣ်သိၣ်, ပၢ်ဒီးနဖီအီၣ်တၢ်သူတခါပှံၤဒီးလီၤဘဲဒၣ်လဲာ်, ဒီးအဲၣ်ဒိးအီၣ်လံအသိၣ်မ့ၢ်တမံၤတယၤ အသိၣ်, ဒီးနအဲၣ်ဒိးအီၣ်ဒုလိၣ်လဲၣ်နၤ အိၣ်ခိးအိၣ်ခိးခိး တကၠိဖိန့ၣ်မံလီၤ, တကၠိဖိဒီးမံတမံဧါ တၢ်လၢန့ၣ်ဒု အသိၣ်သ့ၣ်ဖၠးန့ၢ်အံၤနၤဧၢ သိၣ်ဖးကဆီန့ၣ်, ဖဲဖဲန့ၣ်လီၤဒီးဖးကဆီန့ၣ်နီၤ တ့ထီၣ်ဝဲဒၣ်ဒဲဖိကၠီတကၠိဖိလီၤဒီးတ့ဝဲဝံၤ, တုၤမ့ၢ်လၢ တ့ဝဲဝံၤလီၤဒီးဖးကစၢၢ်နီၤ ဖီအီၣ်မ့ၤဖီအီထံမံယံလီၤ, တုၤမ့ၢ်လၢဖီအီၣ်မ့ၤဖီအီထံမံလီၤဒီးဒီသိၣ်ခံဂၤန့ၣ်နီၤ ပမ့ၢ်ဘၣ်တဲနၤ ဆ့ၣ်နီၤအီၣ်တကိးမ့ၤအီၣ်တကိးထံဃဲဃဲနၤဧၢ, ဆ့ၣ်နီၤအီၣ်တကိးမ့ၤအီၣ်တကိးထံတကၠိဖိလီၤဒီးအီၣ်မ့ၤအီထံဝံၤ တုၤမ့ၢ်လၢ အီၣ်မ့ၤအီထံဝံၤဘျီဒီး ပှၤတၢ်န့ၣ်ဒုမုၢ်ဟါလီၤထီၣ်ညီယံလီၤ, တၢ်လၢပှၢ်မုၢ်သီထိပူၤဒီးသ့ၣ်ဒိၣ်ဝၣ်ထီအါယဲယဲန့ၣ်ဒု မၤသးဒ်သိးဒီး အဝဲမုၢ်ဟါလီၤဆိတကဲး ဖဲလီၤန့ၣ်န့ၣ် မုၢ်ဟါလီၤဒီး အဝဲသ့ၣ်ဒီသိၣ်ခံဂၤန့ၣ် ထီၣ်လၢဒဲဖိကၠီပူၤန့ၣ်, ထီၣ်လၢဒဲဖိကၠီပူၤတုၤလီၤဒီး အဝဲသ့ၣ်ဒီသိၣ်ခံဂၤန့ၣ်နီၤ ဆ့ၣ်နီၤတဲတကိးဒၣ်ယၤခီ ယၤခီနၤ, ဆ့ၣ်နီၤတဲတကိးတကၠိဖိလီၤဒီး ပှၤမ့မ့ၢ်လၢ ဖးကဆီန့ၣ်နၤဧၢ, ပှၤအဝဲဒၣ်န့ၣ် ထုးထီၣ်ဝဲဒၣ်ဒ်သိးဒီးညါသိးန့ၣ်နၤ လၢကအီၣ်မီၢ်န့ၣ်မး, ဖဲန့ၣ်ဘျီဒုဒီး အသိၣ်ဖးကစၢၢ်န့ၣ်တဲအီၤသိၣ်, ဒီးနထုးအီၣ်လၢညါသိးနကမၤကဲကဲလဲၣ်, အသိၣ်, ဒီး ထုးထီၣ်ညါသိးဒီး ပကအီၣ်တဘျုးတၢ်ယၤယၤ, အီၣ်နအီၣ်တဘျုးတၢ်ယၤ ဆိကမိၣ်သးလၢနကအီၣ်မီၢ်ဒီး, အလၢသိၣ်နဲဒၣ်ဒီးလၢပှၢ်မုၢ်သီထိပူၤဒီး ထုးခးဘၣ်ဆၣ်ဖိကီၢ်ဖိနီတဒုဒီး ပကအီၣ်မီၢ်ကဲကဲလဲၣ်သိၣ်, အီသိၣ်ဒီးနသ့ၣ်ညါယဲမ့ၢ်နီၤ, အသ့ၣ်ညါဝဲ အါဒီးသိၣ်နဲ နကးတၢ်တခါလၢ်လဲၣ်နၤ, အဖးကစၢၢ်တဲအီၤသိၣ်ဧၢ ဒီးဆိကမိၣ်သးလၢ နထီၣ်ပှၢ်ဒီးနဖိဒီးနမါ အဝဲနသးပ့ၤနီၣ်က့ၤ မိၤဆိတၢ်ဖံးတၢ်မၤလံအီၤဒီး တဲလၢကွဲးနၤတၢ်လဲၣ်သိၣ်, ပှၢ်ဖဲန့ၣ်န့ၣ်နီၤ ဒီသိၣ်ခံဂၤန့ၣ် တဲနံၤတဲအ့ဒၣ်တကၠိဖိလီၤဒီးတၢ်ခံးလီၤန့ၣ်သုနၤ, တုၤမ့ၢ်လၢတၢ်ခံးလီၤန့ၣ်နီၤ ဒီသိၣ်ခံဂၤန့ၣ်နၤဧၢ, တၢ်တဲဒၣ်န့ၣ် ပှၤဒၤမံအိၣ်လံ, ဒၤမံန့ၣ် အအ့ၣ်အိၣ်ခံဖျၢၣ်ဖးဒိၣ်န့ၣ်ဧါ, ခ့ယုၢ်ခိၣ်သၣ်ဃံန့ၣ်မး ဝါဝါဝါခါန့ၣ် ဒၤမံခါန့ၣ်အိၣ်လံ, ဖဲဖဲန့ၣ်န့ၣ်နီၤ ဒီသိၣ်ခံဂၤန့ၣ် ထုးထီၣ်ဝဲဒၣ်ဒၤမံန့ၣ်နၤဧၢ, ထုးထီၣ်ဝဲဒၣ်ဒၤမံဂၤခိၣ် ဂၤခိၣ်လီၤဒီးဆ့ၣ်နီၤကနၣ်တၢ်ဃဲဃဲနၤ, အိၣ်ခိးကနၣ်ဝဲဒၣ်တၢ်တကၠိဖိလီၤဒီးဝ့ၢ် တၢ်ဟဲသီၣ်တခါနၤဧၢ, တၢ်ဟဲသီၣ်မးဝဲ ကၠီကၠီကၠီ ယီၢ်ဘၣ်သ့လၣ်န့ၣ်မး သီၣ်မးဝဲကၠီကၠီ ကၠီကၠီနၤဧၢ, ဖဲလီၤဒီးဖးကဆီန့ၣ်တဲဝဲသိၣ်, အ့ နနၢ်ဟူဧါ တၢ်ဟဲသီၣ်တခါ, ဒီးနၢ်ဟူမ့ၢ်သိၣ် ဒီးနၢ်တတအၢဒံးဒီး ပှၢ်ဒီသိၣ်ခံဂၤဖးန့ၢ်လီၤနၤဧၢ, ဖဲဖဲန့ၣ်ဘျီဒုန့ၣ်နီၤ သုသ့ၣ်ဒီသိၣ်ခံဂၤန့ၣ် ခိးကနၣ်ဝဲဒၣ်တၢ်တကၠိဖိလီၤဒီး ပှၢ် လီၤဂာ်ဒ်သိးဒီးအတၢ်န့ၣ်ဟဲဘူးထီၣ်နၤဧၢ, ဟဲဘူးထီၣ်ဒီးကနၣ်ဝဲဖဲလ့တုၤခးတုၤယဲန့ၣ်မး, ဖဲဖဲန့ၣ်ဘျီဒုဒီး ပှၢ်ဖးကစၢၢ်န့ၣ် ထုးထီၣ်ဝဲဒၣ်မံန့ၣ်, ထုးထီၣ်ဝဲဒၣ်မံလီၤဒီး လ့ထီၣ်ဝဲလၢမူခိၣ်န့ၣ်, လ့ထီၣ်လၢမူခိၣ်လီၤဒုဒီး ထိလီၤဝဲဒၣ်လိၤလိၤ လၢတၢ်ဟဲသီၣ်တခါန့ၣ်အလီၢ်န့ၣ်နၤဧၢ, ထိလီၤဝဲလိၤလိၤ ဖဲဖဲလီၤဒီး ဃ့ၢ် ထံၣ်ဝဲလၢ တၢ်ဃီတဒုနၤ, ပှၢ်တၢ်ဃီတဒုဒု, တၢ်တဲဝဲဒၣ်န့ၣ် အနၢၤဒုတၢ်ဖုၣ်ဖုၣ်ဘၣ်, တၢ်တဲဝဲဒၣ်န့ၣ်, ဖဲဖဲန့ၣ်လီၤဒုဒီး ဖးကဆီန့ၣ်တဲသိ, ဘၣ်ပိာ်လီၤ နခီၣ်လ့နၤဒၣ်မံဒၣ်, အဝဲယဲၢ်ခးဒၣ်, အသိဖးကဆီဒုတဲဝဲ နသိ ဒီးနအဲၣ်ဒိးခးတခါယါ, ဖဲဖဲန့ၣ်န့ၣ်နီၤ ဖးကဆီနၤ ပညိၣ်ဃီၤဝဲဒၣ်ကျိလိၤလိၤ, တၢ်ဃီတဒုန့ၣ်ဒီးတၢ်ဃီနၤ, ပှၢ်ခးမးဝဲ လၢခးဝဲထံဃီန့ၣ်နီၤ တၢ်ဃီတဒုန့ၣ် ပှၢ်ရ့ၣ်ပၢဖဲန့ၣ်နၤဧၢ, လၢရ့ၣ်ပၢလီၤဒီး မ့မ့ၢ်လၢ ဖးကဆီန့ၣ်တဲကဲသိ, ကဲထီၣ်လံ ကဲထီၣ်လံ ကဲထီၣ်လံသိ, ဒီးကဲထီၣ်လံ မသိ, ဝါ ဖဲဖဲန့ၣ်န့ၣ်နီၤ မ့မ့ၢ်လၢဖးကဆီဒုခးဝဲတၢ်ဃီတဒုန့ၣ်ဝံၤန့ၣ်နီၤ, တံၢ်လီၤကဒါဟဲအကျိချံန့ၣ်, တံၢ်လီၤဝဲဒၣ်အကျိချံန့ၣ် တကၠိဖိဒီးတံၢ်လီၤဝဲဝံၤနၤ, တံၢ်လီၤဝဲဝံၤလီၤဒုဒီး မ့မ့ၢ်လၢ ဖးကဆီန့ၣ်တဲဝဲသိဧၢ အိၣ်ဒၣ်ဒုးတၢ်ဒုး ပကဘၣ်အိၣ်ခိးဒံးတၢ် မ့တမ့ၢ်ဘၣ်ဒီး ပန့ၢ်တၢ်ဃီဖးဒိၣ်တဒုကဲန့ၣ်ဒုး ဘၣ်လံခီအသိ မ့တမ့ၢ်ဘၣ်ဒီး ပကအိၣ်ခိးဒံးဧါ, သိ ဒီးန့ၢ်တၢ်ဃီဖးဒိၣ်တဒုဒု မ့ၢ်ဘၣ်တဲဒုး ကဲဒုးကဲလံမး နာ်က့သ့ၣ်ဒီး ပကအိၣ်ခိးကနၣ်ဝဲတတီၤဖိဒီးယါ, မ့ၢ်ဆၣ်ဖိကီၢ်ဖိလၢအဂုၤအဂၤဒီးကဟဲဒံးဧါ, ဖဲလံန့ၣ်နီၤ ပမ့ၢ်ဘၣ်တဲနၤ ပှၢ်ဒီသိခံဂၤန့ၣ်နီၤ ဆ့ၣ်နီၤဝဲဒၣ်တတီၤဖိလဲၣ်, ပှၢ်ကဘၣ်ဝဲဖဲလၢ 11 နၣ်ရံၣ်ဘျဲၣ်ဘျဲၣ် ဘှီလၢ 12 နၣ်ရံၣ်န့ၣ်နၤဧၢ, တၢ်ဟဲသီၣ်ကဒီးတခါနၤ တၢ်ဟဲသီၣ်မးဝဲ ကၠီကၠါ ကၠီကၠါ ကၠီကၠါနၤဧၢ, ဝါ ဖးကစၢၢ်န့ၣ်တဲသိ တၢ်ဟဲသီၣ်တခါလီၤလံ, ယနၢ်ဟူဝဲသိ, ဖဲလီၤဒုဒီး ပှၢ်ဒီသိခံဂၤန့ၣ် ခိးကနၣ် ခိးကနၣ် ခိးကနၣ်ဝဲတကၠိဖိလီၤဒီး ပှၢ်တၢ်ဟဲဘူးထီၣ်နၤဧၢ, အတၢ်ဟဲဘူးထီၣ်န့ၣ်နီၤ ကွၢ်လီၤဝဲဒၣ်န့ၣ် ဖျါမးဝဲသူဝါ သူဝါ သူဝါနၤ, ပှၢ်တမ့ၢ်တၢ်ကပီၤဖးဒိၣ်ဘၣ်နၤဧၢ, ဖဲလီၤဒုဒီး အသိဖးကစၢၢ်န့ၣ်တဲသိ ဒီးနလ့လီၤဒၣ်မံဒ်တဘျီညါအံၤ အဝဲဒီး ယကခိးခးက့ၤဒံး, ဖဲန့ၣ်လီၤဒုဒီး ဖးကဆီန့ၣ်နီၤ ထုးထီၣ်ဝဲဒၣ်မံ ထုးထီၣ်ဒၣ်မံအီၤလ့ထီၣ်ဝဲလၢမူခိၣ်န့ၣ်, လၢလ့ထီၣ်လၢမူခိၣ်ဒီးထိလီၤဝဲကယီ ကယီ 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 ဝ့ၢ် ထိလီၤဝဲဒၣ်န့ၣ်တတုၤတဖၣ်နၤ ပှၢ်ဒၣ်မံန့ၣ်ကပီၤဆဲးဃီၤလံန့ၣ်ဧါ, ဖဲလီၤဒီးကွၢ်ဝဲအူ ဘၣ်လၢဆ့မိၢ်ဝါမုၣ်တဂၤနၤဧၢ, အံၤ ဒီးဆ့မိၢ်ဝါမုၣ်တဂၤဒီး ဒိၣ်တၢ်ဂ့ၤဂ့ၤဝါဝါနၤ, ဖဲန့ၣ်ဘျီဒုဒီး အဝဲဒၣ်န့ၣ်ထိလီၤဝဲဒၣ်န့ၣ်တတီၤဖိန့ၣ် ပှၢ်ကတုၤဃီၤလၢ ဆ့မိၢ်ဝါမုၣ်တဂၤန့ၣ် အမဲာ်သၣ်တထံၣ်ဃီန့ၣ်နၤဧၢ, ဆ့မိၢ်ဝါမုၣ်န့ၣ်ကိးဝဲကၠီ, ဒီးပှၢ်အံၤ ကၠီတၢ်ဒုး ဟးတၢ်အံၤလီၤဘှံးလီၤတီၤရၤမး အဝဲဒၣ်ဒီး ဟုတမံၤဂ့ၤတမံၤဂ့ၤဒီးကၠီ, ဒီးယကလဲၤထီၣ်မံအိၣ်သကိးသုမ့ၢ်သုအဲၣ်ယၤ ပှၢ်တၢ်တဲဝဲဒၣ်န့ၣ်နီၤ မ့မ့ၢ်လၢဟုဖးကဆီန့ၣ်နၤဧၢ, အဝဲဒၣ်ထိလီၤဒၣ်မံနီၤ ထံၣ်ဝဲဒၣ်ဆ့မိၢ်ဝါမုၣ်န့ၣ်နီၤ ပှၢ်မၤသးဒ်ဒီးဟု အသးန့ၣ်နီၤ ပှၢ်သးပ့ၤနီၣ်ဂ့ၤတၢ်ခဲလၢာ်ကၠီပျီလီၤ. ဒီးတုၤမ့ၢ်လၢအဝဲဒၣ်နၢ်ဟူကဒီးဝဲဒၣ်ဆ့မိၢ်ဝါမုၣ်တဲတထံၣ်ဃီန့ၣ်နီၤ လီၤဂာ်ဒ်သိးဒီး အသးအတၢ်ဆိကမိၣ်န့ၣ် လဲၤလၢဆ့မိၢ်ဝါမုၣ်တဂၤန့ၣ်အိၣ်လံ, တကျၢၤတၢ်နီတမံၤလၢၤဘၣ်. ဖဲဖဲန့ၣ်ဒီးဆ့မိၢ်ဝါမုၣ်န့ၣ်နီၤ တဲဝဲယဲကဲလီၤဒီး ဖးကဆီန့ၣ်တဲ အၢဒီး ဒ့မုၣ် ဟဲထီၣ်ဒီး ဟဲထီၣ်ဒီး ဒ့မုၣ် ဒီးနအိၣ်လၢကီၢ်လၤဒ့တဂၤဒီး ပှၢ်နအိၣ်ဘူးလဲၣ် ဒ့မုၣ် ဟဲထီၣ် ဟဲထီၣ် ဟဲထီၣ်. ပှၢ်လၢတဲတၢ်ကတၢၢ်န့ၣ်နီၤ ဖးကဆီန့ၣ် လၢ်မၤဝဲဒၣ်ဖးကဆီမဲာ်သၣ်န့ၣ် ထါဒီးအစုန့ၣ်နၤဧၢ, လၢလၢ်ထါတဂီၢ် ဖးကဆီန့ၣ်နီၢ်သးနၤ, ဖးကဆီနီၢ်သးလီၤဒီး ဖးကဆီတဲအသိး, ဒီးနလၢ်လၢယမဲာ်သၣ်အီၤယလဲၣ်, အလါဝဲ, ဒီးနကိးထီၣ်ပှၤကညီလၢသ့ၣ်ခီၣ်ထံးတဂၤန့ၣ်ဘၣ်လီၤ. တၢ်လၢပှၢ်မုၢ်သီထိပူၤန့ၣ်နီၤ ဘၣ်ဃးလၢပှၤကူပှၤကညီန့ၣ်တဟါဘၣ်, မုၢ်နၤတၢ်ခံးန့ၣ် ဒီးနဲဒၣ်ဒီးနကိးထီၣ်ဒီးလၢပှၤတဂၤန့ၣ်ဟီ သ့သ့ဘၣ်ဘၣ်ယလီၤသိး. ဖးကဆီန့ၣ်ဆိကမိၣ်ဒၣ်မ့ၢ်ဝဲလဲၣ်သိး, မ့ၢ်ဝဲ, နန့ၣ်ဒုးတၢ်ပိာ်မုၣ်တဂၤဒုးလွဲန့ၢ်ယၤလံဧါဒုးသိး, သ့ၣ်ညါဘၣ်သ့ၣ်ညါဘၣ် ခိးကွၢ်စၢ်ဒံး. ဖဲဖဲန့ၣ်န့ၣ်နီၤ မ့မ့ၢ်လၢဖးကဆီန့ၣ် ပ့ၤက့ၤတၢ်မံကြၢ်တခီ အိၣ်ခိးကနၣ်ဝဲဒၣ်တၢ်န့ၣ်နၤဧၢ, အိၣ်ခိးကနၣ်ဝဲဒၣ်တၢ်တကၠိဖိလီၤဒီး မ့မ့ၢ်လၢဆ့မိၢ်ဝါမုၣ်နၤ ကိးဝဲ ဝဲကၠီ, ဝဲကၠီ, ဝါ ပှၤဒီသိခံဂၤန့ၣ်နီၤ တၢ်တဲဒီးန့ၣ် တကိးဆၢလၢဆ့မိၢ်ဝါမုၣ်ဘၣ်စ့နၤဧၢ, အိၣ်ဝဲဒၣ်ဘှ့ၣ်ယုၢ်ကျါ. ဖဲလီၤဒီးဆ့မိၢ်ဝါမုၣ်န့ၣ်နီၤ ကိးဝဲဒၣ်ပှၤခံဂၤန့ၣ် တန့ၢ်ဘၣ်လီၤဒီး ဆ့မိၢ်ဝါမုၣ်န့ၣ်က့ၤ ကိးဝဲဒၣ်ကယီ ကယီနၤ, ကွၢ်ဝဲဒၣ်န့ၣ် ဖျါမၤဝဲသူ သူ သူနၤဧၢ, ပှၤဆ့မိၢ်ဝါမုၣ်နၤန့ၣ် အတၢ်က့ၤန့ၣ်တက့ၤလၢအဂုၤအဂၤဘၣ်, အဝဲဒၣ်က့ၤလိၤလိၤဝဲလၢတၤဃီတဒုန့ၣ်အအိၣ်န့ၣ်နၤဧၢ, ဝဲက့ၤ က့ၤက့ၤဝဲတကၠိဖိဒီးက့ၤတုၤဖဲတၤဃီတဒုန့ၣ်အအိၣ်န့ၣ်နီၤ, တၢ်တဲဝဲဒၣ်န့ၣ် မ့မ့ၢ်လၢဖးကဆီ ဒီးဖးကစၢၢ်နီၤ, ကွၢ်ဝဲဒၣ်န့ၣ် ဖျါသူ သူသူတၢ်ပိာ်မုၣ်တၢ်န့ၣ်, ဒီးမ့မ့ၢ်လၢတၤဃီတဒုန့ၣ်နာ်က့ၤသ့ၣ်န့ၣ် ကွၢ်ဝဲဒၣ်န့ၣ် ဖျါဝဲသူ သူသူသူယဲန့ၣ်လီၤနၤဧၢ. ဖဲဖဲန့ၣ်ဘျီဒုဒီး ဆ့မိၢ်ဝါမုၣ်န့ၣ်နီၤ, တၢ်တဲဝဲဒၣ်န့ၣ် ပှၤဝဲတုၤလၢတၤဃီတဒုန့ၣ်အကၠိၣ်န့ၣ်နီၤ, အအိၣ်ဘျီဒုဒီး အဝဲတူၢ်ဝဲဒၣ်တၤဃီတဒုန့ၣ် ထး ထး ထးသၢထံၣ်နၤဧၢ, တူၢ်ဝဲသၢထံၣ်လီၤဒုဒီး တၤဃီတဒုန့ၣ်နီၤ, တၢ်တဲဝဲဒၣ်န့ၣ် ဂဲၤဆၢထၢၣ်မးဝဲ ဖျူနၤ, ဂဲၤဆၢထၢၣ်ဖျူဘျီဒုဒီး ကံဝဲန့ၣ်နၤ, လၢကံဘျီဒုဒီး မ့မ့ၢ်လၢဖးကဆီဒီးဖးကစၢၢ်ဒုကွၢ်ဝဲအံၤ ဖုးတဆံးကီးဒီး ဒီးတၤဃီတဒုဒီး ခးမုၢ်ကီၢ်ဒီးသံလံဒီး အိၣ်ဒီး ဆ့မိၢ်ဝါမုၣ်ဒီး က့ၤထီၣ်ဒီးအစုခံထံၣ်သၢထံၣ်ဒီး ဒီးကဲလဲၣ် အတၢ်တမူထီၣ်ဒီးကံဒီး ဖဲလီၤဒီး ဆ့မိၢ်ဝါမုၣ်န့ၣ်က့ၤ ပိာ်ဝဲဒၣ်တၤဃီတဒုန့ၣ်အခံန့ၣ်နၤဧၢ, ပှၤလၢဆ့မိၢ်ဝါမုၣ်နီၤ အခံကဒၢထံၣ်ဃီန့ၣ်နီၤ, တၢ်တဲဝဲဒၣ်လၢပှၢ်တဘ့ၣ်အပူၤန့ၣ် တၢ်အိၣ်မးဝဲဒၣ်ဘှ့ၣ်ယုၢ်လၢ တၢ်တသီၣ်လၢ တၢ်တသဲလၢနီတမံၤဘၣ်. ဖဲဖဲန့ၣ်ဘျီဒုဒီး ပှၤဒီသိၣ်ခံဂၤန့ၣ်ဒု ကွၢ်လီၤသးမဲာ်ကလံၤကလး ကလံၤကလးလီၤဒီး ဖးကစၢၢ်တဲဝဲဒၣ်အသိၣ်ဖးကဆီန့ၣ်နၤဧၢ, တဲဝဲသိၣ်, ဒီးတၢ်လီၤတိၢ်လီၤဆီရၤလဲၣ်. သိၣ်ဒီးတၢ်လီၤတိၢ်လီၤဆီဒီး အိၣ်တချုးလၢ တၢ်ပိာ်မုၣ်ရၤက့ၤဒံးဘၣ်ဒီး ဘၣ်ယၤဒီးဆၣ်ဖိကီၢ်ဖိဒ်သိးဒီးဒွဲၣ်ဖိတကံၢ်ဖိန့ၣ် ကိးဒံးဒီး တဘျီညါဒုအိၣ်ဘှ့ၣ်ယုၢ်လၢသိၣ်. မ့မ့ၢ်လၢသိၣ်ဖးကဆီဒုတဲသိၣ်ဧၢ, အဝဲဒုဘၣ်ဒီးဒု တၢ်ကဘၣ်ကဲထီၣ်သးဒီးပှၤတမံၤမံၤ, အဃိန့ၣ်ဒု တနၤညါဒုဘၣ်ဒီးပတမံဘၣ်လၢၤဘၣ်သိၣ်. ဒီးသိၣ် တမံၤဂ့ၤတမံၤဂ့ၤဒုလိၣ်ဘၣ် ဘၣ်ပာ်ဆူၣ်သးလီၤသိၣ်. ဖဲန့ၣ်န့ၣ်နီၤ အဝဲသ့ၣ်ဒီးသိၣ်ခံဂၤန့ၣ်နၤ, ပှၤ ဆ့ၣ်နီၤတဲတကိးနံၤနူ နံၤနူနၤ, အီၣ်ပၠးတဘျုးနွဲၣ် နွဲၣ်နွဲၣ်နွဲၣ်နၤဧၢ, တကၠိဖိလီၤဒီး ပှၤတၢ်ဟဲသီၣ်လံနၤဧၢ, တၢ်ဟဲသီၣ်မးဝဲ ကၠီကၠီ ကၠီကၠီ ကၠီကၠီနၤ, ပှၤတဘျီညါန့ၣ်နီၤ တၢ်ဟဲသီၣ်တခါဒု တလီၤဂာ်လၢတၢ်ခီၣ်လွံၢ်ခီဘၣ်နၤဧၢ, လီၤဒ်သိးဒီးတၢ်ခီၣ်ခံခီလီၤနၤ, ဟဲတကၠိဖိလီၤဒီး ပှၤဖးကဆီ ဒီးဖးကစၢၢ်န့ၣ်နီၤ, ကွၢ်ကၠိဝဲလၢ ယန့ၣ်တၢ်ဟဲမးဝဲသူယုၢ် ကလးပှၤသူကရံၣ်နၤဧၢ, ဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ တၢ်န့ၣ်ဒုတဟဲလၢအဂုၤအဂၤဘၣ်, ဟဲဝဲဒၣ်လိၤလိၤ, မိၤဆိဖးကစၢၢ်ဒီးမိၤဆိဖးကဆီအိၣ်ဝဲဒၣ်သ့ၣ်တထူၣ်န့ၣ်နၤ, ဟဲဝဲလိၤလိၤဒီးဟဲတကၠိဖိန့ၣ် ဘူးကတုၤန့ၣ်နီၤ တၢ်တဲဝဲဒၣ်န့ၣ် ပှၤဟဲစံၣ်တၢ်ဖိမးဝဲ ဃီဃာ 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 ဃီဃာ, တုၤလၢသ့ၣ်တထူၣ်န့ၣ်ထံဃီန့ၣ် ပှၤသရၣ်ထီၣ်မးဝဲ ဃီဃာ ဃီဃာ ဃီဃာနၤဧၢ, ပှၤလၢထီၣ်တထံဃီန့ၣ်နီၤ မိၤဆိဖးကစၢၢ်န့ၣ်နၤ, ပှၤတဲဝဲသိၣ်, မၤယံာ်မၤနီၢ်သးလၢတဂ့ၤ, လ့လီၤဒၣ်မံခါတခီ ပှၤဖဲဖဲန့ၣ်န့ၣ်နီၤ တၢ်တဲဝဲဒၣ်န့ၣ် ဖးကစၢၢ်ဒီးဖးကဆီနၤထိလီၤဒၣ်မံတထံဃီန့ၣ်နီၤ ပၢ် ကွၢ်လီၤဝဲဒၣ်ပှၤတဂၤဟဲထီၣ်သ့ၣ်န့ၣ်နီၤ တၢ်တမ့ၢ်လၢပှၤကူပှၤကညီဒီး ကဲဝဲဒၣ်လၢတၢ်ဝံတၢ်နါတကလုာ်န့ၣ်နီၤ မ့ၢ်ဘၣ်တဲန့ၣ် ပှၤတဲမးတဘၣ်ဘၣ်တၢ်ဝံတၢ်နါတကလုာ်, ထီၣ်သ့ၣ်န့ၣ်နီၤ ထီၣ်သ့ၣ်ဒုးစုခံခီ ခီၣ်ခံခီလီၤ. သနာ်က့သ့ၣ်န့ၣ်နီၤ မ့မ့ၢ်လၢအခိၣ်သၣ်ဃံနၤ အထီၣ်သ့ၣ်န့ၣ် ဟိးမးဝဲဒၣ်ပဲာ်ယဲၢ် ပဲာ်ယဲၢ် ပဲာ်ယဲၢ်ဒ်သိးဒီးပှၤကိာ်ဘိကါန့ၣ်, ပှၤမဲာ်သၣ်ချံန့ၣ်နီၤ အိၣ်မးဝဲဒၣ်ဘှဲၣ်ကတဲာ်ကလးဝီကွံာ် မ့မ့ၢ်လၢအမဲာ်သၣ်န့ၣ်နီၤ အိၣ်မးဝဲဒၣ်ဝါပဲာ်ကလးဒ်သိးဒီးပှၤသံဖးယံာ်ဖးစၢၤနၤ တၢ်နါတကလုာ်. ပှၤဖဲဖဲန့ၣ်န့ၣ်နီၤ မိၤဆိဖးကစၢၢ်န့ၣ် ပညိၣ်ဃီကျိလိၤလိၤဒီးခးမးဝဲ လၢခးဝဲဒ်ဂီၢ်န့ၣ်နီၤ တၢ်နါတဒုလီၤတဖိးမး ဖျိဘၣ်နသ့ခီၣ်ထံးန့ၣ်, ပှၤလၢလီၤတဖိးတုၤန့ၣ်နီၤ ဟဲထီၣ်ဒီးလီၤနၤ, ပှၤတဘၣ်နီတမံၤဘၣ်, ဟဲထီၣ်ဒီးဝဲဃီဃာ, ဃီဃာ ဃီဃာနၤ မ့မ့ၢ်လၢဖးကဆီန့ၣ်နီၤ ခးကျိဝံၤဒီးတ့လီၤကဒါကျိနၤ, တ့လီၤကဒါကျိဒီး မ့မ့ၢ်လၢဖးကစၢၢ်န့ၣ်နၤ တၢ်တဲဝဲဒၣ်န့ၣ် ပညိၣ်ဃီကျိလိၤလိၤ, တၢ်နါတဒုန့ၣ် ဟဲထီၣ်ဒီးဟဲထီၣ်န့ၣ် ခးကဒီးဝဲ လၢခးဝဲဝံၤထံဃီန့ၣ်နီၤ တၢ်နါတဒုန့ၣ် လီၤတဖိးဒီးဝဲ ပၢနၤဧၢ, လၢပၢလီၤဒုဒီး မ့မ့ၢ်လၢဖးကစၢၢ်နၤ ကနၣ်ဝဲအုး, ဒ်သိးဖးကဆီခးထံၣ် ဒီးအဝဲ ယခးထံၣ်လံ ဒီးတၢ်နါတဒု ပှၤတမ့ၢ်တၢ်နါကလီကလးဘၣ်နၤဧၢ. ဖဲဖဲန့ၣ်ဘျီဒီး တဲဝဲသိၣ်ဖးကဆီ အဝဲဒၣ်တမံၤဂ့ၤတမံၤဂ့ၤဒု တၢ်နါတဒုဒု ပမ့ၢ်ခးလၢကျိချံ ကလီကလီဒုး ပှၤပခးတန့ၢ်ဘၣ်. အဃိန့ၣ်ဒုး တံၢ်လီၤကျိချံလၢ တၢ်အူတၢ်ပီဘၣ်ဃးလၢက့ညၣ်သ့ၣ်တဖၣ်န့ၣ်, ဝါ မ့မ့ၢ်လၢအသိၣ်ဖးကဆီဒုး တဲဝဲသ့ၣ်ညါလံ, သိၣ်သ့ၣ်ညါလံ. ဝါ ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ, ဖးကဆီန့ၣ် တံၢ်လီၤဝဲဒၣ်ကျိချံပှၤသၣ်လၢ က့ညၣ်ဘၣ်ဃးလၢတၢ်အူတၢ်ပီန့ၣ်နၤ, ပှၤတံၢ်လီၤဝဲဝံၤလီၤဒုးဒီး ဖးကဆီန့ၣ်နီၤ ပညိၣ်ဃီၤဝဲဒၣ်ကျိန့ၣ်လိၤလိၤ, တၢ်နါတဒုန့ၣ်ဟဲထီၣ်န့ၣ်နၤ, ခိၣ်ကဒိဒီးခိၣ်ကဒိန့ၣ်ခးမးဝဲ လၢခးဝဲထံဃီန့ၣ်နီၤ တၢ်နါတဒုလီၤတဖိမးဝဲ ဘိနၤ, လီၤဘိထံဃီန့ၣ်နီၤ ကိးပသူတၢ်မးဝဲ ဝဲ တထံဃီန့ၣ် ပှၤက့ၤစံၣ်ဒီးခံကဒၢလီၤမၢ်ပ့ၤနၤဧၢ, လၢက့ၤစံၣ်ခံကဒၢန့ၣ်နီၤ တၢ်တဲဝဲဒၣ်န့ၣ် မိၤဆိဖးကဆီ ဒီးမိၤဆိဖးကဆီန့ၣ်နၤ ပှၤ ဆ့ၣ်နီၤမၤဝဲထၢကသးမၤဝဲ ဃဲ ဃဲ ဃဲနၤဧၢ, ဖဲဖဲလီၤဒုးဒီး ပှၤဖးကဆီန့ၣ်နီၤ တဲဝဲဒၣ်ဖးကဆီန့ၣ် သိၣ် ဒီးပှၤတဘ့ၣ်ဒီး ပှၤဖးဆူၣ်ဖးကိာ်ညါမုၢ် မ့ၢ်ဘၣ်တဲ ပှၤတၢ်နါအိၣ်ယံၤမုၢ်ပှၤတဘ့ၣ် သ့ၣ်ညါက့ဘၣ် သိၣ် ဒီးပှၤဒုး တၢ်ပှၤဒိၣ်ပှၤထီယါဒုး တၢ်နါဒုး တအိၣ်ဘၣ်တဒုဒုဒု ကအိၣ်တဒုဒုက့လီၤဒီး ပှၤဖဲလီၤဒုးဒီး အဝဲသ့ၣ်ခံဂၤန့ၣ်နီၤ ဆ့ၣ်နီၤတဲတကိးဝဲဒၣ်တၢ်တကၠိဖိလဲၣ်, ပှၤဒွဲၣ်ဖိတကံဖိန့ၣ်နီၤ ဟဲကိးထီၣ်လံနၤဧၢ, ကိးထီၣ်မၤဝဲကၠူကၠွါ ကၠူကၠွါ ကိးဝဲလၢန့ၣ်တဘ့ၣ် လၢတဘ့ၣ် လၢန့ၣ်တဘ့ၣ် လၢတဘ့ၣ်နၤဧၢ, ကိးဝဲတကၠိဖိလီၤဒီး ပှၤတၢ်တဲဝဲဒၣ်န့ၣ်နီၤ တၢ်ဟဲသီၣ်မၤဝဲ ဃီဃါ ဃီဃါ ဃီဃါတခါနၤဧၢ, တၢ်ဟဲသီၣ်တခါန့ၣ်နီၤ မ့မ့ၢ်လၢ မိၤဆိဖးကဆီဒီး မိၤဆိဖးကဆီဒုးဝံၤ ကနၣ်ဝဲအုး, တၢ်ဟဲသီၣ်တခါဒုး ဆၣ်ဖိကီၢ်ဖိကလုာ်နၤ, ပှၤတၢ်ဒုး မ့ၢ်ဒီးတၢ်ဂ့ၤတၢ်ဝါ, ဖဲဖဲန့ၣ်န့ၣ်နီၤ မိၤဆိဖးကဆီန့ၣ်နၤဧၢ, တဲဝဲကဲသိၣ် နလ့လီၤဒ် ယကခိးခးဒ် ပှၤယလ့လီၤဒၣ်တမီၢ်တသီဘၣ်, လ့လီၤဒ်နၤန့ၣ် ပှၤနလ့လီၤဒၣ်ကမီတက့ၢ်ဧါ, လ့လီၤဒီးလ့လီၤယါ, ဖဲဖဲန့ၣ်န့ၣ်နီၤ ဖးကဆီန့ၣ်နၤဧၢ, ဝဲဒၣ်ထိထီၣ်ဒၣ်မံလၢမူခိၣ်န့ၣ် ထိထီၣ်ဒၣ်မံလၢမူခိၣ်လီၤဒီးလ့လီၤဝဲဒၣ် ကယီ ကယီ ကယီလီၤဒီး ပှၤလ့လီၤတုၤလၢ တၢ်သီၣ်တခါန့ၣ်နီၤ, ပှၤတၢ်န့ၣ်ဒုးဘၣ်ဝဲလၢ တၢ်ဟိတဒုနၤဧၢ, တၢ်ဟိတဒုဒုးဖးဒိၣ်ဖိညါ, ပှၤမ့ၢ်ဘၣ်တဲလၢဖးန့ၢ်ဒုးဖးန့ၢ်လီၤ, မ့ၢ်ဘၣ်တဲလၢမိၢ်ကနီဒုးမိၢ်ကနီဖးဒိၣ်ယလီၤနၤဧၢ, ဖဲဖဲန့ၣ်လီၤဒုးဒီး မိၤဆိဖးကဆီန့ၣ်နီၤ တဲကဲသိၣ်, အဝဲနကခးမ့ၢ်ယဘၣ်ခးလဲၣ် ဖးကဆီတဲအီၤသိၣ် ခးနၤတခီ နခးကျိဘျၢတကဲး, ပှၤဖဲန့ၣ်လီၤဒုးဒီး ဖးကဆီန့ၣ်နီၤ ပညိၣ်ဃီၤဝဲဒၣ်ကျိလိၤလိၤ, တၢ်ဟိတဒုန့ၣ်အအိၣ်န့ၣ်နၤဧၢ, လၢပညိၣ်ဃီၤလိၤထံဃီန့ၣ် ဖးကဆီန့ၣ်ခးမးဝဲ လၢခးဝဲထံဃီန့ၣ်နီၤ တၢ်တဲဝဲဒၣ်န့ၣ် ပှၤတၢ်ဟိတဒုန့ၣ်ရံးမးဝဲပူၤ, လၢရံးပူၤလီၤဒီး မ့မ့ၢ်လၢ ဖးကဆီန့ၣ်နၤ တဲဝဲ သိၣ်ဘၣ်ဒီးဒုးတဘျီညါဒုးကဘၣ်အီၣ်ဘၣ်ဒီးခီ, အီၣ်ဘၣ်ဒီးအီၣ်ဘၣ်ယါ အသိၣ်ဖးကဆီဒုးတတဲပိၢ်တဲအါတၢ်နီတမံၤလၢၤဘၣ် ဖဲဖဲန့ၣ်, ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ် အသုသ့ၣ်ခံဂၤန့ၣ်နီၤ ပှၤတဘျီညါဒုး မုၢ်ကဝါထီၣ်ယလီၤ ဒီးမ့ၢ်အိၣ်ခိးတၢ်နာ်က့သ့ၣ်ဒုး ပှၤအိၣ်ခိးတကဲလၢၤဘၣ်နၤဧၢ, ဒီးအဂၤတမံၤအီၤဒုးဒီး မိၤဆိဖးကဆီန့ၣ်နၤ တအီၣ်ဘၣ်မီၤဘၣ်န့ၣ် ပှၤထးခိၣ်ဆံၣ်ဘီတကဲလံ, ဖဲန့ၣ်လီၤ ဖးကဆီန့ၣ် ထုးထီၣ်ဝဲဒၣ်ညါသိး ထုးထီၣ်ညါသိးလီၤဒီး ဆွံလီၤဝဲလၢ အမီၤကျိပူၤန့ၣ်နၤဧၢ, ပှၤဒီသိၣ်ခံဂၤ တၢ်တဲဝဲဒၣ်န့ၣ် အီမီၤကျိလီၤ တအီတဘျုးလၢ်ဘၣ်နီၤ, ဖဲဖဲန့ၣ်ဘျီန့ၣ်နီၤ ဆွံလီၤဝဲဒၣ်အဆၣ်ဝံၤလီၤဒုးဒီး အဝဲဒွဲၣ်ထီၣ် ဖၢထီၣ်မီၤဃဲ ဃဲနၤ, ဖၢထီၣ်မီၤတကၠိဖိနီၤ တၢ်န့ၣ်ဒီးမုၢ်ဝါထီၣ်န့ၣ် တုၤမ့ၢ်လၢမုၢ်ဝါထီၣ်လီၤဒီး ပှၤ ဒီသိၣ်ခံဂၤန့ၣ်နီၤ ပမ့ၢ်ဘၣ်တဲနၤ စံၣ်လီၤဝဲလၢသ့ၣ်ခီၣ်ထံးန့ၣ် စံၣ်လီၤလၢသ့ၣ်ခီၣ်ထံးဘျီဒီး ပှၤလဲၤဃီၤဝဲလၢ တၢ်ဟိတဒုန့ၣ်အအိၣ်ဃဲ လဲၤဃီၤဝဲလၢတၢ်ဟိတဒုန့ၣ်အအိၣ်တုၤလီၤဒီး ပှၤဒီသိၣ်ခံဂၤန့ၣ်နီၤ ပှုထီၣ်ဝဲဒၣ်တၢ်ဟိတဒုန့ၣ်, ပှုထီၣ်ဝဲတၢ်ဟိန့ၣ် တမ့ၢ်လၢအဂုၤအဂၤဘၣ်နီၤ, ဘၣ်လဲၤတၢ်တတီၤန့ၣ်ဒုး တမ့ၢ်လၢထံအိၣ်အါဘၣ်န့ၣ်ဧါ, အဃိန့ၣ် အဲၣ်ဒိးလဲၤကိးလီၤကးလီၤဝဲလၢထံကျိနံၤတစဲး ဖဲဖဲလီၤဒုးဒီး ပှုထီၣ်ဝဲခံဂၤန့ၣ်, ပှုထီၣ်ဝဲခံဂၤလီၤဒီး လဲၤလီၤလၢထံကျိနံၤန့ၣ်နၤ, လဲၤလီၤလၢထံကျိနံၤလီၤဒုးဒီး မ့မ့ၢ်လၢ ဖးကစၢၢ်န့ၣ် တၢ်တဲဝဲဒၣ်န့ၣ် မၤကဲလီၤမ့ၣ်အူ, မၤကဲလီၤမ့ၣ်အူဝံၤဘျီန့ၣ်နီၤ ဒီသိၣ်ခံဂၤန့ၣ်နၤ ပှၤဃိဝဲဒၣ်တၢ်ဟိတဒုန့ၣ်ဃဲ ဃဲနၤ ဃိဝဲတကၠိဖိဒီးဃိဝဲဝံၤ, တုၤမ့ၢ်လၢဃိဝဲဝံၤလီၤဒုးဒီး ကိးလီၤဝဲကးလီၤဝဲနၤ, ကိးလီၤဝဲကးလီၤဝဲတကၠိဖိဒီး ကိးလီၤဝဲကးလီၤဝဲဝံၤယလီၤ. တုၤမ့ၢ်လၢကိးလီၤဝဲကးလီၤဝဲဝံၤလီၤဒုးဒီး မိၤဆိဖးကစၢၢ်န့ၣ်နီၤ ဖီထီၣ်မ့ၤဖီထီၣ်ထံ, ဖီထီၣ်မ့ၤဖီထီၣ်ထံဝံၤဒီး ဖီအီၣ်ဝဲဒၣ်ဒီးတၢ်ဟိညၣ်တလိၣ်ခံလိၣ် လီၤဒုးဒီး ကးဃ့ထီၣ်ဝဲဒၣ်တၢ်ဟိညၣ်န့ၣ်တကဲးတမှဲၤနၤဧၢ. ဖီအီၣ်ဝဲဒၣ်တၤဟိညၣ်တလိၣ်ခံလိၣ်န့ၣ်သး ဖီအီၣ်ဝဲတကၠိၢ်ဖိဒီးဖီအီၣ်ဝဲဝံၤ, တုၤမ့ၢ်လၢဖီအီၣ်ဝဲဝံၤလီၤဒုဒီး ပှၤ ဒီသိၣ်ခံဂၤန့ၣ်နီၤ, အီၣ်မ့ၤအီထံတဲနံၤတဲအ့ဘၣ်ဒၣ်ဃဲဃဲနီၤ, အီၣ်မ့ၤအီထံတကၠိၢ်ဖိဒီးအီၣ်မ့ၤအီထံဝံၤ, တုၤမ့ၢ်လၢအီၣ်မ့ၤအီထံဝံၤလီၤဒီး မိၤဆိဖးကစၢၢ်န့ၣ်တဲကဲသိၣ်, ဒီးနတၢ်ဒုးကလဲၤလၢဆူမဲာ်ညါမ့ၢ်ကက့ၤလၢဒူသဝီလၢဖိအိၣ်လဲၣ် လၢမါအိၣ်လဲၣ်. ဒီး ဖးကစၢၢ်တဲဒီးသိၣ် ဒီးတၢ်ဒုးပှၤဘၣ်က့ၤဧါဒုးနၤ, က့ၤတက့ၤဧါ ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ, ဒီသိၣ်ခံဂၤန့ၣ်နီၤ ပိာ်ထီၣ်လိာ်သးခံလီၤဒုးက့ၤ ကဒါဝဲလၢဟံၣ်လၢအဃီနီၤ, က့ၤလၢဟံၣ်လၢဃီတုၤဒီး ပှၤတၢ်န့ၢ်အီၣ်ဝဲဒၣ်တၤဟိတဒုယံၤဒီး နီၤလီၤအီၣ်သးဂၤစဲးဂၤစဲးလီၤဒုးဒီး ဘၣ်ဂီၢ်ဘၣ်ဒွါယံၤလီၤ. အတၢ်န့ၣ်ဒၣ်လၢကဆါဝဲဒုးဆါဝဲတအိၣ်ယံၤဘၣ်, လၢကဒုးအီၣ်ဝဲညီဒုးမၤသးဒုးတအိၣ်ယံၤဘၣ်, ဖဲမုၢ်ဂၤဖါတံၢ်ပတီၢ်ဒုးဘၣ်ဒီးဒုး ဒုးအီၣ်ဝဲကအိၣ်ယၤဒုးနီၤ. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ ဒီသိၣ်ခံဂၤန့ၣ်နီၤ က့ၤအိၣ်ဝဲဒၣ်တနံၤနံၤတသီသီ, တနံၤနံၤတသီသီနၤဧၢ, အိၣ်ဝဲဒၣ်န့ၣ် ကထီၣ်ဘးမးဝဲဒၣ်သၢသီနၤ, သၢသီပှဲၤထီၣ်လီၤဒုးဒီး မ့မ့ၢ်လၢ မိၤဆိဖးကစၢၢ်န့ၣ် တၢ်တဲဝဲဒၣ်န့ၣ်နၤ, လဲၤဟးဝဲလၢ အသိၣ်ဖးကဆီအိၣ်န့ၣ်ဃဲဃဲနၤ, လဲၤဟးလၢအသိၣ်ဖးကဆီအိၣ်လီၤဒီး တဲဝဲသိၣ်, ယပှၤလၢညါခါလၢယဖုအိၣ်ဒံးအဆၢကတီၢ်န့ၣ်နီၤ ယဖုန့ၣ်ပှၤ လဲၤဟးအီၣ်ဂံၢ်အပှၢ်န့ၣ်လၢ လ့ဝါတဖျၢၣ်, လ့ဝါတဖျၢၣ်န့ၣ်နီၤ ပှၤဘၣ်ဃးလၢတၢ်လီၢ်တၢ်ကျဲဒုးခုၣ်ဂ့ၤမး မုာ်ဂ့ၤမး, ဒီးဘၣ်ဃးလၢဆၣ်ဖိကီၢ်ဖိဒုး တလိၣ်နတဲဘၣ်သိၣ်, အဃိန့ၣ်ဒီးမ့ၢ်ပကလဲၤဟးအီၣ်ညီပှၢ်လၢလ့ဝါတဖျၢၣ်န့ၣ်ဧါသိၣ်. အလါ သိၣ်ဖးကဆီတဲအီၤဒီးသိၣ်မ့ၢ်ယၤနတၢ်န့ၣ် ဆၣ်ဖိကီၢ်ဖိအိၣ်ဒီဒူၣ်မ့ၢ်ယၤ, အမ့ၢ်ဝဲသိၣ်ဆၣ်ဖိကီၢ်ဖိဒုး ပှၤဒီဒူၣ်ဒီထၢလီၤ. အဃိန့ၣ်ဒုးမ့ၢ်လဲၤဒုးဘၣ်ဒီးဒုး ကဟးက့ၤဆါဘၣ်သိၣ်ဧၢ. ပှၤသိၣ်ဖးကဆီန့ၣ် ကနၣ် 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 အၢဒီးသိၣ် ဒီးမ့ၢ်ဘၣ်လဲၤဒီးလဲၤယၤ. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ ဒီသိၣ်ခံဂၤန့ၣ် တပီၢ်တပီၢ်လိာ်သးဒၣ်န့ၣ် ဝံၤခဲလၢာ်ကၠီပျီလီၤဒီး လၢမုၢ်ဝါထီၣ်ကဒီးတဂီၤန့ၣ်နီၤ ပမ့ၢ်ဘၣ်တဲနၤ ပှၤ မိၤဆိဖးကစၢၢ် ဒီးမိၤဆိဖးကဆီနၤ ကတဲာ်ကတီၤထီၣ်ဝဲဒၣ် ထၢဖိမီၤဖိကျိချံပှၤသၣ်ဝံၤခဲလၢာ်ကၠီပျီဒီး ဟူသူၣ်ဟူသးပျီဒီး စံၣ်လီၤဒီးပိာ်ထီၣ်လိာ်သးခံဒီးထိထီၣ်ခိၣ်န့ၣ်နီၤ လဲၤဝဲလၢ လ့ဝါတဖျၢၣ်န့ၣ်. တၢ်တဲဝဲဒၣ်လ့ဝါတဖျၢၣ်န့ၣ်နီၤ ဘၣ်လဲၤဒုးပှၤတဘိဘၣ်, ကဘၣ်လဲၤမံတ့ၢ်ဝဲဒၣ်လၢကျဲန့ၣ်တနၤဝံၤမးနၤ လၢမုၢ်ဝါထီၣ်ကဒီးတနံၤ လၢမုၢ်ဟါလီၤ ဖးကစၢၢ်ဒီးမိၤဆိဖးကဆီန့ၣ်နီၤ တၢ်တဲဝဲဒၣ်န့ၣ်နၤဧၢ, ခံဂၤန့ၣ်နၤ ပိာ်ထီၣ်လိာ်သးခံဘျီဒီးလဲၤဝဲလၢလ့ဝါကစၢၢ်န့ၣ်နၤ, ပှၤဝဲသ့ၣ်ခံဂၤန့ၣ်နီၤ လဲၤလဲၤ လဲၤလဲၤ လဲၤလဲၤလဲၤဝဲတတီၤဖိန့ၣ်နီၤ, ပမ့ၢ်ဘၣ်တဲလၢအဖုၣ်န့ၣ်နၤ လဲၤဝဲဒၣ်န့ၣ် ကဘၣ်ဝဲလၢမုၢ်ဃ့လီၤ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်ဘျီဒီး ပှၤလဲၤတုၤဝဲလၢ သ့ၣ်ဖးဒိၣ်တထူၣ်နၤဧၢ. တၢ်တဲဝဲဒၣ်သ့ၣ်ဖးဒိၣ်တထူၣ်န့ၣ်နီၤ ဂ့ၤလၢတ့ထီၣ်ကဒီးဒဲဖိကၠီယ့ၣ်. ဖဲဖဲန့ၣ်ဘျီဒီး ပှၤအဝဲသ့ၣ်ခံဂၤန့ၣ်နီၤ လဲၤတုၤဖဲဖဲန့ၣ်ဒီးတဲလိာ်သးဘၣ်နၢ် ဘၣ်နၢ်လီၤဒီး တ့ထီၣ်ဝဲဒၣ်ဒဲဖိကၠီဖဲ သ့ၣ်ဖးဒိၣ်တထူၣ်န့ၣ်အခံန့ၣ်နၤဧၢ. တ့ထီၣ်ဝဲဒဲဖိကၠီဖဲသ့ၣ်ဖးဒိၣ်တထူၣ်န့ၣ်အခံတတီၤဖိလီၤဒီး တ့ထီၣ်ဝဲဝံၤနၤ. တုၤမ့ၢ်လၢတ့ထီၣ်ဝဲဝံၤန့ၣ်နီၤ ဘၣ်ဃးလၢမိၤဆိဖးကစၢၢ်န့ၣ်နၤဧၢ, အဝဲတဲဝဲကဲသိၣ်ယဲၢ် ဒီးဘၣ်ဃးလၢလ့ဝါကစၢၢ်တဖျၢၣ်န့ၣ်နီၤ မ့ၢ်နသ့ၣ်ညါကဒီး အဂ့ၢ်အကျိၤ ဒီးအအိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ်န့ၣ် ယဲၢ်သိၣ်, ပမ့ၢ်နသ့ၣ်ညါကဲကဲလဲၣ်နၤ လၢယၤမးတသ့ၣ်ညါနီတဘျီဘၣ်. ပှၤဖဲလီၤဒီးဖးကစၢၢ်န့ၣ်တဲဝဲအၢ သိၣ်, တမံၤဂ့ၤတမံၤဂ့ၤဒုး ဘၣ်ဖီအီၣ်ဆိလၢမ့ၤအီၤ အဝဲခဲမနၤမး မ့ၢ်ချုးမ့ၢ်ဒၣ်ဒီး ပကထီၣ်တဲတကိးလၢသ့ၣ်ဖးဒိၣ်ခံန့ၣ် လၢဒဲဖိကၠီပူၤန့ၣ်သိၣ်. အၢဒီး မ့မ့ၢ်လၢအသိၣ်ဖးကဆီဒုဒီး တတဲအါတဲစှၤတၢ်ယံၤဘၣ်. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်နၤ ခံဂၤန့ၣ်နၤဧၢ, ဖီထီၣ်မ့ၤ ဖီထီၣ်ထံနၤ ဖီစၢၤလိာ်သးတၢ်ဂၤစဲးဂၤစဲးနၤဧၢ. ဒီးမ့မ့ၢ်လၢဖးကဆီန့ၣ်တဲကဲသိၣ် ဒီးတၢ်လီၢ်တၢ်ကျဲတတီၤဒုးဘၣ်ဒီးဒုး ဘၣ်ဃးလၢထိၣ်ဖိလံၣ်ဖိဒုးအိၣ်ကအါယဲၢ် အဃိန့ၣ်ဒုး ယကလဲၤဃုခးအီၣ်ကွၢ်နီၣ် တဘ့ၣ်ဖိခံဘ့ၣ်ဖိ ဒီးအိၣ်ခိးယၤတကၠိၢ်ဖိ. အၢ သိၣ် ဘၣ်နီၣ်ယံၤဘၣ် နမ့ၢ်လဲၤဒီးလဲၤယၤ. ဖဲဖဲန့ၣ်န့ၣ်နီၤ ဖးကစၢၢ်န့ၣ်နၤဧၢ, စံၣ်လီၤလီၤဒုဒီးလဲၤဝဲဒၣ်ဃဲဃဲဒၣ် လဲၤဝဲတတီၤဖိလီၤဒီးပှ့ၤ ထံၣ်ဝဲလၢဆီမံၤတဘ့ၣ်နၤဧၢ. တၢ်လၢဆီမံၤမ့ၢ်ဝဲဒၣ် မုၢ်ဟါလီၤကဲကဲန့ၣ်ဘျီဒုဒီး အဝဲဒၣ်န့ၣ်အိၣ်အိၣ်ဒီးကထီၣ်မံလၢအလီၢ်ကျဲယဲန့ၣ်ဧါ. ဖဲလီၤဆီမံၤတဘ့ၣ်န့ၣ်နီၤ အိၣ်အိၣ်ဒီးမၤဝဲ အီက့ရ့က့ ပှၤလၢကီက့ရ့က့ဒံးအီၤဒီး မ့မ့ၢ်လၢဖးကစၢၢ်န့ၣ်ထံၣ်ဝဲဒီး ဖးကစၢၢ်န့ၣ်နီၤ ပညိထီၣ်ဝဲဒၣ်ကျိလိၤလိၤ ဆီမံသဘ့န့ၣ်အအိၣ်န့ၣ်နၤ, ပှၤခးမးဝဲ လၢခးဝဲထံဃီန့ၣ်နီၤ ဆီမံသဘ့န့ၣ်လီၤတဲာ်မးဝဲအဘီနၤ, လၢလီၤတဲာ်ဘၢထံဃီန့ၣ်နီၤ မ့မ့ၢ်လၢ ဖးကစၢၢ်ဒုးပှၤနၢ်ဟူဝဲဒၣ် အသိၣ်ဖးကစၢၢ်ခးကျိသီၣ်ဒုး ဆိကမိၣ်ဝဲတဘျီညါဒုးဘၣ်ဒီးဒုး အီၣ်ဘၣ်ဒီးကသူဒီးလံဧါဒုးနၤ, ထိၣ်ကီကူဧါ မ့ၢ်ဘၣ်ထိၣ်ဆီမံဧါ ပှၤထိၣ်ဒုးအီၣ်ကလုာ်ကလုာ်ညါ အဃိန့ၣ်ဆိကမိၣ်ဒုးကဘၣ်အီၣ်ဘၣ် တမျိုးမျိုးဒီးခီ ထိၣ်ကလုာ်ကလုာ်ဒုး ပှၤဖဲလီၤန့ၣ်နီၤ မိၤဆိဖးကစၢၢ်နၤ အိၣ်ခိးဝဲတကၠီဖိလီၤဒီး ဖးကစၢၢ်န့ၣ်ဟဲက့ၤဃဲနၤ ဖးကစၢၢ်ဟဲက့ၤန့ၣ်နီၤ ကၠီဝဲဒၣ်ဒီးဆီမံသဘ့နၤဧၢ, ကၠီဝဲလၢအစုဒ့န့ၣ် ဟဲက့ၤကၠီကျီ ကျီကၠီဖိလီၤလၢကကၠီတုၤနၤ, ဟဲက့ၤကၠီတုၤလီၤဒုးဒီးတဲဝဲအံၤသိၣ် အဝဲဒၣ်ဒုးနမူနဒါလီၤ, ဝဲ ယၤဒုးယခးဝံၤလံ, အဃိဒုးနထဲးက့ၤအဆူၣ်နဃိက့ၤဒီးနဖီမ့တမ့ၢ်နကါထီၣ်ဝံၤလီၤသိၣ်, မၤနီတမံၤဘၣ်, ဖဲဖဲန့ၣ်န့ၣ်နီၤ မ့မ့ၢ်လၢဖးကစၢၢ်ဒုး ပှၤဖီကသူတပၤဒုးန့ၢ်တၢ်ဒီးနီၤ လၢအသိၣ်ဖးကစၢၢ်အဂီၢ်ဒုး, ဖဲဖဲန့ၣ်န့ၣ်နီၤ ဖးကစၢၢ်န့ၣ်နၤ တၢ်တဲဝဲဒၣ်န့ၣ် ဖီထီၣ်ဝဲဒၣ်ဆီမံသဘ့န့ၣ်နၤ, ဖီထီၣ်ဝဲဆီမံသဘ့န့ၣ်လီၤဒုးဒီး ထဲးဝဲဒၣ်ဆူၣ်ဃဲ ဃဲထဲးဝဲတကၠီဖိလီၤဒီး ပှၤအတၢ်ကၠီအံၤနၤဧၢ, အတၢ်ကၠီထီၣ်တစဲးဖိလီၤဒီး အဝဲလဲၤဝဲဒၣ်ဒီးမူန့ၣ် လဲၤဝဲဒီးမူဝံၤလီၤဒုးဒီး ပှၤပၢက့ၤဝဲဒၣ်အအ့ၣ်အဆံၣ်မိၢ်မိၢ်နီၢ်နီၢ်လီၤဒုးဒီး ကၢ်ဃ့ထီၣ်ဝဲဃဲဃဲနၤ, ကၢ်ဃ့ထီၣ်ဝဲတကၠီဖိလီၤဒုးဒီး အတၢ်မံနၤဧၢ, တုၤမ့ၢ်လၢအတၢ်မံလီၤဒုးဒီး တဲဝဲဖဲလဲၣ်အသိၣ် အီၣ်မ့ၤဂီၢ် အီၣ်မ့ၤဂီၢ် တၢ်ဒုးမုၢ်ဟါလီၤယဲၢ်နၣ်ရံၣ်ဘျဲၣ်လံ, တကၠီဖိဒုးမုၢ်ကဟါလီၤ အဃိန့ၣ် အီၣ်ကရီမ့ၤဟီသိၣ်, တမံၤဒုးတမျိုးဒုး ပမ့ၢ်အိၣ်လၢသ့ၣ်ခီၣ်ထံးတုၤလၢမုၢ်နၤတၢ်ခံးက့ၤကီးဒုး တညီလၢပဂီၢ်ဘၣ်, လၢပှၢ်မုၢ်သီထိပူၤယဲအံၤ ဖဲဖဲန့ၣ်န့ၣ်နီၤ မ့မ့ၢ်လၢဖးကဆီန့ၣ်နၤ လဲၤဒဲးန့ၢ်ဝဲဒၣ် ယၤလၢဖိသ့ၣ်လၢဖိလၢအဒိထီၣ်တစဲးန့ၣ်နၤဧၢ, တဘ့ၣ်ခံဘ့ၣ်လီၤဒီး ဟဲက့ၤဒါလီၤဃဲ, ဟဲက့ၤဒါလီၤဝဲဝံၤလီၤဒီး ဒီသိၣ်ခံဂၤန့ၣ်နီၤ, ဘုးလီၤအီၣ်မ့ၤ ဘုးလီၤအီထံဘျီဒီး ပှၤအီၣ်မ့ၤအီထံခံဂၤန့ၣ်နီၤ တဲတကိးတၢ်ပၠးနံၣ်နူနံၣ်နူ, အ့ၣ်ထုးအီၣ်ပၠးဝဲဒၣ်ဆီမံၤကံၣ်ဒုၣ်န့ၣ်နၤဧၢ, တဂၤတကပၤဒီး ပှၤဝံၣ်ကတၢၢ်လီၤနၤ, တၢ်ညၣ်ကၢ်ဃ့လၢပှၢ်မုၢ်သီထိပူၤဒီး နမ့ၢ်အီၣ်ဘၣ်န့ၣ်နီၤ နအီၣ်မ့ၤဒီးအံသၣ်ဆိကမိၣ်မးန့ၣ် နအီၣ်ဝံၤဒံး ပှၤယလဲၤခီဖျိဘၣ်ယဲ တၢ်သ့ၣ်တဖၣ်န့ၣ်, ဖဲဖဲန့ၣ်ဘျီန့ၣ်နီၤ အဝဲသ့ၣ်ဒီသိၣ်ခံဂၤန့ၣ်နၤ အီၣ်မ့ၤတတီၤဖိလီၤဒီးအီၣ်မ့ၤဝံၤ, တုၤမ့ၢ်လၢအီၣ်မ့ၤဝံၤလီၤဒီး အဝဲသ့ၣ်ခံဂၤန့ၣ်နီၤ မၤပ့ၤက့ၤဝဲဒၣ်မုၢ်အူဖးဆါလၢ အဝဲသ့ၣ်ဖီအီၣ်မ့ၤအလီၢ်ကျဲသ့ၣ်တဖၣ်န့ၣ် မၤပ့ၤက့ၤဝဲဒၣ်ခဲလၢာ်ကၠီပျီဝံၤလီၤဒီး ဝံၤထီၣ်ဒီးအထၢၣ် ကၠီထီၣ်ဒီးကျိလီၤဒီးထီၣ်ဝဲလၢဒဲဖိကၠီပူၤန့ၣ်နၤဧၢ, အဝဲသ့ၣ်ခံဂၤန့ၣ်နီၤ ထီၣ်ဝဲတကၠီဖိဒီးထီၣ်ဝဲတုၤ တုၤမ့ၢ်လၢထီၣ်ဝဲတုၤလီၤဒီး ဘျးလီၤထၢၣ် ဘျးလီၤမီၢ် ဒီးဘျးလီၤဝဲဒၣ်ကျိဃဲဃဲနၤ, ဖဲဖဲလီၤဒီးဆ့ၣ်နီၤန့ၣ်နီၤ ယါထီၣ်ပၠးတဘျုးတၢ်ယါန့ၣ်နီၤ အီၣ်ပၠးတဘျုးတဲာ်တၢ်န့ၣ်နီၤ ထးခိၣ်ပၠးညွံညွံညွံနၤဧၢ, ဒီးမ့မ့ၢ်လၢဖးကဆီန့ၣ် တၢ်တဲဝဲဒၣ်န့ၣ် တသးပ့ၤနီၣ်ဘၣ်နၤ, တဲဝဲဖဲလဲၣ်သိၣ် ဖဲမုၢ်ကီၢ်ဒုးယကးနၤတၢ်သံကွၢ်လၢ အဝဲဒၣ် ဘၣ်ဃးလၢ လံဝါ ကစၢၢ်ဝါတဖျၢၣ်န့ၣ် အဂ့ၢ်အကျိၤန့ၣ် ပှၤတဲပၠးထံၣ်မးသိၣ် မ့ၢ်နလဲၤလဲၤသ့ၣ်ညါကဲကဲလဲၣ်နၤ သိၣ်ဧၢနီၤ ဘၣ်ဃးလၢလံဝါ ကစၢၢ်ဝါတဖျၢၣ်န့ၣ်နီၤ ယလဲၤသ့ၣ်ညါန့ၣ် ဘၣ်ဃးလၢယဖုအီၣ်တဂၤလၢညါခါတဂၤဃီလၢ အဝဲဒၣ်သိၣ်လိပှၤ ဘၣ်ဃးလၢတၢ်အူတၢ်ပီ ဘၣ်ဃးလၢတၢ်သွံၣ်လီၤကျိချံပှၤသၣ် အသူၣ်အသးသ့ၣ်တဖၣ်န့ၣ်နီၤ ယဖုတဂၤန့ၣ်နီၤ လၢအဝဲဒၣ်ယကဲထီၣ်မိၤဆိသီသီန့ၣ် အဝဲဒၣ်န့ၣ် လဲၤဂုာ်ယၤဘၣ်ဃးလၢ ကစၢၢ်လံဝါတဖျၢၣ်န့ၣ် ဒီးယလဲၤခီဖျိဘၣ်တၢ်လဲၤခီဖျိဒုးတစဲးတမှဲယံၤသိၣ်, အဃိန့ၣ်ဒုးယကတဲပၠးနၤခဲလၢာ်ဒုးယတဲပၠးတသ့ဘၣ်သိၣ် ဒီးယတဲပၠးနၤဘၣ်ဃးလၢယသ့ၣ်ညါအဂ့ၢ်အကျိၤန့ၣ် လၢယဖုတဂၤန့ၣ်နီၤ အဝဲဒၣ်န့ၣ်လဲၤဂုာ်ယၤလီၤသိၣ်, မ့ၢ်ဧါသိၣ်, ဒီးကွံာ်နလဲၤတၢ်ဒီးနတကိးယၤလီၤသိၣ်, ပှၤမ့ၢ်လဲၤဘၣ်လၢညါတဘျီဒုးဘၣ်ဒီးဒုးကမၢနၤလဲၤသၢဂၤဒုး သိၣ် ပှၤတၢ်တဘျီန့ၣ်ဒုး ပလဲၤကိးနၤမုၢ်တၢ်တဲအီၤ, ဒီးနသနာ်က့သ့ၣ်ဒုးဘၣ်ဃးလၢနၤဒုး မ့ၢ်နတချုးတဒါဘၣ်ကီသ့ၣ်ညါယံၤဘၣ် နထီၣ်ပှၢ်သီယဲန့ၣ်, ပှၤဝဲနံၤဘၣ်ဃဲ ဃဲနၤတဲလိာ်ကွဲဝဲဒၣ်အသိၣ်ဖးကဆီန့ၣ်နၤဧၢ, ဖဲလီၤဒီးအသိၣ်ဖးကဆီန့ၣ်နၤ တတဲ ပိၢ်တဲအါလၢတၢ်ယံၤဘၣ်, ဒီးဖဲဖဲန့ၣ်န့ၣ်ဒီး ပမ့ၢ်ဘၣ်တဲနၤ အဝဲသ့ၣ်ခံဂၤန့ၣ်ဒီး တမ့ၢ်လၢပာ်လီၤသးလၢ ကလဲၤဃုခးအီၣ်တၢ်ဖဲတၢ်လီၢ်တတီၤအံၤဘၣ်. အဃိန့ၣ်န့ၣ်ဒီး အဝဲသ့ၣ်ခံဂၤန့ၣ်နၤ လၢမုၢ်ဟါလီၤလၢဒီး တီလီၤဒီးမံဝဲန့ၣ် မံ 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 မံတုၤလၢမုၢ်ဝါထီၣ်န့ၣ်နီၤ တၢ်တဟဲမၤစံးမၤစိးအီၤနီတမံၤဘၣ်. မံတုၤလၢမုၢ်ဝါထီၣ်လၢနစံၣ်လီၤလၢသ့ၣ်ခီၣ်ထံးန့ၣ် စံၣ်လီၤလၢသ့ၣ်ခီၣ်ထံးလီၤဒီး ဖီအီၣ်မ့ၤဖီအီထံ ဖီအီၣ်မ့ၤဖီအီထံမံလီၤဒီး ပှၤဒီသိၣ်ခံဂၤန့ၣ်နီၤ အီၣ်တကိးမ့ၤအီၣ်တကိးထံတတီၤဖိလီၤဒီးထွဲထီၣ်အခီၣ်န့ၣ်နီၤ လဲၤကဒီးဝဲဒၣ်တၢ်ဆူမဲာ်ညါန့ၣ် အဝဲသ့ၣ်ဒီသိၣ်ခံဂၤန့ၣ်လဲၤ လဲၤ လဲၤ လဲၤဝဲတတီၤဖိလီၤဒီး ပှၤ လဲၤထံၣ်ဝဲလၢ တၢ်ဖိညီတဒုနၤဧၢ, တၢ်ဖိညီတဒုန့ၣ်ဒုး မၤသးအဖိစါန့ၣ် ဟဲ ဒ်သိးဒီးသူခီၣ်ဒ့က့က့ ဒ်သိးဒီး တၢ်ဝါမဲာ်က့က့န့ၣ်ဧါ, တၢ်လၢဆၣ်ဖိကီၢ်ဖိန့ၣ် ပှၤကိးဝဲဒၣ်လၢအမျိုးမျိုးလီၤ. အဃိန့ၣ် အဝဲသ့ၣ်ခံဂၤန့ၣ်နီၤ ထံၣ်ဝဲတၢ်ဖိညီတဒုလီၤဒီး မ့မ့ၢ်လၢဖးကစၢၢ်န့ၣ်တဲဝဲသိၣ် တၢ်ဒုး ဘၣ်ခးဒီး တၢ်တဒုဒုး ဒီးပမ့ၢ်လဲၤတုၤလၢပှၢ်တဘ့ၣ်န့ၣ်အပူၤဘၣ်ဒီးဒုး ပခးအီၣ်ဆၣ်ဖိကီၢ်ဖိလၢအဆံးဒုး ပခးအီၣ်တကဲဘၣ်သိၣ် ပမ့ၢ်ခးဘၣ်ဖုးတၢ်ဖိညီတဒုဒုးနီၤ အဝဲဒၣ်ဒီးပမ့ၢ်န့ၢ်အီၤဒီး ပကလဲၤအီၣ်လၢပှၢ်တဘ့ၣ်န့ၣ်အပူၤ ဒီးပကကးအီၤတနီၤ ပကဖီအီၣ်တနီၤ ဒီးပလဲၤတၢ်ဒုးကသံးတၢ်ပှဲၤနံၤပှဲၤသီလၢဒုး အဃိန့ၣ်ဒီးသိၣ်ဖးကဆှီ မ့ၢ်နအဲၣ်ဒိးခးယၤ နမ့ၢ်အဲၣ်ဒိးခးဒုး ပှၤ နခးသ့လီၤမး သိၣ်ဖးကဆှီဧၢ. အိၣ်မ့မ့ၢ်လၢဖးကဆှီဒုး တၢ်စုတကၢၢ်ယဲၢ်နီၤ ဘၣ်ဃးလၢတၢ်ခးတကပၤဒုး ဖဲလီၤဒီးမိၤဆိဖးကဆှီန့ၣ်နီၤ တဲဝဲအၢဒီးသိၣ် ဒီးတခးဘၣ်လီၤ ဒီးနတဲလၢလဲၤခးအီၣ်ဆၣ်ဖိကီၢ်ဖိ အဆံးလၢလၢန့ၣ် ခးအီၣ်တမုာ်ဘၣ်ဒုး ပှၤဘၣ်ခးဖဲလီၤဒုး အၢဒီးသိၣ်ဖးကဆှီ ဒီးနအဲၣ်ဒိးခးတခးယၤ ဖဲဖဲန့ၣ်န့ၣ်နီၤ မိၤဆိဖးကဆှီန့ၣ်နၤဧၢ ပညိၣ်ထီၣ်ဝဲဒၣ်ကျိလိၤလိၤ တၢ်ဖိညီတဒုန့ၣ်အအိၣ်န့ၣ်နၤ ပှၤခးမးဝဲ လၢခးဝဲတထံၣ်ဃီန့ၣ်နီၤ တၢ်ဖိညီတဒုန့ၣ် လီၤတဲာ်ပၢနၤ, လီၤတဲာ်ပၢလီၤဒီးမိၤဆိဖးကဆှီန့ၣ်နီၤ လဲၤထၢန့ၢ်ဝဲဃဲနၤ, ထၢန့ၢ်ဝဲဝံၤလီၤဒုးဒီး ဒီသိၣ်ခံဂၤန့ၣ်နီၤ ပီထီၣ်လီၤသးခံဒီးလဲၤကဒီးဝဲဒၣ်တၢ်ဆူမဲာ်ညါန့ၣ် အဝဲသ့ၣ်ခံဂၤန့ၣ် လဲၤတလဲၤ လဲၤတလဲၤ လဲၤလဲၤလဲၤဝဲတတီၤဖိန့ၣ်နီၤ ကဘၣ်လၢမုၢ်ဃ့လီၤ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်ဘျီဒုးဒီး ပှၤအံၤနၤ မ့မ့ၢ်လၢမိၤဆိဖးကဆှီန့ၣ်နၤဧၢ, ကွၢ်ကၠိဝဲလၢအအံၤန့ၣ် ထံၣ်မးဝဲဒၣ်ကစၢၢ်ဖးဒိၣ်တဖျၢၣ်, ဒီးလၢကစၢၢ်တဖျၢၣ်န့ၣ်နီၤ တဘိးတယံၤန့ၣ် အိၣ်ဝဲဒၣ်ဒီးလ့ဝါတဖျၢၣ်နၤဧၢ, ဒီးလၢလ့ဝါတဖျၢၣ်န့ၣ်နီၤ အခိၣ်အဃၢၤန့ၣ် အိၣ်ဝဲဒၣ်ဒီးနီၢ်ဖိမံဖိသ့ၣ်တဖၣ်န့ၣ် လါဟ့လး, ဒီးလၢအယံၤဒီးန့ၣ် ကွၢ်ကၠိဒၣ်န့ၣ် ပှၤအံၤ နသ့ၣ်တထူထူဒုး ဖျါဂ့ၤမး နအိၣ်မးဝဲဒၣ်ကဆှဲကဆှီလီၤပှၢ်တဘ့ၣ်န့ၣ်, ပှၤမိၤဆိဖးကဆှီန့ၣ်နီၤ ကွၢ်ဃီၤဝဲဒၣ်အသိၣ်ဖးကဆှီမဲာ်လီၤဒီးတဲဖဲလဲၣ်သိၣ်, နတဲလ့ဝါကစၢၢ်န့ၣ်မ့ၢ်ကစၢၢ်လၢပကွၢ်ကၠိတဖျၢၣ်အံၤဃီဧါသိၣ်. မ့ၢ်လၢမိၤဆိဖးကဆှီဒုးဒီးတဲဝဲအၢဒီးသိၣ်ဒီး မ့ၢ်မ့ၢ် လ့တဖျၢၣ်န့ၣ်လီၤဘၣ်. ဒီးသိၣ်ပှၤနကစၢၢ်နလ့တဖျၢၣ်န့ၣ်အံၤ ဒီး မ့ၢ်ဖျါဃံဖျါလၤဂ့ၤဒၣ်လဲၣ်သိၣ်. သိၣ်ဒ်သိးဒီးယတဲနၤန့ၣ်လီၤ ကစၢၢ်တဖျၢၣ်ဒီးပှၤဂ့ၤမး ဃံလၤဂ့ၤမး သိၣ်မ့ၢ်ဘၣ်ဃးလၢဆၣ်ဖိကီၢ်ဖိ တၢ်မံၤလၤဒုးအိၣ်ဒီဒူၣ်ဒီထၢလီၤ. ဖဲန့ၣ်လီၤဒုးဒီး အဝဲသ့ၣ်ခံဂၤန့ၣ်နီၤ ပီးလီၤသးခံလီၤဒုးဒီးလဲၤကဒီးဝဲဒၣ်တၢ်န့ၣ်, လဲၤကဒီးဝဲဒၣ်တၢ်န့ၣ်နီၤ လဲၤဝဲတုၤလၢ လ့ဝါကစၢၢ်တဖျၢၣ်န့ၣ် ပှၤအတၢ်လီၢ်တၢ်ကျဲလံနၤ တုၤမ့ၢ်လဲၤတုၤလီၤဒုးဒီး ဒီသိၣ်ခံဂၤန့ၣ်နီၤ အဝဲသ့ၣ်လဲၤလဲၤ လဲၤလဲၤ လဲၤလဲၤလဲၤဝဲတတီၤဖိလီၤဒုးဒီး ဃ့ ထံၣ်ဝဲလၢ မီပူၤတပူၤနၤဧၢ, မီပူၤတပူၤဒုး ပှၤဘၣ်ဃးလၢဆၣ်ဖိကီၢ်ဖိအခီၣ်လီၢ်န့ၣ် အိၣ်ဒီဒူၣ်ဒီထၢညါတၢ်တဲဝဲဒၣ်န့ၣ်, ဖဲဖဲလီၤဒီး မိၤဆိဖးကစၢၢ်န့ၣ် တဲဘၣ်ဝဲဒၣ်အသိၣ်ဖးကဆှီန့ၣ်နၤဧၢ, ဖဲလဲၣ်သိၣ် ဒီးတၢ်ဒုးပှၤဟဲတုၤလီၤသီသီဒီး တိၢ်နီၣ်လၢမီပူၤတပူၤဒီး မီပူၤတပူၤဒုးဘၣ်ဒီးဒုး ပကဘၣ်မံအိၣ်ခိးဖဲလီၤဒီးသိၣ်, ဒီးဘၣ်ဃးလၢတၢ်ဆၢကတီၢ်သဲးတအိၣ်လၢပဂီၢ်က့ဘၣ်, ဒီးပတ့အီၣ်ဒဲဖိကၠီဒုးမၤသးချုးဒံး အဃိန့ၣ်ဒီး ပကဘၣ်တ့အီၣ်ဒဲဖိကၠီဖဲလီၤဒီးသိၣ်, မ့မ့ၢ်လၢအသိၣ်ဖးကဆှီဒုးဒီးတဲအီၤအၢဒီးသိၣ် ဒီးကွၢ်လၢနၤယါ, ဝါ ဖဲဖဲန့ၣ်န့ၣ်နီၤ ခံဂၤန့ၣ်နၤ တဲလိာ်သးဘၣ်နၤ ဘၣ်နၤလီၤဒုးဒီး ပှၤအံၤ ပာ်လီၤထၢပာ်လီၤမီနၤ, မၤကဲလီၤမ့ၣ်အူန့ၣ်နီၤ မ့မ့ၢ်လၢဖးကစၢၢ်န့ၣ် မၤကဲလီၤမ့ၣ်အူလီၤဒုးဒီး ဃိဝဲဒၣ်တၢ်ဖိညီတဒုန့ၣ်နၤ အဆူၣ်ယၣ်ခီ ယၣ်ခီနၤ မ့မ့ၢ်လၢ ဖးကဆှီဒုးပှၤ လဲၤကျိးန့ၢ်ဝဲဒၣ်သ့ၣ်န့ၣ်နၤ တကုာ်တကုာ်ဝါန့ၣ် တကုာ်တကုာ်လီၤဒုးဒီး သ့ၣ်ဃံၣ်ဖိနီၤ တဘိခံဘိ ဘျီဒုးဒီးထီၣ်တ့ဝဲဒၣ်ဒဲဖိကၠီလၢ သ့ၣ်ခံန့ၣ်နၤ, ထီၣ်တ့ဝဲဒၣ်ဒဲဖိကၠီတကၠိဖိလီၤဒီး ပှၤမ့မ့ၢ်လၢ ဖးကစၢၢ်န့ၣ်နၤဧၢ, တၢ်တဲဝဲဒၣ်န့ၣ် ဃိဝဲဒၣ်တၢ်ဖိညီတဒုန့ၣ်ဝံၤနၤ ဃိဝဲဝံၤလီၤဒုးဒီး အဝဲဖီထီၣ်ဝဲမ့ၤဃဲဃဲနၤ ဖီထီၣ်မ့ၤအဆၢကတီၢ်န့ၣ်နီၤ မိၤဆိဖးကစၢၢ်န့ၣ်နၤ ကိးလီၤဝဲကါလီၤဝဲဒၣ်တၢ်ဖိညီတဒုန့ၣ်နၤ ယၣ်ခီ ယၣ်ခီ ကိးလီၤကါလီၤဝဲတကၠိဖိလီၤဒီးဝံၤ တုၤမ့ၢ်လၢဝံၤလီၤဒုးဒီး အမ့ၤတကပၤန့ၣ်မံလီၤ မ့ၤကပၤန့ၣ်မံလီၤဒုးဒီး ပှၤအဝဲဒၣ်န့ၣ်နီၤ ဖီထီၣ်ဝဲဒၣ်တၢ်ဖိညီညၣ်တခါန့ၣ်နၤ ပှၤဒီးတၢ်နၢမူနၢဆှိၣ်နၤ မ့မ့ၢ်လၢ ဖးကစၢၢ်ဒုးထီၣ်တ့ဒဲဖိကၠီန့ၣ် ပှၤအံၤ ကသူနၢမူထီၣ်လံလီၤ. ကသူနၢမူထီၣ်လီၤဒီးတဲဝဲ ဖဲလဲၣ်သိ ဝ့ၢ်နတၢ်ဒုး ဒီးလီၤဘဲပၠးလံ ဒီးနၢဘၣ်ပၠးတၢ်နၢမူနၢဆိတခါဒုး ဒီးလီၤဘဲဒိၣ်န့ၢ်ဒံးအလီၢ်ဒံး အသိ အိၣ်ခိးအိၣ်ခိးအိၣ်ခိး တကၠိဖိန့ၣ်မံလီၤ. ဖဲဖဲန့ၣ်န့ၣ် သုသ့ၣ်ဒီသိခံဂၤနၤ တဂၤလၢတၢ်ဖံးတၢ်မၤန့ၣ် မၤဝဲတကၠိဖိလီၤဒီး မ့မ့ၢ်လၢ ဖးကစၢၢ်န့ၣ် ဖီဝဲဒၣ်ကသူန့ၣ်မံနၤ တုၤမ့ၢ်လၢ ဖီကသူမံလီၤဒီး အသိၣ်ဖးကဆီနၤက့ၤတ့ၢ်အီၣ်ဒဲဖိကၠီဝံၤလီၤ. ဖဲဖဲန့ၣ်န့ၣ် တုၤမ့ၢ်လၢ အသုသ့ၣ်ဒီသိခံဂၤနၤ တၢ်ဖံးတၢ်မၤဝံၤလီၤဒီး ပှၤဟးက့ၤလီၤအီၣ်မ့ၤအီထံဃဲ ဃဲနၤ အီၣ်မ့ၤအီထံတဲနံၤတဲအံၤဘၣ်ဒၣ်ယါခီ ယါခီတကၠိဖိလီၤဒီး အီၣ်မ့ၤအီထံဝံၤ တုၤမ့ၢ်လၢ အီၣ်မ့ၤအီထံဝံၤန့ၣ် မိၤဆိဖးကစၢၢ်ဒီးမိၤဆိဖးကဆီန့ၣ်နၤ ဝံထီၣ်ထၢၣ်ကၠီထီၣ်ဒီးကျိလီၤဒီးထီၣ်ဝဲလၢဒဲဖိကၠီန့ၣ် ထီၣ်လၢဒဲဖိကၠီန့ၣ် တၢ်တနၤန့ၣ်ဒုး ပှၤဘၣ်ကဒီးလၢလါကပီၤအံၤ တမ့ၢ်လၢလါကပီၤဆဲးခိၣ်ထံက့ဘၣ်. ဖဲဖဲန့ၣ်န့ၣ် အဝဲသ့ၣ်ဒီသိခံဂၤန့ၣ်နီၤ ဆ့ၣ်နီၤတဲသကိးတၢ်နံၤနူ နံၤနူ ကနၣ်ပၠးဝဲဒၣ်ထိၣ်ဖိကိးလံာ်ဖိကိး ဒွဲၣ်ဖိတက့ဖိကိးန့ၣ်နီၤ လၢပှၢ်မုၢ်သီထိပူၤန့ၣ်နီၤ သီၣ်မးဝဲဒၣ်သယုၢ်သညိနီၤ. ဖဲဖဲန့ၣ်လီၤဒုးဒီး အသုသ့ၣ်ဒီသိခံဂၤန့ၣ်နီၤ တဲသကိးအါတတီၤဖိလီၤဒီး ကဘၣ်လၢ နၣ်ရံၣ် 10, 10 ဘျဲၣ်ဖဲန့ၣ်နၤဧၢ ပှၤတၢ်ဟဲသီၣ်တခါနီၤ တၢ်ဟဲသီၣ်မးဝဲဃီဃါ ဃီဃါ ဃီဃါနၤ ဟဲတကၠိဖိလီၤဒီး မိၤဆိဖးကစၢၢ် ဒီးမိၤဆိဖးကဆီန့ၣ်နီၤ ကွၢ်ကၠိဝဲလၢ တၢ်ဟဲသီၣ်တခါန့ၣ်နၤဧၢ ကွၢ်ကၠိဝဲလီၤဒီး ကွံာ် ထံၣ်အိၣ်လၢ တၤဃီခံဒုနၤ တၤဃီခံဒုန့ၣ်နီၤ ဟဲပိာ်လိာ်သးခံန့ၣ် ပှၤဟဲမးဝဲကၠီကၠ ကၠီကၠ ကၠီကၠနၤ ဟဲတကၠိဖိလီၤဒီး ဟဲတုၤလၢမီပူၤန့ၣ်နၤ တုၤမ့ၢ်ဟဲတုၤလၢမီပူၤလီၤဒုဒီး မ့ၢ်ဟးဃုအီထံဟးဃုအီနိဧါဒီး တၤတၤဃီဒု ဖဲလီၤဒုဒီး မိၤဆိဖးကစၢၢ်န့ၣ်တဲဖဲလဲၣ်သိ ဒီးတၢ်ဒုးတၤဃီဒု ပှၤဟဲတဘျီဃီဒီးခံဒုညါ အဃိန့ၣ်ဒုးဘၣ်ခးညီဂၤဒုဂၤဒုဧါဒီး ပှၤမ့ၢ်လၢအသိၣ်ဖးကစၢၢ်အီၤဒုဒီးတဲအီၤအၢဒီးသိ ဒီးဘၣ်ခးဂၤဒုဂၤဒုဒီးခးယၤ ဖဲဖဲန့ၣ်န့ၣ်နီၤ အသုသ့ၣ်ဒီသိခံဂၤန့ၣ်နၤဧၢ ပညိၣ်ဃီၤဝဲဒၣ်ကျိလိၤလိၤ တၤဃီခိၣ်ကဒိဒီးခိၣ်ကဒိန့ၣ်နီၤ ခးမးဝဲဒၣ်တပြၢဃီန့ၣ်နၤ လၢခးဝဲထံဃီဒီး ပှၤတၤဃီခံဒုန့ၣ်နီၤ ရံးပၢ ရံးပၢလီၤဒီး တတဲာ်ထီၣ်မးဝဲဒၣ်အခီၣ်န့ၣ်တထံၣ် ခံထံၣ်လီၤဒီး ပှၤတၤဃီခံဒုန့ၣ်သံဝဲန့ၣ် တုၤမ့ၢ်တၤဃီခံဒုန့ၣ်သံလီၤန့ၣ်နီၤ သုသ့ၣ်ဒီသိခံဂၤနၤ တ့ၢ်လီၤဝဲဒၣ်ကျိန့ၣ် တ့ၢ်လီၤကျိဝံၤလီၤဒီး မ့မ့ၢ်လၢ မိၤဆိဖးကဆီန့ၣ်နၤဧၢ ကွၢ်ထီၣ်ဝဲဒၣ်အသိၣ်ဖးကစၢၢ်မဲာ်လီၤဒီး တဲဖဲလဲၣ်သိ ဒီးပှၤန့ၢ်တၤဃီခံဒုလံနၤ အဃိန့ၣ်ဒီးမ့ၢ်နကအိၣ်ခိးတၢ်ဒံးဧါ ပှၤဖးကစၢၢ်အီၤဒုဒီးတဲအီၤအသိၣ် န့ၢ်တၤဃီခံဒုလံဒုဘၣ်လံ အဃိန့ၣ်ဒု ပတဘၣ်မၤလီၤပာ် ပတဘၣ်မၤအါအါယံၣ်ဘၣ်သိၣ် ဒီးတၤဃီခံဒုန့ၣ် ပက့ၤယီၤတဂၤတဒုန့ၣ်နီၤ ဘၣ်လံ အဃိန့ၣ် ပကိၢ်လီၤကါလီၤန့ၣ် ပက့ၤကၠီန့ၣ် ဘၣ်ဒီးဒု ပက့ၤကၠီန့ၣ်န့ၣ် ပိာ်န့ၢ်ပိာ်န့ၢ်ယံၣ်လီၤ အဃိန့ၣ် တလိၣ်မၤအါအါဘၣ်သိၣ် လၢခံလၢလာ်န့ၣ် ပကဟဲဘၣ်ဒံး အၢဒီးသိၣ် ဒီးကွၢ်လၢနၤလီၤ ဖဲဖဲန့ၣ်န့ၣ်နီၤ တုၤမ့ၢ်လၢအသုသ့ၣ်ဒီသိၣ်ခံဂၤန့ၣ် တဲလိာ်သးလၢတအိၣ်ခိးလၢတၢ် တခးလၢတၢ်ဘၣ်လီၤဒီး ပှၤထုးထီၣ်ဝဲဒၣ်မိၤကျိဂၤဖျၢၣ်ဂၤဖျၢၣ်နၤဧၢ ပှၤဒီသိၣ်ခံဂၤအီမိၤကျိန့ၣ်ဘၣ်နီၤ ထုးထီၣ်ဝဲဒၣ်မိၤကျိန့ၣ်နီၤ ဆွံလီၤဝဲဒၣ်ညၣ်သိးဝံၤလီၤဒီး ပှၤဒွဲၣ်ထီၣ်ဝဲဃဲ ဃဲနၤ ဒွဲၣ်ထီၣ်တၢ်န့ၣ်နီၤ ဒၤမံကံၤသ့ၣ်တဖၣ်န့ၣ်နီၤ တမ့ၢ်လၢဒၤမံကံၤအိၣ်ဒီးဂဲးသ့ၣ်တဖၣ်န့ၣ်ဘၣ် တၢ်လၢညါခါပှၤသူဒၤမံကံၤသ့ၣ်တဖၣ်န့ၣ်ဒုး ပှၤမၤဝဲလၢလၢၢ်လီၤ မ့မ့ၢ်လၢအဆၣ်ကပီၤ မျံၤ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 ခါန့ၣ် ပှၤမၤဝဲလၢလၢၢ်လီၤ ဒီးမ့မ့ၢ်လၢဒ်သိးဒီးအကဟဲကဲၤထီၣ်ခါန့ၣ် ပှၤမၤဝဲလၢ လုၢ်လီၤဒုး ပှၤမၤဝဲဒီးမံခွဲးသိ လၢညါခါတၢ်ပှၤမၤမံခွဲးသိန့ၣ် ပှၤမၤဝဲယဲန့ၣ်လီၤ ဖဲဖဲန့ၣ်န့ၣ်နီၤ သုသ့ၣ်ခံဂၤန့ၣ်နၤ ဒွဲၣ်ထီၣ်ဝဲဒၣ်မိၤကျိဝံၤလီၤဒုးဒီး ပှၤဖၢထီၣ်ပၠးမိၤကျိန့ၣ်မုာ်မုာ်နၤ ခုၣ်ဘျၢကလာ်လၢသ့ၣ်ခံန့ၣ် တကၠိဖိလီၤဒီး ပှၤအီမိၤဝံၤလီၤဒုးဒီး တကျီလီၤဝဲ ကျီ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  တကျီလီၤဝဲမိၤအ့ၣ်န့ၣ်မး တကျီလီၤဝဲဝံၤလီၤဒုးဒီး ဒီသိၣ်ခံဂၤန့ၣ်နီၤ လၢတၢ်လီၤဘှံးလီၤတီၤပူၤဒီး ပှၤတီၢ်လီၤဒီးမံဝဲဒၣ်န့ၣ် မံ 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 မံဝဲဒၣ်ဒီးနၤန့ၣ်နီၤ တၢ်တဟဲမၤဆံး တၢ်တဟဲမၤဆူၣ်အီၤနီတမံၤဘၣ် မံတုၤလၢမုၢ်ဝါထီၣ်ဘျီန့ၣ်နီၤ သုသ့ၣ်ဒီသိၣ်ခံဂၤန့ၣ်နၤ ပှၤစံၣ်လီၤဖီထီၣ်မ့ၤဖီထီၣ်ထံ ဖီထီၣ်မ့ၤဖီထီၣ်ထံဝံၤလီၤဒီး အီၣ်မ့ၤအီထံဃဲ ဃဲနၤ အီၣ်မ့ၤအီထံတကၠိဖိဒီး အီၣ်မ့ၤအီထံဝံၤ တုၤမ့ၢ်လၢအီၣ်မ့ၤအီထံဝံၤလီၤဒီး အသုသ့ၣ်ဒီသိၣ်ခံဂၤန့ၣ်နီၤ ကိးလီၤဝဲ ကါလီၤဝဲဒၣ်တၤဃီခံဒုန့ၣ်နၤ, ကိၢ်လီၤကါလီၤဝဲတကၠိဖိဒီး ပမ့ၢ်ဘၣ်တဲလၢအဖုန့ၣ်နီၤ, ကိၢ်လီၤကါလီၤဝဲဝံၤ တုၤမ့ၢ်လၢကိၢ်လီၤကါလီၤဝဲဝံၤလီၤဒီး ပှၤဒီသိၣ်ခံဂၤန့ၣ်နီၤ, ပှ့ၤဒီးတၢ်သူၣ်ခုသးခုလီၤနၤဧၢ, ဒီးတုၤမ့ၢ်လၢအသုသ့ၣ်ဒီသိၣ်ခံဂၤန့ၣ် ကိၢ်လီၤကါလီၤဝဲဝံၤလီၤဒီး ပှၤဝံထီၣ်ဝဲဒၣ်တဂၤလၢတၤဃီ တဂၤလၢတၤဃီညါန့ၣ်နၤ, က့ၤကဒါဝဲန့ၣ် သုသ့ၣ်ဒီသိၣ်ခံဂၤန့ၣ် က့ၤတက့ၤ က့ၤတက့ၤ က့ၤက့ၤက့ၤဝဲတတီဖိန့ၣ်နီၤ, ကဘၣ်ဝဲလၢမုၢ်ဃ့လီၤ 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်ဘျီဒီး ပှၤက့ၤတုၤဝဲလၢသ့ၣ်တခိၣ်ဃီလၢအဟဲမံလၢကျဲ သ့ၣ်တခိၣ်န့ၣ် တုၤမ့ၢ်က့ၤတုၤဖဲန့ၣ်လီၤဒီး ပှၤမ့မ့ၢ်လၢမိၤဆိဖါကစၢၢ်န့ၣ်နၤဧၢ တဲဝဲသိၣ်ဧၢ, ဒီးတမံၤဂ့ၤတမံၤဂ့ၤဒီး ပှၤဘၣ်ဒီးဒုး ပကဘၣ်အိၣ်ဘှံးအိၣ်သါညီဖဲ ဒီးပကမံတ့ၢ်နီၣ်ဖဲဖဲတနၤ ပှၤမ့ၢ်လၢဖါကဆီဒုးဒီးတဲအီၤ အၢဒီးသိၣ် ဒီးကွၢ်လၢနၤယၤ ဒီးမုၢ်ဟါလံဒီးမ့ၢ်က့ၤဒီးက့ၤကီးဒီး က့ၤတတုၤနီတလိၣ်လၢၤဘၣ်. အဃိန့ၣ် မ့ၢ်ဘၣ်မံတ့ၢ်ဒီးမံတ့ၢ်ယၤ ဒီးဘၣ်ဃးလၢ ဒဲဖိကၠီဒုးဒီးဘၣ်ယၤဒီးအိၣ်ဖးကၢလံက့ၤ ဘၣ်လၢဘၣ်တ့ထီၣ်က့ၤယ့ၤ အဃိန့ၣ်ဒီး ကိးညါတကဲသိၣ် အၢဒီး ဖဲဖဲန့ၣ်န့ၣ်နီၤ သုသ့ၣ်ဒီသိၣ်ခံဂၤန့ၣ်နၤ ပာ်လီၤဝဲဒၣ်တၢ်ဖံးတၢ်ညၣ်န့ၣ် ပာ်လီၤဝဲတၢ်ဖံးတၢ်ညၣ်ဝံၤလီၤဒီး ဖီထီၣ်မံဖီထီၣ်ထံန့ၣ်နီၤ ဖီထီၣ်မံဖီထီၣ်ထံတကၠိဖိဒီးတုၤလၢအတၢ်မံလီၤဒီး အီၣ်မ့ၤအီထံခံဂၤန့ၣ်နီၤ အီၣ်မ့ၤအီထံဝံၤဘျီဒီး ပှၤ ဒီသိၣ်ခံဂၤန့ၣ်နီၤ တၢ်တဲဝဲဒၣ်န့ၣ်နၤဧၢ ဘျးလီၤဝဲဒၣ်အတၤဃီညၣ်သ့ၣ်တဖၣ်န့ၣ် လၢသ့ၣ်ကပၤန့ၣ် ဘျးလီၤဝဲတဂၤတဃၢ်န့ၣ်နၤ ဘျးလီၤဝဲဝံၤလီၤဒုးဒီး ဒီသိၣ်ခံဂၤန့ၣ်နီၤ ဝံထီၣ်ထၢၣ်ကၠီထီၣ်ကျိလီၤဒီးထီၣ်လၢသ့ၣ်ခံန့ၣ် ထီၣ်လၢသ့ၣ်ခံတုၤန့ၣ်နီၤ တၢ်သုသ့ၣ်ခံဂၤဒုးတမ့ၢ်လၢကအိၣ်ခိးခါအီၣ်တၢ်ဖိညီလၢၤဘၣ်ကဲန့ၣ်ဒီး အဝဲဒၣ်ဒီး တီၢ်လီၤဒီးမံ လီၤမုၢ်ဟါဒီး သုသ့ၣ်ဒီသိၣ်ခံဂၤန့ၣ် မံဒီးမံ မံဒီးမံ မံ မံတၢ်န့ၣ်မ့ၢ်ကဘၣ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ် သ့ၣ်ညါကဘၣ်. မ့မ့ၢ်လၢမိၤဆိဖါကစၢၢ်န့ၣ်နၤ မံမီၢ်ဝဲဒၣ်တမံၤနၤဧၢ မံမီၢ်ဝဲဘၣ်ဃးလၢကစၢၢ်လ့ဝါတဖျၢၣ်န့ၣ်နၤ ပှၤအိၣ်ဝဲဒၣ်ဒီးဖုသးပှၢ်တဂၤနၤဧၢ ဖုသးပှၢ်တဂၤန့ၣ်နီၤ တၢ်တဲဘၣ်ဝဲဒၣ်မိၤဆိဖါကစၢၢ်န့ၣ်နၤ တဲဝဲဖုလံၤဧၢ နသုဟဲလၢဖုတၢ်လီၢ်တၢ်ကျဲဒုး ပှၤဖုဒုးဒုးအီသုဆၣ်ဖိကီၢ်ဖိဒုးခံဒုညါ ဆၣ်ဖိကီၢ်ဖိခံဒုန့ၣ်နီၤ ကဲဝဲဒၣ်ဆၣ်ဖိကီၢ်ဖိလၢအနူၤက့ၣ်အနၢ်က့ၣ်လီၤ. အဃိန့ၣ်ဒီးဖုကွၢ်သုခံဂၤန့ၣ်နီၤ ဖုသူၣ်အိၣ်သးအိၣ်သု အဃိန့ၣ်ဒီးဖုဒုးအီသုလီၤ. ဒီးလၢခံလၢလာ်လၢဆူမဲာ်ညါမ့ၢ်ဂ့ၤနီၤ သုမ့ၢ်ဟဲဘၣ်န့ၣ်နီၤ ဖုလံၤ အဝဲဒၣ်ဒီးဟဲကၠီၤန့ၢ်ဖု ဘၣ်ဃးလၢသ့ၣ်ခံကိ ဒီးဆီခံဘ့ၣ် ဖုလံၤ ဝၤ မိၤဆိဖါကစၢၢ်န့ၣ်နၤဧၢ မံမီၢ်ဝဲဒၣ်တၢ်ကဲကဲန့ၣ်နီၤ ထံၣ်ဘၣ်ဝဲဒၣ်ဖုသးပှၢ်န့ၣ်နီၤ ခိၣ်သၣ်ခံဆူၣ်န့ၣ် အိၣ်မးဝဲဒၣ်ဝါဖျီကလး ဖဲလီၤဒီးမိၤဆိဖါကစၢၢ်န့ၣ် နီၢ်ထီၣ်သးနၤ နီၢ်ထီၣ်သးလီၤဒုးဒီး မ့မ့ၢ်လၢဖါကဆီနာ်က့သ့ၣ်န့ၣ် ပှၤမံမီၢ်တၢ်အံၤလီၤ. မံမီၢ်ဝဲဒ်သိးဒီးဖါကစၢၢ်လီၤ. ပှၤဖါကဆီနာ်က့သ့ၣ်န့ၣ်နီၤ အဝဲဒၣ်မံမီၢ်တၢ်ကတၢၢ်ဒီးနီၢ်ထီၣ်သးအံၤလီၤနၤဧၢ နီၢ်ထီၣ်သးလီၤဒီးထံၣ်ဝဲလၢအသိၣ်ဖါကစၢၢ်န့ၣ်နၤ ဆ့ၣ်နီၤယၢ်ခီယၢ်ခီ ဖဲလီၤဒီးတဲဝဲဖဲလဲၣ်သိၣ် ဒီးယဆိကမိၣ်ဒီးနမံန့ၣ်ဒီးနတမံဒံးက့လီၤ. သိၣ်ဖါကဆီဧၢနီၤ ဖဲမုၢ်ကီးဒီး ပှၤယမံဒုးယမံလံ သနာ်က့သ့ၣ်ဒီး ပှၤယမံမီၢ်တၢ်တမံၤနၤ ဒီးန့ၢ်တၢ်မး န့ၢ်တၢ်ဒီးနဂဲၤထၢၣ်ဒီးမ့ၢ်နမံမီၢ်တၢ်မနုၤလီၤ နဘၣ်မံမံၤခီဧါ. သိၣ် အဝဲဒၣ်ဒုးယၤသ့ၣ်ယမံမီၢ်တၢ်တမံၤက့ ဝ့ၢ် ဒီးသိၣ်ခံဂၤန့ၣ်နၤဧၢ တဲဝဲဒီးသိၣ် မ့ၢ်နမံမီၢ်ကဒီးမတၤဒုလဲၣ်သိၣ် ဖါကဆီန့ၣ် စံးဝဲဒၣ်သိၣ်ဖါကဆီန့ၣ်နၤဧၢ ဖဲလီၤန့ၣ်ဒီးဖါကဆီတဲအါ သိၣ် ယမံမီၢ်တၢ်န့ၣ်နီၤ တမ့ၢ်လၢအဂုၤအဂၤဘၣ် လၢမဟါကပလဲၤခးအီၣ်တၢ်လၢလ့ဝါကစၢၢ်ဖျၢၣ်န့ၣ်ဧါ အိၣ်ဝဲဒၣ်ဒီးဖုသးပှၢ်တဂၤန့ၣ် ဖုသးပှၢ်တဂၤန့ၣ်နီၤ ဟဲတဲသးလၢဖုလံၤဧၢ အဝဲဒၣ်န့ၣ်နီၤ ဖုကွၢ်သုဒီးဖုသူၣ်ကညီၤသးကညီၤသု ဒီးဖုန့ၣ်နီၤ အိၣ်ဝဲဒၣ်ဒီးတၤဃီခံဒုလၢအနၢ်က့ၣ် အနၢ်တလိၤဘၣ်ခံဒု အဃိန့ၣ်န့ၣ်နီၤ ဖုဒုးအီသုလီၤ. ဒီးလၢခံလၢလာ်လၢဆူမဲာ်ညါ သုမ့ၢ်ဟဲဘၣ်န့ၣ်နီၤ ဟဲကၠီၤန့ၢ်ဖုလၢသ့ၣ်ခံကိ ဒီးဆီခံဘ့ၣ် ပှၤဖဲလီၤဒီးဖါကဆီန့ၣ်နီၤ တဲတၢ်ကတၢၢ်လီၤဒီးတဲဖဲလီၤသိၣ် ဒီးန့ၢ်တၢ်မး နမံမီၢ်ယဲလီၤ. ဖါကဆီတဲဒီးသိၣ်ဧၢ ဒီးယမံမီၢ်တၢ်ဒီးပှၤတခါဃီဒီးနၤလီၤ. ပှၤခံဂၤန့ၣ်နီၤ တဲတၢ်နံၤနူနံၤနၤ တဲတၢ်တကၠိဖိလီၤဒီး မိၤဆိဖါကဆီတဲအၢဒီးသိၣ် ဒီးတမံၤဂ့ၤတမံၤဂ့ၤဒုနီၤ ပဝဲဒၣ်ခံဂၤဒီး ပှၤပတၢ်မံမီၢ်ဒ်သိးသိးလီၤ. အဃိန့ၣ်ဒုး ပမ့ၢ်ဟဲဘၣ်ကဒါလၢ ဆူမဲာ်ညါတဘျီဒီးဒုး ပှၤပကဘၣ်မၤဒ်သိးဖုတဂၤအံၤအတၢ်ဃ့, ပကဘၣ်မၤဒ်သိးဒီးဖုတဂၤအံၤအတၢ်လိၣ်ဘၣ်လီၤသိၣ်, မ့ၢ်နဆိကမိၣ်ဆိကမးယလဲၣ်, အလါသိၣ်ဖးကစၢၢ် ဘၣ်နီတမံၤဘၣ်, မ့မ့ၢ်ဘၣ်မၤသ့ၣ်ပမၤကဲလီၤမး တၢ်ပန့ၢ်အီၤတၢ်ဃီခံဒုညါဒီး, ဖဲဖဲန့ၣ်န့ၣ်နီၤ သုသ့ၣ်ခံဂၤန့ၣ်နၤ ဖၢထီၣ်ဒီးမီၤကျိတဂၤတဖၢလီၤဒီး တီၢ်လီၤဒီးမံ, ဒီးဝဲန့ၣ် မံ, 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 မံဝဲဒီးနၤန့ၣ်နီၤ, တၢ်တဟဲမၤဆံး တၢ်တဟဲမၤဆိးအသုနီတမံၤဘၣ်, မံဝဲဒၣ်တုၤလၢမုၢ်ဝါထီၣ်န့ၣ်နီၤ သုသ့ၣ်ခံဂၤန့ၣ် ဒ်သိးဒီးညီနုၢ်အသိးန့ၣ် ထံၣ်လီၤဖီထီၣ်မံဖီထီၣ်ထံ, ဖီထီၣ်မံဖီထီၣ်ထံမံလီၤဒီး အီၣ်တကိးမံအီၣ်တကိးထံန့ၣ်, အီၣ်တကိးမံအီၣ်တကိးထံဝံၤဘျီဒီး မ့မ့ၢ်လၢ မိၤဆိဖါကစၢၢ် ဒီးမိၤဆိဖါကဆီန့ၣ်နီၤ, တၢ်တဲဝဲဒၣ်န့ၣ် တၢ်မၤကဲထီၣ်ဘၣ်မုၢ်အူလံ, မၤကဲထီၣ်ဘၣ်မုၢ်အူလီၤဒီး အသုသ့ၣ်ဒီသိၣ်ခံဂၤန့ၣ်နီၤ, ကၢ်သံးထီၣ်ဝဲဒၣ်တၢ်ညၣ်သ့ၣ်တဖၣ်နၤ, ကၢ်သံးထီၣ်ဝဲတကၠိဖိလီၤဒီး ကၢ်သံးဝဲဝံၤ တုၤမ့ၢ်လၢ ကၢ်သံးထီၣ်ဝဲဒၣ်ဝံၤလီၤဒီး ပှၤ ဒီသိၣ်ခံဂၤန့ၣ်နီၤ ကၠီလီၤဒီးတၢ်ဟိညၣ်သ့ၣ်တဖၣ်န့ၣ်, ဝံၤလီၤဒီးတၢ်ဟိညၣ်သ့ၣ်တဖၣ်န့ၣ်လီၤဒီး က့ၤကဒါဝဲန့ၣ်, အသုသ့ၣ်ဒီသိၣ်ခံဂၤန့ၣ်နီၤ က့ၤဝဲဒၣ်တတီၤဖိန့ၣ် ပမ့ၢ်ဘၣ်တဲလၢအဖုၣ်န့ၣ်နၤ, က့ၤတုၤဝဲလၢအဒူအသဝီန့ၣ်, တုၤမ့ၢ်က့ၤတုၤလၢအဒူအသဝီဘျီဒုဒီး ပှၤအမါထံၣ်ထီၣ်သုခံဂၤန့ၣ်နီၤ သူၣ်ခုသးခုသူၣ်ဖှံသးညီယဲ, တၢ်ဟဲက့ၤတဘျီညါဒု ပှၤ ဝံၤဒီးတၢ်ဖံးတၢ်ညၣ်န့ၣ်နီၤ တဂၤတဃၣ်ဖးန့ၣ်ဒီး တၢ်တၢ်ဟိတဒုဒု ပှၤဘၣ်တဝံၤယဲနီၤ. ဖဲဖဲန့ၣ်ဘျီန့ၣ်နီၤ သုသ့ၣ်ဒီသိၣ်ခံဂၤန့ၣ် က့ၤမၤကဆှီလိာ်ဝံၤခဲလၢာ်ကၠီပျီလီၤဒီး အသုသ့ၣ်ဒီသိၣ်ခံဂၤန့ၣ်နီၤ ပမ့ၢ်ဘၣ်တဲန့ၣ်နၤ တၢ်ဃီဒီဒုဒု ပှၤမ့ၢ်အီၣ်ဝဲဒုအီၣ်ဝဲတလၢာ်ယဲဘၣ်န့ၣ်ဧါ. အဃိန့ၣ် အသုသ့ၣ်ခံဂၤန့ၣ် ဘၣ်ဃးလၢဟးပှၢ်ဒုဟးဝဲမုာ်မးမးယဲလီၤ. အဃိန့ၣ် အဝဲလဲၤလီၤဝဲလၢသဝီပူၤန့ၣ် လဲၤဆါဝဲဒၣ်တၢ်ဃီညၣ်န့ၣ်နီၤ, တဂၤတစဲးတမှဲး တဂၤတစဲးတမှဲး တနီၤနီၤဒုဒီး ဒုးအီၣ်ဝဲဒၣ်ပှၤညီယဲ. ဖဲဖဲန့ၣ်ဘျီဒုဒီး ဆါဝဲဒီးကန့ၢ်ဘၣ်ဝဲဒၣ်တပီၢ်ခံပီၢ်ယဲနၤ. ဒီးဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ အသုသ့ၣ်ဒီသိၣ်ခံဂၤန့ၣ်နီၤ မိၤဆိဖါကဆီ ဒီးမိၤဆိဖါကစၢၢ်န့ၣ်နီၤ သုသ့ၣ်အိၣ်ကဒီးဝဲဒၣ်တနံၤဘၣ်တနံၤ တနံၤဘၣ်တနံၤနၤဧၢ. အိၣ်ဝဲဒၣ်န့ၣ် ကထီၣ်ဘးမးဝဲဒၣ်တနွံနၤ, တုၤမ့ၢ်လၢကထီၣ်ဘးဝဲဒၣ်တနွံလီၤဒီး ပှၤ ဖါကဆီဒု ဘၣ်ဒီးဒုကျိၣ်ဖိစ့ဖိဒ်သိးဒီး တၢ်ဃီညၣ်ဒုလၢာ်ထီၣ်လံဧါဒီး ဖဲန့ၣ်အဝဲဟဲဃီၤဝဲလၢ မိၤဆိဖါကစၢၢ်အိၣ်န့ၣ်, ဟဲဃီၤလၢမိၤဆိဖါကစၢၢ်အိၣ်လီၤဒုဒီး ပှၤတၢ်တဲဝဲဒၣ်န့ၣ်နၤဧၢ, မိၤဆိဖါကစၢၢ်န့ၣ် အိၣ်ကဒီးဒီးအဖိဒိၣ်ခွါတဂၤယဲ, အဖိဒိၣ်ခွါတဂၤန့ၣ်နီၤ ပှၤကိးမံၤလၢ ဖါလံကျိ ဖါလံကျိနီၤ. ပှၤတဂၤဒုမ့ၢ်လံကျိဧါ တလံကျိဧါဒုသ့ၣ်ညါယဲဘၣ်, ပှၤကိးလၢဖါလံကျိနၤဧၢ. ဖဲဖဲန့ၣ်ဒီးအဖိဒိၣ်ခွါဖါလံကျိန့ၣ်နီၤ ဘၣ်ကဒီးလၢဟဲဟးလီၤဒုဒီးဘၣ်ကဒီးလၢမိၤဆိဖါကဆီန့ၣ် ဟဲဟးလၢအသိၣ်ဖါကစၢၢ်အိၣ်ယဲ. အသိၣ်ဖါကဆီန့ၣ်နီၤ ဟဲတုၤလီၤဒီး ပှၤဆ့ၣ်နီၤတဲတကိးနံၤနူ နံၤနူနၤ, မ့မ့ၢ်လၢဖါလံကျိဒုကနၣ်တၢ်ယါခီ ယါခီက့လီၤနၤဧၢ. ကနၣ်တၢ်တကၠိဖိလီၤဒီး မ့မ့ၢ်လၢဖါကဆီန့ၣ်နၤ တဲဝဲဖဲလဲၣ်သိၣ်ဖါကစၢၢ် ဒီးပှၤတတီၤညါအံၤန့ၣ်နီၤ ဘၣ်ဃးလၢတၢ်ဖံးတၢ်ညၣ်ကၣ်ဃ့ဒုလၢာ်ထီၣ်လံ, ဒီးကျိၣ်ဖိစ့ဖိဒုမၤသးလၢာ်ထီၣ်ကယီကယီလံယဲ. အဃိန့ၣ်ဒီး မ့ၢ်ပကလဲၤဟးကဒီးလၢလ့ဝါကစၢၢ်တဖျၢၣ်န့ၣ်ဧါသိၣ်. ပှၤဖါကစၢၢ်န့ၣ်နီၤ တၢ်တဲဝဲဒၣ်န့ၣ် ဆိကမိၣ်တၢ်ယါခီ ယါခီလီၤတဲဝဲ သိၣ်ဖါကဆီဧၢနီၤ, ဒ်သိးဒီးအဝဲဒၣ်ကစၢၢ်လ့ဝါတဖျၢၣ်န့ၣ်ဒု ပမ့ၢ်လဲၤန့ၣ်နီၤ ပကဘၣ်လဲၤကၠီဒီးသံးခံကိ ဒီးဆီခံဘ့ၣ်ဒုတနီၤဘၣ်လီၤမ့ၢ်ဧါ. နီၣ်ဘၣ်လီၤမုၢ်သိၣ်, နမ့ၢ်နီၣ်ဘၣ်န့ၣ်နီၤ တချုးလၢပလဲၤဒံးဘၣ်ဒု ပကဘၣ်ကတဲာ်ကတီၤဘၣ်မိၢ်မိၢ်နီၢ်နီၢ်လီၤသိၣ်. ဖဲဖဲန့ၣ်န့ၣ်နီၤ မ့မ့ၢ်လၢမိၤဆိဖါကစၢၢ်အဖိဒိၣ်ခွါဖါလံကျိန့ၣ်နၤဧၢ, ကနၣ်တၢ်ယါခီ ယါခီလီၤဒီး ပှၤတၢ်ဒု ယဖါတံၢ်ဖါကစၢၢ်မ့ၢ်လဲၤဃုဃာ်အီၣ်တၢ်ဒုးဘၣ်ဒီးဒုး ယဘၣ်လဲၤပိာ်က့ၤယဲနၤ. ဖဲဖဲန့ၣ်လီၤဒီး အဝဲစံၣ်လီၤဝဲဒၣ်ကျူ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 လီၤဒီး က့ၤဝဲလၢအမိၢ်အိၣ်န့ၣ်နၤဧၢ. ပှၤအဖိဒိၣ်ခွါဖါလံကျိတဂၤန့ၣ်နီၤ တၢ်တဲဝဲဒၣ်ဒုး အနံၣ်ဒုးကအိၣ်လၢ 20 ဘျဲၣ်လံယဲ, 21 22 ဝဲန့ၣ်မး, ဖိသၣ်ခွါထီၣ်ဒိၣ်ထီၣ်သီအံၤလီၤ တၢ်တဲဝဲဒၣ်န့ၣ်. ဖဲဖဲလီၤန့ၣ်ဒီး က့ၤဝဲလၢအမိၢ်လီၤဒီး က့ၤသံကွၢ်ဝဲဒၣ်အမိၢ် က့ၤစံးဝဲဒၣ်အမိၢ်န့ၣ်နၤဧၢ. က့ၤစံးဝဲအမိၢ်လီၤဒီး အမိၢ်န့ၣ်မၤသးဒ်သိးဒီး တတဲပိာ်တဲအါတၢ်ယံၤဘၣ်. တုၤမ့ၢ်လၢအမိၢ်တတဲပိာ်တဲအါတၢ်ဘၣ်နၤ, အမိၢ်ဒီးကနၣ်ဝဲတၢ်အဖါတံၢ်ဒုးလဲၤဃုဃာ်အီၣ်တၢ်မးမးအံၤလီၤဒီး အဃိန့ၣ်ဒုး ပှၤတဘၣ်နီတမံၤဘၣ် မ့ၢ်လဲၤပိာ်အဖါတံၢ်ခံသ့ၣ်, အဖါတံၢ်ဒုးကွၢ်ထွဲအီၤန့ၣ်အံၤလီၤ. ဖဲလီၤဒီးအမိၢ်တဲအီၤ ဖိခွါ, ဒီးနမ့ၢ်အဲၣ်ဒိးလဲၤဟးလၢပှၢ်ဒီးနဖါတံၢ် ဖးကစၢၢ်ဒုးနလဲၤအီၤ ဘၣ်နီၣ်အံၤဘၣ် မိၢ်ဟ့ၣ်နၤအခွဲးလီၤနီၤ. သနာ်က့သ့ၣ်ဒီး နမ့ၢ်လဲၤဒီး ကနၣ်နဖးတံၢ်ကလုၢ်ယီၤ ဖိခွါ. မိၢ် ဘၣ်နီတမံၤဘၣ် သးသ့ၣ်တဖၣ်န့ၣ် ယဖးတံၢ်မ့ၢ်တဲန့ၢ်နၤ ယကနၣ်လီၤမိၢ်. အမိၢ်အီၤဒုးဒီးတဆိကမိၣ်ဆိကမးနီတမံၤက့ဘၣ်. ဖဲဖဲန့ၣ်ဘျီဒုးဒီး ဖါလံကျိန့ၣ်နီၤ အဝဲဒၣ်န့ၣ် အမိၢ်ဟ့ၣ်အီၤခွဲးယာ်လီၤဒီး ပှၤဟဲစံၣ်လီၤဒီးဝဲကျူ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 နၤ, စံၣ်လီၤလီၤဒီး ဟဲတုၤဒီးလၢအဖးတံၢ်ဖးကစၢၢ်ဟံၣ်န့ၣ်, ဟဲတုၤလၢဖးကစၢၢ်ဟံၣ်လီၤဒီး ဟဲထီၣ်မးဝဲဃီ ဖြီဖြီဖြီလီၤဒီး မိာ်ထီၣ်ခိၣ်နၤဧၢ, မိာ်ထီၣ်ခိၣ်လီၤဒီး တဲဖးတံၢ်ဧၢ, နမ့ၢ်လဲၤလၢလ့ဝါကစၢၢ်ဖျၢၣ်န့ၣ်ဒုး ယအဲၣ်ဒိးလဲၤက့ၤနၤဖးတံၢ်. မိၢ်ဆိဖးကစၢၢ်ဒုးဒီးတဲအီၤ ဖိဒိၣ်ဧၢ, နလဲၤန့ၣ်နမိၢ်အဲၣ်ဧါ. မိၢ်အဲၣ်ဝဲ ယက့ၤကးဝံၤလဲၣ်. ဝံၤ ဖါတံၢ်တဲဒီးနက့ၤကးစံလဲၣ်. ယက့ၤကးဖဲမုၢ်ကီၢ်လဲၣ် ဖါတံၢ်. မ့ၢ်မ့ၢ်ယၤ နဟဲတဲလံအီၣ်ဒၣ်ယၤ ဖါလံကျိ, နရၤဒီးနလံကျိသံလီၤ. အဃိန့ၣ် ယနာ်အီၣ်နၤတဘူၣ်ဘၣ်. ဖါတံၢ် နမ့ၢ်တနာ်အီၣ်ဘၣ် လဲၤကးယမိၢ်န့ၣ်. ပှၤဖါတံၢ်အီၤဒုးဒီးတဲအီၤ နမိၢ်မ့ၢ်အဲၣ်န့ၣ်ဝံၤလီၤ ဟဲထီၣ်လၢလၢ. ဖဲဖဲန့ၣ်လီၤဒီး ဖါလံကျိန့ၣ်လဲၤထီၣ်နၤ လဲၤထီၣ်ဆ့ၣ်နီၤကနၣ်တၢ်ယၤခီ, ယၤခီလီၤဒီး အဖါတံၢ်ဖးကစၢၢ်န့ၣ်နၤဧၢ, ကွၢ်လီၤဝဲဒၣ်အဖိဒိၣ်အမဲာ်လီၤဒုးဒီး တဲဝဲဖါလံကျိဧၢ, အဝဲဒၣ်နမ့ၢ်လဲၤပိာ်ဖါတံၢ်အခံန့ၣ်နီၤ တဘၣ်မၤက့ၣ်နနၢ်ဘၣ်. ဒီးအဂၤတမံၤန့ၣ်နီၤ, ဖါတံၢ်မ့ၢ်တဲနၤတၢ်န့ၣ် နဘၣ်ကနၣ်အီၤ, ဖါတံၢ်မ့ၢ်တဲနၤတၢ်တခါန့ၣ် မၤတဂ့ၤန့ၣ် မၤတဂ့ၤ, ဖါတံၢ်မ့ၢ်တဲနၤတၢ်လီၢ်တလီၢ်န့ၣ်နီၤ လဲၤတဂ့ၤန့ၣ်လဲၤတဂ့ၤ. ဖါတံၢ် ဘၣ်နီတမံၤဘၣ်, ယမ့ၢ်လဲၤန့ၣ် ယကကနၣ်နကလုၢ်ဒၣ်ဝဲ. အဖါတံၢ်အီၤဒုးဒီးမၤတဘၣ်ယံၤဘၣ်, တၢ်ဖိဒိၣ်ဒီးတမ့ၢ်လၢဖိဒံဖိသၣ်ယံၤဘၣ်နီၤ, ဖိသၣ်ခွါကြၢးကလါလံလၢ ဆိကမိၣ်ဝဲမ့ၢ်တဲတၢ်ဒီးကကနၣ်ယၤဒီး, ဖဲဖဲန့ၣ်န့ၣ်နီၤ အသုသ့ၣ်စၢ်န့ၣ် တဲတကိးဒၣ်ယၤခီ, ယၤခီလီၤလၢမ့မ့ၢ်လၢ မိၤဆိဖးကဆီန့ၣ်နၤဧၢ, တဲဝဲသိၣ် တမံၤဂ့ၤတမံၤဂ့ၤန့ၣ်နီၤ နဆိကမိၣ်န့ၣ် မ့ၢ်နကလဲၤစံးယလဲၣ်. သိၣ်ဖးကဆီ အဝဲဒၣ်ဒုးတမံၤဂ့ၤတမံၤဂ့ၤန့ၣ်နီၤ တနံၤညါဒုးတၢ်ဆၢကတီၢ်အိၣ်ဒံး, အဃိန့ၣ်ဒီး ပကလဲၤပှဲၤန့ၢ်ညီသ့းခံကိၢ် ဒီးဆီခံဘ့ၣ်န့ၣ်ဒုးတလိၣ်ဘၣ်, အဝဲဒၣ်ယဆီအိၣ်ဒီဒူၣ်ဒီထၢလီၤ. အဃိန့ၣ် ပမၤသံလီၤဆီ ပကၣ်ထီၣ်မူးမူးနီၢ်နီၢ်လီၤဒုးဒီး ခဲမုၢ်ဆ့ၣ်န့ၣ် ပမ့ၢ်ဘၣ်လဲၤဒုးပလဲၤသ့လီၤ. ဒီးသိၣ် ဒီးမ့ၢ်ဘၣ်လဲၤခဲမုၢ်ဆ့ၣ်ဒုးလဲၤယၤ, ယကက့ၤပှ့ၤပာ်ဘၣ်ဃးလၢသ့းခံကိၢ်တထံၣ်. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ မိၤဆိဖးကစၢၢ်န့ၣ်နၤဧၢ, က့ၤထုးထီၣ်ဝဲဒၣ်အစ့န့ၣ် ကအိၣ်မးဝဲဒၣ်တဘးခံဘးယဲ. ဖဲဖဲန့ၣ်ဘျီဒုးဒီး ပှၤ မိၤဆိဖးကစၢၢ်န့ၣ်နၤ ဟ့ၣ်လီၤဝဲဒၣ်အသိၣ်ဖးကဆီန့ၣ်, ဟ့ၣ်လီၤဝဲအသိၣ်ဖးကဆီလီၤဒီး အသိၣ်ဖးကဆီတဲအီၤ ဒီးသိၣ်, နဟ့ၣ်လီၤယၤစ့ဘၣ်လီၤ. ဒီးသိၣ်ဒီးဘၣ်လဲၤပှ့ၤသ့းမ့ၢ်ဧါ, အလါသ့းခံကိၢ်လီၤ တၢ်ကီတၢ်ခဲတအိၣ်ဘၣ်, ယကလဲၤပှ့ၤလၢယကစၢ်စ့လီၤ. သိၣ်မၤယဲန့ၣ်သ့ဝဲလဲၣ်, သ့ဝဲသ့ဝဲသ့ဝဲ. ဖဲဖဲန့ၣ်လီၤဒုးန့ၣ်နီၤ ဖးကဆီန့ၣ်နၤဧၢ, တဟံးဝဲဒၣ်အသိၣ်ဖးကစၢၢ်စ့ဘၣ် တၢ်တဲဝဲဒၣ်န့ၣ်, အဝဲဒၣ်စံၣ်လီၤဒီးက့ၤကဒါဝဲနၤ, မိၤဆိဖးကဆီန့ၣ်နီၤ က့ၤလၢကျဲန့ၣ်နၤ, ပှၤသူၣ်ခုသးခုနၤဧၢ, အသိၣ်ဖးကစၢၢ်ကလဲၤဟးဂီၤလၢ လ့ဝါကစၢၢ်တဖျၢၣ်န့ၣ် တၢ်ဆီဖိကီၢ်ဖိပီဝဲဒီး ကစၢ်သ့ၣ်ညါဝဲက့ၤ. ဖဲဖဲန့ၣ်န့ၣ်နီၤ က့ၤပၠးသးဝံၣ်ဝဲဒၣ်နံၣ်နူ နံၣ်နူနၤ, က့ၤဒီးကက့ၤပှ့ၤဝဲဒၣ်သ့းခံကိၢ်န့ၣ်ဧါဒီးနၤ, ဒီးမ့မ့ၢ်လၢ မိၤဆိဖးကစၢၢ်နၤ ဆ့ၣ်နီၤတဲတကိးဒီးအဖိဒိၣ်ခွါန့ၣ်နီၤ တကၠိဖိလီၤဒီးတဲဝဲဖိဒိၣ်ဧၢ, အဝဲဒၣ်န့ၣ်နီၤ နမ့ၢ်က့ၤဒီးက့ၤကတဲာ်ကတီၤထီၣ်ပာ် ဘၣ်ဃးလၢ ဟုသူၣ်ဟုသးက့ၤ, အဝဲဒၣ်ဒီးပမ့ၢ်လဲၤဒီးကတ့တၢ်ပှဲၤနံၤပှဲၤသီလဲၣ်ဒုး ပတသ့ၣ်ညါက့ၤဘၣ်. အဃိန့ၣ်မ့မ့ၢ်လၢနၤဒုးနကျိတအိၣ်နဝၣ်တအိၣ်ယံၤဘၣ်. အဃိန့ၣ်ဒီးလဲၤဝံဖဲဟုသူၣ်ဟုသးအံၤတၢ်ဆိကမိၣ်န့ၣ်ဘၣ်လီၤဖိဒိၣ်, ဒီးမ့ၢ်နလဲၤဝံမုာ်ဧါ. ဖါတံၢ်လဲၤဝံမုာ်ဝဲယၤ, လဲၤပိာ်နခံဒီး အဲၣ်ဒိးလဲၤလၢပှၢ်ပူၤဒီး ပှၢ်အဲၣ်ဒိးလဲၤဃုဃာ်ဝဲဒၣ်ယဲဒီး, အဃိန့ၣ်ဒုး မ့ၢ်ဘၣ်လဲၤဝံ မ့ၢ်ဘၣ်လဲၤကဲန့ၢ်နကုၢ်မး ဖါတံၢ်လဲၤမုာ်ဒံး. ဖါတံၢ်န့ၣ်ဒဲးမးခိၣ်သၣ်က့ၤထး ဖိဒိၣ်ဧၢ, ဟးတဲယၤန့ၣ်တဂ့ၤ, တမ့ၢ်နကဲန့ၢ်ဖါတံၢ်အကုၢ်ဘၣ်. ဖဲဖဲန့ၣ်ဘျီဒုးဒီးဖါလံကျိန့ၣ်နီၤ စံၣ်လီၤဒီးက့ၤကဒါဝဲန့ၣ်, အဝဲက့ၤန့ၣ်နီၤ က့ၤကတဲာ်ကတီၤထီၣ်ပာ်ဝဲဒၣ်အထၢၣ်အမီၤယံၤ ပှၤဒၣ်န့ၣ်, တိၢ်လီၤဝဲဒၣ်ဟုသးန့ၣ်မၤသးကအိၣ်မးဝဲဒၣ်တတလီၢ်လၢတတလီၢ်ဘျဲၣ်ယံၤ. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲလၢအဖုန့ၣ်နၤ မ့မ့ၢ်လၢမိၤဆိဖးကစၢၢ်ဒုး ပှၤမၤသံလီၤဝဲဆီန့ၣ် မၤသံလီၤဝဲဒၣ်ဆီဖါကိၢ်ကိၢ်ခံဘ့ၣ် မၤသံလီၤဝဲဝံၤလီၤဒီး ကၢ်သ့ၣ်ထီၣ်ဝဲအထံမိၢ်မိၢ်နီၢ်နီၢ်နၤ, ကၢ်ဝဲဝံၤလီၤဒီးတုၤလၢမုၢ်ဟါလီၤဒီးမံဝဲဒၣ်န့ၣ်, မံဝဲဒၣ်တုၤလၢမုၢ်ဝါထီၣ်လီၤဒီး ပှၤမိၤဆိဖးကဆီန့ၣ်နၤဧၢ, လၢမုၢ်ဝါထီၣ်ပံၣ်လံ ပံၣ်လံန့ၣ် ဟဲဝဲတုၤလၢအသိၣ်ဖးကစၢၢ်ဟံၣ်နၤ, တုၤလၢအသိၣ်ဖးကစၢၢ်ဟံၣ်လီၤဒီး ကိးဝဲဝ့သိၣ်, ဝ့သိၣ်, မ့မ့ၢ်လၢ ဖးကစၢၢ်ဒုးတၢ်မုၢ်ဝါထီၣ်ပံၣ်လံပံၣ်လံဒ်လီၤဒီးနီၤ ဘၣ်ဖဲကထၢဖီအီၣ်မ့ၤဖီအီထံက့လီၤ. ဖဲဖဲန့ၣ်လီၤဒုးဒီး ပှၤဖးကဆှီဟဲကွၢ်လီၤလီၤဒီး ထံၣ်ဝဲလၢသိၣ်ဖးကဆှီနၤဧၢ, ထံၣ်သိၣ်ဖးကဆှီလီၤဒီး တဲဝဲဒီးသိၣ် သိၣ်ဧၢ, နမၤဂီၤတၢ်လံ, ဂီၤဝဲသိၣ်သိၣ်, ဒီးနမၤဂီၤန့ၣ်မ့ၢ်ဒီးနသ့ၣ်ခံကိၣ်န့ၣ်ပာ်, ပာ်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  ဘၣ်နီတမံၤဘၣ်သိၣ်, ဟဲထီၣ်လံပူၤ ဟဲထီၣ်လံပူၤ, အီၣ်မ့ၤအီထံမ့ၢ်ဝံၤမးဒီးလဲၤယၤ, ဒီးသိၣ် ယၤသ့ၣ်ပှၤ ယဆိကမိၣ်လၢယကဟဲအီၣ်မ့ၤအီထံဒီးနၤယဲ, အီ ကန့ၣ် ဟဲထီၣ် ဟဲထီၣ် ဟဲထီၣ်, ဖဲဖဲန့ၣ်လီၤဒုးဒီး ဖးကဆှီန့ၣ်လဲၤထီၣ်လၢမိၤဆိဖးကဆှီဟံၣ်ပူၤန့ၣ်, လဲၤထီၣ်လၢဖးကဆှီဟံၣ်ပူၤလီၤဒုးဒီး မ့မ့ၢ်လၢဖးကဆှီန့ၣ်နီၤ, အဝဲဒၣ်န့ၣ် ဖီအီၣ်မ့ၤဖီအီထံနၤ, ဖီအီၣ်မ့ၤဖီအီထံမံဒီး မ့မ့ၢ်လၢအဖိဒိၣ်ခွါဖးလံကျိနာ်က့သ့ၣ်နၤဧၢ, အတၢ်ဟဲလံနၤ, ဟဲကိးဝဲဖါတံၢ်, ဝဲဖါတံၢ်, ဖးကဆှီနၢ်ဟူဝဲဒီး ဖးကဆှီနၢ်ဟူလီၤဒီး တဲဝဲ ဒီးဖိဒိၣ် ဒီးဟဲထီၣ်ဒီး, အီ မံတၢ်လံအီၤဖါတံၢ်, အိၣ် နမၤဂီၤယမ့ၢ်ဖါတံၢ်တနံၤညါ, ပၢ်ဘၣ်ယၤ ယထံၣ်နမံဆူၣ်ရၤဒီး လီၤတိၢ်သံ နတဲယၤယဲပ့ၢ်အိၣ်လဲၣ်ဖိဒိၣ်, ပှၤမ့ၢ်န့ၣ်န့ၣ်နီၤ, ဖးလံကျိန့ၣ်လဲၤထီၣ်လၢအဖါတံၢ်ဟံၣ်ပူၤန့ၣ်, လဲၤထီၣ်လၢအဖါတံၢ်ဟံၣ်ပူၤလီၤဒီး ပှၤ တၢ်ဖီအီၣ်မ့ၤဖီအီထံမံလဲၣ်နီၤ, ဖဲဖဲန့ၣ်လီၤဒီး အသုသ့ၣ်သၢဂၤန့ၣ်နီၤ အီၣ်မ့ၤအီထံဒီးတဲတကိးနံၤနူနံၤနူနီၤ, အီၣ်မ့ၤအီထံတတီၤဖိလီၤဒီး အီၣ်မ့ၤအီထံဝံၤနၤ, တုၤမ့ၢ်လၢအီၣ်မ့ၤအီထံဝံၤလီၤဒီး အသုသ့ၣ်ဒီးသိၣ်ခံဂၤန့ၣ်နီၤ ဝံထီၣ်ထၢဝံထီၣ်မီၤ, မ့မ့ၢ်လၢမိၤဆိဖးကဆှီန့ၣ်နီၤ အဝဲဒၣ်န့ၣ်ဝံဝဲဒၣ်ဆီညၣ်ကါဃ့ခံဘ့ၣ်, ဒီးမ့မ့ၢ်လၢ မိၤဆိဖးကဆှီဒုဒီးဝံဝဲဒၣ်သ့ၣ်ခံကိၢ်, မ့မ့ၢ်လၢ မိၤဆိဖးကဆှီအဖိဒိၣ်ခွါဖးလံကျိန့ၣ်နီၤ ဝံဝဲဒၣ်ဘၣ်ဃးလၢ ဟုသူၣ်ဟုသးအံသးဆိကမိၣ် ဒ်သိးတၢ်နၢမူနၢဆှီသ့ၣ်တဖၣ်န့ၣ်မး, တုၤမ့ၢ်လၢအသုသ့ၣ်သၢဂၤန့ၣ်နီၤ ကတဲာ်ကတီၤထီၣ်သးဝံၤလီၤဒီးစံၣ်လီၤဒီးလဲၤဝဲဒၣ်တၢ်န့ၣ်, အသုသ့ၣ်သၢဂၤန့ၣ်လဲၤ လဲၤ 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 လဲၤဝဲတတီၤဖိန့ၣ်နီၤ ပမ့ၢ်ဘၣ်တဲလၢအဖုန့ၣ်နၤ, လဲၤတုၤဝဲလၢ သ့ၣ်တထူၣ်ဃီလၢ မိၤဆိဖးကဆှီ ဒီးမိၤဆိဖးကဆှီ လဲၤမံအိၣ်တ့ၢ်ဝဲလၢညါသ့ၣ်တခိၣ်န့ၣ်နီၤ အသုသ့ၣ်လဲၤတုၤဖဲဖဲန့ၣ်လီၤဒီး ပှၤ သၢဂၤန့ၣ်နီၤ ပာ်လီၤထၢပာ်လီၤမီၤလီၤဒီး ပမ့ၢ်ဘၣ်တဲလၢအဖုန့ၣ်နီၤ မံတ့ၢ်ဝဲဒၣ်ဖဲဖဲန့ၣ်တနၤ, မံတ့ၢ်ဝဲဖဲဖဲန့ၣ်တနၤလီၤဒီး လၢမုၢ်ဝါထီၣ်ဂီၤဂီၤန့ၣ်နီၤ သုသ့ၣ်အီၣ်မ့ၤအီထံဝံၤလီၤဒီး လဲၤကဒီးဝဲဒၣ်တၢ်ဆူမဲာ်ညါန့ၣ်, အသုသ့ၣ်သၢဂၤန့ၣ်နီၤ လဲၤဒီးလဲၤ လဲၤဒီးလဲၤ လဲၤလဲၤလဲၤဝဲတတီၤဖိလီၤဒီး ပှၤ ကလဲၤခီဃီၤဝဲလၢကစၢၢ်လ့ဝါတဖျၢၣ်န့ၣ်လီၤ. တုၤမ့ၢ်ကလဲၤခီဃီၤလၢကစၢၢ်လ့ဝါတဖျၢၣ်လီၤဒုန့ၣ်နီၤ တၢ်တဲဝဲဒၣ်န့ၣ်နၤဧၢ, မိၤဆိဖးကဆှီအဖိဒိၣ်ခွါဖးလံကျိဒီးနၤ, တဲဝဲဖါတံၢ်, ဒီးတၢ်ဒုးပှၤ နတဲလၢကစၢၢ်လ့ဝါတဖျၢၣ်န့ၣ် မ့ၢ်ကစၢၢ်ဖဲလဲၣ်. ဖိဒိၣ် ဒီးကစၢၢ်လ့ဝါတဖျၢၣ်ဒုးနီၤ နကွၢ်ကၠိလၢအယံၤတထံၣ်, ပှၤဖဲလီၤဒီးဖးလံကျိကွၢ်အူ ဒီးကစၢၢ်တဖျၢၣ်ဂ့ၤတၢ်လံနၤ, ဖီသ့ၣ်တဖၣ်န့ၣ်ဒီဒူၣ်ဒီထၢနၤ, ပှၤဖးလံကျိတဲအု ဖါတံၢ် ကစၢၢ်တဖျၢၣ်န့ၣ်အီၤ, ကစၢၢ်တဖျၢၣ်န့ၣ်မုၢ်, ဖါတံၢ် ကစၢၢ်တဖျၢၣ်န့ၣ်ဒုးဃိလီၤဂာ်လၢမုၢ်ဃါကစၢၢ်ဟီဒီး ဂ့ၤရၤလံဖါတံၢ်, ဖဲလီၤဒီးအဖါတံၢ်တဲအီၤအၢဒီး ဖိဒိၣ်မ့ၢ်မုၢ်, အဝဲဒၣ်ဒီးကစၢၢ်တဖျၢၣ်ဒုး ပှၤဟဲဘၣ်တဂၤဂၤန့ၣ်နီၤ ပှၤတဲလၢအဂ့ၤ, ပှၤဟဲဘၣ်တဂၤဂၤန့ၣ်နီၤ ပှၤသူၣ်အိၣ်သးအိၣ်ဝဲလီၤ ဖိဒိၣ်. ဖဲဖဲန့ၣ်လီၤဒီး ပှၤဖါတံၢ်တဲအီၤကဲ ဖိဒိၣ်ဧၢ, အဝဲဒၣ်န့ၣ်နီၤ နမ့ၢ်လဲၤလီၤလၢပှၢ်တဘ့ၣ်အကိာ်ပူၤဒီး ဟးတဲကလီကလးတၢ်တဂ့ၤအီၤ ဖိဒိၣ်, ဒီးအဝဲဒၣ်ဖါတံၢ်မ့ၢ်တဲနၤန့ၣ် ကနၣ်ယီၤ, ဘၣ်နၢ်ယွၤဖါတံၢ် အဝဲဒၣ်န့ၣ် ယကကနၣ်ဒၣ်ဝဲ. ဖဲဖဲန့ၣ်န့ၣ်နီၤ အသုသ့ၣ်သၢဂၤန့ၣ်နီၤ လဲၤခီဃီၤဝဲလၢပှၢ်တဘ့ၣ်န့ၣ်အကိာ်ပူၤန့ၣ်နီၤ, ဘၣ်ဃးလၢထိၣ်ဖိလံၣ်ဖိန့ၣ်နီၤ ကိးမးဝဲကွံကွၢ် ကွံကွၢ် ကွံကွၢ်နၤ, ဒီးဘၣ်ဃးလၢတၢ်ဟိတၢ်ဃီသ့ၣ်တဖၣ်န့ၣ်နီၤ စံၣ်ဝဲဒၣ်လၢအသုမဲာ်ညါန့ၣ် စံၣ်လၢအသုမဲာ်ညါသ့ၣ်န့ၣ်နီၤ တၢ်တဲဝဲဒၣ်န့ၣ် အသုတခးဘၣ်. ဘၣ်မတၤဒ်လဲၣ်န့ၣ်နီၤ သုသ့ၣ်န့ၣ် ဟဲကၠီၤန့ၢ်ဝဲဒၣ် ဘၣ်ဃးလၢပှၤကစၢ်ဖုဝါကစၢ်လၢတၢ်ဒုးမံမီၢ်တဂၤန့ၣ်နီၤ ဟဲကၠီၤန့ၢ်ဝဲဒၣ်သ့ၣ်ခံကိၢ် ဒီးဆီခံဘ့ၣ်အဃိန့ၣ်န့ၣ်နီၤ အသုသ့ၣ်န့ၣ် တအဲၣ်ဒိးခးဒံးဆၣ်ဖိကီၢ်ဖိလၢတၢ်မဲာ်ညါဘၣ်. သုသ့ၣ်လဲၤဒုးအီၣ်ဒုးအီဝဲဒၣ်မ့ၢ်ဝံၤမးဒီး မ့ၢ်ဘၣ်ခးဒီးကခးလီၤ. အဃိန့ၣ်န့ၣ်နီၤ သုသ့ၣ်ခံဂၤန့ၣ် ထံၣ်တၢ်ဟိစံၣ်လၢအမဲာ်ညါ ထံၣ်တၢ်ဃီစံၣ်လၢအမဲာ်ညါသနာ်က့သ့ၣ်န့ၣ် တခးဘၣ်နီၤ. သုသ့ၣ်သၢဂၤန့ၣ် လဲၤ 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 လဲၤဝဲတတီၤဖိလီၤဒီး ပှၤလဲၤတုၤလၢထံကျိဖိတဘိနၤဧၢ. တုၤမ့ၢ်လဲၤတုၤလၢထံကျိဖိတဘိလီၤဒီး ပှၤတၢ်ထံကျိကပၤယဲၢ်ယဲၢ်န့ၣ်ဒုး မၤသးဒ်သိးဒီး တၢ်ဒိးတၢ်လၣ်အါယဲၢ်နီၤ, ကံကူၣ်ဒီးအနီၣ်တိၢ်ပျိၢ်ဒီးအပှၢ်ဒီဒူၣ်ဒီထၢ, ဖဲဖဲလီၤန့ၣ်ဒီး ဖါလုကျိကွၢ်ဝဲ ပှၤတၢ်ဒိးတၢ်လၢ်သ့ၣ်တဖၣ်ဒုး မ့ၢ်ဒဲးအီၣ်ဒုးဘၣ်ဒီးဒုးအီၣ်ဒီး မိၢ်ဂ့ၤတိၢ်အံသၣ်ဆိကမိၣ်ဒုး ကိးဝံနၤဧၢ ဒီးမ့ၢ်ဖိထံဖိဒုး, ဖဲလီၤန့ၣ်ဒီးတဲဝဲဖါတံၢ် ယပှၤတၢ်ဒိးတၢ်လၢ်ဒီးဒီဒူၣ်ဒီထၢညါဒီး အဃိန့ၣ် ပဒဲးအီၣ်နီတစဲးဖိယၤ ဒီးပအီၣ်ပအီဒီး မၤသးပထးခိၣ်ကဝံသိထီၣ်တစဲးဧါ, အၢဒီးဖိဒိၣ် ဒီးနအဲၣ်ဒိးဒဲးဒဲးဒဲးဧါ, ဖဲဖဲန့ၣ်န့ၣ်ဒီး တၢ်တဲဝဲဒၣ်န့ၣ် ဖါလုကျိန့ၣ်နၤဧၢ, ဒဲးဝဲဒၣ်ကံကူၣ်ဒီး နီၣ်တိၢ်ပျိၢ်ဒီးမတၤဒုဒီးလဲၣ် သ့ၣ်ညါဘၣ်လၢထံကျိကၢၢ်နံၤသ့ၣ်တဖၣ်န့ၣ် ဒဲးဝဲဒၣ်န့ၣ် ကန့ၢ်မးဝဲဒၣ်တကဲၢ်ဖိခံကဲၢ်ဖိ, ပိာ်ဝဲဒၣ်အဖါတံၢ်ခံဂၤန့ၣ်အခံန့ၣ်ဒၣ်, အသုသ့ၣ်လဲၤ လဲၤလဲၤလဲၤဝဲတတီဖိန့ၣ်ဒီး တၢ်တဲဝဲဒၣ်န့ၣ်နၤဧၢ, မုၢ်ဘၣ်လီၤန့ၢ်အသုလၢ သနၣ်ရံၣ်ဘျဲၣ်ဘျဲၣ် လွံၢ်နၣ်ရံၣ်ထီၣ်ဘျီဒီး ပှၤ မိၤဆိဖါကစၢၢ်ဒုးဆိကမိၣ်ဝဲ တဘျီညါဒုးဘၣ်ဒီးဒုး မ့ၢ်လဲၤဒုးလဲၤန့ၢ်တယံာ်လၢၤဘၣ်နၤ, အဃိန့ၣ်ဘၣ်ဟးဃုလီၢ်ဃုကျဲလီၤ. ဖဲဖဲန့ၣ်ဘျီဒီး မိၤဆိဖါကစၢၢ်န့ၣ်နီၤ ကွၢ်ထီၣ်ဝဲဒၣ်အသိၣ်ဖါကဆီမဲာ်လီၤဒီး တဲဝဲဖဲလဲၣ်သိၣ်, ဒီးတၢ်ဒုးမုၢ်ကဟါလီၤလီၤ အဃိလၢပကဘၣ်ဃုလီၢ်ဃုကျဲဧါဒီး ဒီးသိၣ်ဖါကဆီဒီးတဲအီၤသိၣ်, ဒီးနကဃုလီၢ်ဃုကျဲယလဲၣ် ဘၣ်ဃုဝဲ, ဒီးနကဃုဖဲလဲၣ် ဃုလၢသ့ၣ်ခံဧါ ဃုလၢဟီၣ်ခိၣ်လိၤဧါ, အမ့ၢ်လၢမိၤဆိဖါကစၢၢ်န့ၣ်နီၤ တၢ်တဲဝဲဒၣ်န့ၣ်နၤ, ဆိကမိၣ်ဒၣ်ယါခီ ယါခီလီၤဒီးဆိကမိၣ်ဝဲ တၢ်ဒုးဘၣ်ဃးလၢပှၢ်တဘ့ၣ်အကစၢ်ဒုးတမ့ၢ်ပှၢ်ကစၢ်လၢအအၢအသီဘၣ်, အဃိန့ၣ်ဒုးဘၣ်ဒီးဒုးဘၣ်မံလၢသ့ၣ်ခီၣ်ထံးလီၤဒီးနၤ ဖဲလီၤဒီးတဲဝဲသိၣ်, ဒီးတမံၤဂ့ၤတမံၤဂ့ၤဒုးဘၣ်ဒီးဒုး ပမ့ၢ်ကွၢ်လၢပှၢ်တဘ့ၣ်အကစၢ်တၢ်အိၣ်သးန့ၣ်နီၤ, တမ့ၢ်လၢအအၢအသီဘၣ်, အဃိန့ၣ်ဒီးပကဃုနီၣ်သ့ၣ်ဖးဒိၣ်တထူၣ်, ဒီးပကမံကွၢ်လၢသ့ၣ်ခီၣ်ထံးတထံၣ်မးသိၣ်, ဖါကဆီဒုးဒီးတတဲပိၢ်တဲတၢ်ယံၤဘၣ် တဲဝဲအၢဒီးသိၣ် ဒီးမ့ၢ်ဘၣ်ဃုဒီးဃုယါ, ဖဲဖဲန့ၣ်န့ၣ်နီၤ အသုသ့ၣ်သၢန့ၣ်နၤ, ဟးဃုကွၢ်ဝဲဒၣ်သ့ၣ်နၤဧၢ တကၠိဖိလီၤဒီးထံၣ်ဝဲသ့ၣ်ဖးဒိၣ်တထူၣ်နၤ, ပှၤသ့ၣ်ဖးဒိၣ်တထူၣ်န့ၣ်နီၤ အခီၣ်ထံးန့ၣ်အိၣ်မးပၢၤတ့ၢ်ကလး, ဒီးလၢသ့ၣ်တထူၣ်န့ၣ်အခီၣ်ထံးနီၤ တၢ်ပျီဆွဲကလးဒ်သိးဒီးပှၤခွဲးပျီဝဲက့လီၤနၤဧၢ, ဖဲဖဲန့ၣ်လီၤဒီးမိၤဆိဖါကဆီန့ၣ်တဲဝဲသိၣ်, ဒီးလၢလၢန့ၣ်လၢလၢန့ၣ် သ့ၣ်ဖးဒိၣ်တထူၣ်န့ၣ်ဒံးဧါ, ဘၣ်ဒီးဒုးမ့ၢ်မံဖဲန့ၣ်ဒုး ကမၢနၤဧၢသိၣ်, ပှၤဖဲန့ၣ်ဒီးမိၤဆိဖါကစၢၢ်န့ၣ်နၤဧၢ တဲဝဲအၢဒီးသိၣ်, ဒီးမ့ၢ်ဘၣ်မံဖဲန့ၣ်ဒီးမံဧါ, ပှၤမ့မ့ၢ်လၢဖါလံကျိဒီးတဲဝဲဒီးတံၤ, ဒီးကွ့ၢ် ဒီးတၢ်လီၢ်တတီၤဒုး မ့ၢ်ပှၤလီၢ်မံလီၢ်ဒါဂီၢ် ဒီးမ့တမ့ၢ်ဘၣ်ဒီးမ့ၢ်နသုဟဲမံဘၣ်လၢညါတဘျီဘျီဃီဧါ, ဒီးပှၤမၤပျီဝဲဆွဲကလးဒီး မ့ၢ်လၢဖါတံၢ်အီၤဒီးတဲဝဲအၢ သ့ၣ်ညါယဘၣ်ဖိဒိၣ် ဒီးတၢ်လီၢ်သ့ၣ်တဖၣ်ဒုးဘၣ်ဒီးဒုး ကစူၤကစၢ်အိၣ်ဒုး အဝဲဒၣ်ပှၤကဟဲမၤပျီဝဲယၤဒုးနၤ, ဖဲန့ၣ်ဒီးဖါလံကျိန့ၣ်နၤ တတဲပိၢ်တဲအါတၢ်လၢယဘၣ်, ကွၢ်ဝဲဒၣ်ဖါတံၢ်ဘျါ, ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်နၤဧၢ အသုသ့ၣ်သၢဂၤန့ၣ်နီၤ လဲၤတုၤလၢသ့ၣ်ဖးဒိၣ်တထူၣ်န့ၣ်အခီၣ်ထံးဘျီဒုးဒီး ပာ်လီၤထၢၣ်ပာ်လီၤမီၢ် ပာ်လီၤထၢၣ်ပာ်လီၤမီၢ်ဝံၤလီၤဒုးဒီး ပှၢ် မၤကဲၤလီၤမုၢ်အူနီၤ မၤကဲၤလီၤမုၢ်အူဒီး ဖီထီၣ်မ့ၤဖီထီၣ်ထံဃဲဃဲနၤ ဖီထီၣ်မ့ၤဖီထီၣ်ထံတကၠိဖိလီၤဒီးဖီမံ တုၤမ့ၢ်လၢဖီမံဘျီန့ၣ်နီၤ ဖါလံကျိန့ၣ်နၤဧၢ, အဖါတံၢ်တဲအီၤဖဲလဲၣ်ဖိဒိၣ်, ဒီးပှၤနဟဲဒုးနဘၣ်ဖီအီၣ် အဝဲဒၣ်တၢ်ဒိးတၢ်လၢ်လၢနဟဲဒဲးတခါအံၤဒီး, ဖါတံၢ် ဘၣ်နီတမံၤလဲၣ် မ့ၢ်ဘၣ်ဖီဒီးဖီယါ, ဖဲဖဲန့ၣ်န့ၣ်နီၤ ဖါလံကျိန့ၣ်နၤ အဝဲဒၣ်ဖီထီၣ်ဝဲဒၣ်တၢ်ဒိးတၢ်လၢ်သ့ၣ်တဖၣ်န့ၣ် ဖီထီၣ်ဝဲဝံၤလီၤဒီး ပှၢ်မိၤဆိဖါကဆီန့ၣ်နီၤ လဲၤဒဲးန့ၢ်ဝဲဒၣ်တကွံလၢ်သဲးဃဲဃဲ လဲၤဒဲးန့ၢ်ဝဲဝံၤလီၤဒီး ဟးက့ၤဒါလီၤဝဲ ဒါလီၤဝဲဝံၤလီၤဒီး ဘုးလီၤမ့ၤဘုးလီၤထံနၤ, အီၣ်မ့ၤအီထံတဲတကိးအါနံၤနူ နံၤနူနၤဧၢ, အီၣ်မ့ၤအီထံတဲတကိးအါတကၠိဖိလီၤဒီး အီၣ်မ့ၤအီထံဝံၤ, တုၤမ့ၢ်လၢအီၣ်မ့ၤအီထံဝံၤဘျီဒ်န့ၣ်နီၤ တၢ်တဲဝဲဒၣ်န့ၣ်နီၤ မိၤဆိဖါကစၢၢ် ဒီးမိၤဆိဖါကဆီ ဒီးဖါလံကျိန့ၣ်နီၤ ဆ့ၣ်နီၤတဲတကိးဒၣ်နံၤနူ နံၤနူနၤ, ဆ့ၣ်နီၤတဲတကိးအါတတီၤဖိန့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဃးလၢမိၤဆိဖါကစၢၢ် ဒီးမိၤဆိဖါကဆီနီၤ အအိၣ်တၢ်လီၢ်တၢ်ကျဲတတီၤန့ၣ်နီၤ အတၢ်ဘူးဝဲဒၣ်ဒီးလ့ဝါတဖျၢၣ်န့ၣ်က့ လ့ဝါတဖျၢၣ်န့ၣ်ဒုး အဝဲဒၣ်နကွၢ်ကၠိဒုးဖျါလီၤ တမ့ၢ်လၢတဘူးတယံၤလၢၤဘၣ် နမ့ၢ်လဲၤလၢခီၣ်ဒုးကအိၣ်ဖဲ မံးနံးတဆံယဲၢ်န့ၣ်လီၤ ဘူးလီၤန့ၣ်ဧါ နကွၢ်ကၠိဖျါလီၤ ကဲဝဲဒၣ်တၢ်ပၢလီၤန့ၣ်ဧါ ဖဲဖဲန့ၣ်န့ၣ်နီၤ သုသ့ၣ်တဲတကိးအါတတီၤဖိလီၤဒီး ပှၢ်မုၢ်ဟါလီၤန့ၣ်ဧါ မုၢ်ဟါလီၤန့ၣ်နီၤ တၢ်တဲဝဲဒၣ်န့ၣ် လါန့ၣ်ကပီၤပယၤဝဲဒၣ်ခွ့ကၠီကလး တၢ်န့ၣ်ဒုးကဘၣ်လၢလါပှဲၤဃီ သ့ၣ်ညါဘၣ်သုလဲၤဒၣ်န့ၣ် ဖဲဖဲန့ၣ်ဘျီန့ၣ်နီၤ သုသ့ၣ်ဆ့ၣ်နီၤတဲတကိးအါနံၤနူ နံၤနူတကၠိဖိနၤ ကဘၣ်ဖဲနၣ်ရံၣ်တဆံဘျဲၣ်ဖဲဖဲန့ၣ်နၤဧၢ ပှၢ်တၢ်ဟဲသီၣ်မးဝဲ ဘီ ဘီ မူနၤဧၢ ပှၤတၢ်ဟဲတခါအံၤဒုးလီၤဂာ်ဒ်သိးယီၢ်ဟီၣ်ခိၣ်နီၤ, လဲၤမၤဝဲဃၢ ဃၢ ဃၢနၤဧၢ. ဖဲလီၤဒီးမိၤဆိဖါကစၢၢ်ဒီးမိၤဆိဖါကဆီန့ၣ် ဆိကမိၣ်ဝဲအုး, ဒီးမတၤဒုးဟဲသီၣ်တခါလဲၣ်နၤဧၢ. ဖဲဖဲန့ၣ်လီၤဒီး မ့မ့ၢ်လၢဖါလံကျိနာ်က့ဒီးတဲဝဲဒီးဖါတံၢ်, ဒီးမတၤဒုးဟဲသီၣ်တခါလဲၣ်, တၢ်ဟဲသီၣ်တခါလီၤဂာ်ဒ်သိးဒီးအမိၢ်ပှၢ်ဖးဒိၣ်လဲၣ်ဖါတံၢ်. သ့ၣ်ညါဘၣ် ဖိဒိၣ် အဝဲဒၣ်တမံၤဂ့ၤတမံၤဂ့ၤဒုး အိၣ်ခိးကွၢ်စါထံၣ်. ဖဲန့ၣ်န့ၣ် သုသ့ၣ်န့ၣ်နၤ အိၣ်ခိးကွၢ်ဝဲတကၠိဖိလီၤဒီး ပှၤကွၢ်ကၠိဝဲလၢအယံၤန့ၣ်နၤဧၢ, ပၢထီၣ်ဝဲလၢကဆီဝါဖးဒိၣ်တဒုနၤ လၢအပျိၢ်ခိၣ်န့ၣ် ပှၤဒိးဝဲပၠးတဂၤ, ပှၤဒိးဝဲတဂၤန့ၣ်နီၤ ကဲဝဲဒၣ်ဖုသးပှၢ်ခိၣ်သၣ်ဃ့ဆူၣ်ဝးဖျီကလါတဂၤ, အသုသ့ၣ်ကွၢ်ကၠိဝဲလၢအယံၤဒုးမၤသးဖျါဒုးတရှဲအါဘၣ်န့ၣ်ဧါ. ဖဲဖဲလီၤန့ၣ်နီၤ ကဆီတဒုန့ၣ်ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်တကၠိဖိလီၤဒီး ပှၤ မိၤဆိဖါကစၢၢ်ဒီး မိၤဆိဖါကဆီန့ၣ်နၤဧၢ, ကွၢ်ဝဲလၢကဆီပျိၢ်ခိၣ်န့ၣ် ကွံာ် ထံၣ်ဝဲလၢဖုသးပှၢ်တၢ်ဒီး ဖုသးပှၢ်တၢ်န့ၣ်နီၤ တမ့ၢ်လၢပှၤဂုၤပှၤဂၤဘၣ်, ကဲဒၣ်ပှၤညီတဂၤဃီလၢတၢ်ဒုးမံမီၢ် တၢ်ဒုးထံၣ်အီၤ ဒီးတၢ်ဃ့အီၣ်ဟ အသံးခံကိဒီးဆီခံဘ့ၣ်တဂၤန့ၣ်လီၤ. ဖုသးပှၢ်တၢ်န့ၣ်နီၤ အတၢ်ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဟဲတုၤလီၤဒီး ပှၤ ကဆီဝါတဒုန့ၣ်နီၤ အဝဲဒၣ်န့ၣ်သကိးလီၤသး သကိးလီၤသးလီၤဒီး မ့မ့ၢ်လၢဖုသးပှၢ်တၢ်န့ၣ် စ့လီၤန့ၣ် စ့လီၤလီၤဒီးဟဲဝဲလၢ မိၤဆိဖါကစၢၢ် ဒီးမိၤဆိဖါကဆီအအိၣ်န့ၣ် ဟဲဘျီဒုဒီး မ့မ့ၢ်လၢဖါလံကျိန့ၣ် တဲဝဲဖါတံၢ် ဒီးဝ့ၢ် ဒီးမတၤတဂၤတဂၤလဲၣ် ဖုသးပှၢ်တၢ်ဒီးခိၣ်သၣ်ဃ့ဆူၣ်ဝးဖျီကလါဒီး ပှၤမ့ၢ်လီၤဒုဒီး မိၤဆိဖါကစၢၢ်န့ၣ်တဲဖိဒိၣ် အဝဲဒၣ်တမံၤဂ့ၤတမံၤဂ့ၤဒုး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ တဘၣ်ဃးတနၤဘၣ်, အဃိန့ၣ်ဒီးအိၣ်အီၤကယီကယီ တလိၣ်တဲဒၣ်ဘၣ် ကွၢ်ဘျးယဲၢ်န့ၣ်ဘၣ်လီၤဖိဒိၣ်. ဒီးမ့မ့ၢ်လၢဖါလံကျိဒုး တကးက့ၣ်ကးကိးတၢ်လၢၤဘၣ်နၤ ဘၣ်မတၤဒ်လဲၣ်နီၤ ပှၤကိးမံၤလၢဖါလံကျိန့ၣ် တမ့ၢ်ပှၤညီတဂၤလၢ အဝဲဒၣ်တ့တၢ်အါပိၢ်တၢ်အါယံၤဒီးနီၤ ဖဲဖဲန့ၣ်န့ၣ်နီၤ ဖုသးပှၢ်တၢ်န့ၣ်နၤဧၢ ဟဲတုၤလီၤဒီးပှၤဆ့ၣ်နီၤဝဲလၢ မူအူပူၣ်ကပၤန့ၣ်ဃဲ ဆ့ၣ်နီၤလီၤဒီးတဲဝဲကဲ ဖုလံၤဧၢနီၤ ဒ်သိးဒီးလၢ ဖုမၢလီၤသု ဒ်သိးဒီးလၢ ဖုတဲပာ်သုန့ၣ်မ့ၢ် သုဟဲကၠီၤယဲၢ်ဧါ ဖုလံၤ. ပှၤမ့ၢ်လၢဖါကစၢၢ်အီၤဒုဒီးတဲဝဲအၢ ဖု ဒီးပဟဲကၠီၤန့ၢ်နၤလီၤမုၢ်. ဖဲဖဲန့ၣ်န့ၣ်နီၤ အသုသ့ၣ်ခံဂၤန့ၣ်နၤဧၢ ထုးထီၣ်ဝဲဒၣ်သံးခံကိးနၤ ထုးထီၣ်သံးခံကိးလီၤဒီး မ့မ့ၢ်လၢဆီခံဘ့ၣ်န့ၣ် မိၤဆိဖါကစၢၢ်ထုးထီၣ်ဝဲ မိၤဆိဖါကစၢၢ်ထုးထီၣ်ဒီး ကးကိးထီၣ်ဝဲဃဲဃဲနၤ ကးကိးထီၣ်ဝဲဒီးကၠိဖိလီၤဒီးတၢ်ကိးနၤဧၢ အတၢ်ကိးလီၤဒီး မ့မ့ၢ်လၢ ဖုသးပှၢ်တၢ်နၤ ကွၢ်ဝဲဒၣ်လၢ ဖါလံကျိအိၣ်န့ၣ်နၤဧၢ ကွၢ်လၢဖါလံကျိအိၣ်လီၤဒီး နံၤထီၣ်ဝဲကမူၣ်ကမူၣ်နၤ ဖဲလီၤဒီးတဲဝဲဖဲလဲၣ် မိၤဆိဖါကစၢၢ် အဝဲဒၣ်ဒီးပှၤတဂၤန့ၣ်ကဲမတၤလဲၣ်. ဖုဧၢနီၤ ပှၤတဂၤန့ၣ်ဒုးကဲဝဲဒၣ်ယဖိဒိၣ်ခွါလီၤ. အီ နဖိဒိၣ်ခွါ ပှၤဖုသးပှၢ်တၢ်န့ၣ်နီၤ နံၤထီၣ်ဝဲကမူၣ်ကမူၣ်နၤ တတဲပိၢ်တဲအါတၢ်ဘၣ် ကွၢ်တၢ်ဘျး ဖဲဖဲန့ၣ်န့ၣ်နီၤ မ့မ့ၢ်လၢဖုသးပှၢ်တၢ်န့ၣ်ဒီးတဲဝဲကဲ ဖိဒိၣ် အဝဲဒၣ်မိၤဆိသုခံဂၤဒုးနီၤ သုကဲပှၤညီလၢသူၣ်ပှၢ်သးပှၢ်လီၤ. အဃိဒီးပကဆ့ၣ်နီၤအီသံးအီဆီညၣ်ဃဲဃဲ မ့ၢ်သုဆိကမိၣ်ဆိကမးယလဲၣ်နၤ မ့မ့ၢ်လၢမိၤဆိဖါကစၢၢ်ဒီးမိၤဆိဖါကဆီဒုဒီး တမ့ၢ်ပှၤညီလၢယွၤဆၣ်ယဲနၤ အီၣ်န့ၢ်အီန့ၢ်ယလဲၣ်နၤ ဖဲဖဲန့ၣ်န့ၣ်နီၤ တဲဝဲအၢဒီးဖု ဒီးမ့ၢ်ဘၣ်အီတကိးဒီးနၤဒီးအီယၤ ဖဲဖဲန့ၣ်န့ၣ်နီၤ အသုသ့ၣ်သၢဂၤန့ၣ်နၤဧၢ ဆ့ၣ်နီၤအီပၠးသံး တဲတကိးတၢ် ယၤခိၣ် ယၤခိၣ်နၤ အ့ၣ်ထုးအီပၠးဒီးဆီကံဒုန့ၣ်နၤဧၢ ဒီးမ့မ့ၢ်လၢဖါလံကျိဒု ပှၤဖါတံၢ် ဒ်သိးဒီးတအဲၣ်မၤစံမၤစိးတၢ်ဘၣ်ဒီး အဝဲဒၣ်န့ၣ်တမၤစိးတၢ်မံၤယဘၣ် အဝဲဒၣ်တီၢ်လီၤဒီးအိၣ်ကနၣ်ဝဲဒၣ်တၢ်ဃဲ ဃဲဃဲဃဲနၤဧၢ ဒီးမိၤဆိဖါကဆီ ဒီးမိၤဆိဖါကစၢၢ်န့ၣ်နီၤ ဒီးပှၤကစၢ်ဖုဝါခိၣ်တၢ်န့ၣ်နီၤ ဆ့ၣ်နီၤအီသံးတကၠိဖိလီၤဒီး ကဘၣ်ဝဲလၢ 11 နၣ်ရံၣ်ဘျဲၣ် 12 နၣ်ရံၣ်ဖဲန့ၣ်လီၤဒီး ပှၤမၤသးအသံးခံကိးန့ၣ်ဒုးလၢထီၣ်ယလီၤ. တုၤမ့ၢ်အသံးခံကိးန့ၣ်လၢထီၣ်လီၤဒီး ဖုသးပှၢ်န့ၣ်တဲကဲ မိၤဆိဖါကစၢၢ် မိၤဆိဖါကဆီနီၤ အဝဲဒၣ်ဒုးခဲခဲဒုး ပှၤဖုဒုးကက့ၤလီၤနီၤ မုၢ်နၤတၢ်ခံးဒုးယီၤထီၣ်လံ. အဃိန့ၣ်ဒီးဖုကက့ၤလီၤ ဖုလံဧၢ တၢ်ဘျုးတၢ်ဖှိၣ်လီၤ လၢသုတီဒီးသုတၢ်အၢၣ်လီၤ လၢသုတသးပ့ၤနီၣ်ယတၢ်ဃ့ဘၣ်န့ၣ် ဖုလံ. ဖဲဖဲန့ၣ်န့ၣ်နီၤ အဝဲဒၣ်န့ၣ်စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်နၤဧၢ, စံးဘျုးစံးဖှိၣ်ဝဲဝံၤလီၤဒီးဖုသးပှၢ်တဂၤန့ၣ်နီၤ အဝဲဒၣ်န့ၣ်က့ၤကဒါဝဲန့ၣ် က့ၤန့ၣ်နီၤ ဘူးကတုၤလၢအကဆီဝါတဒုန့ၣ်အအိၣ်န့ၣ်နၤဧၢ, ကွၢ်လီၤဝဲဒၣ်လၢ ဖါလံကျိအအိၣ်န့ၣ် တဘျးနံၤထီၣ်ဝဲကမူၣ်ကမူၣ် ဝံၤလီၤဒုဒီးအဝဲဒၣ် ဒီထီၣ်ကဆီပျိခိၣ်ဒီးက့ၤကဒါဝဲန့ၣ်, အက့ၤန့ၣ်နီၤ တက့ၤလၢအဂုၤအဂၤဘၣ် တၢ်တဲဝဲဒၣ်န့ၣ်, က့ၤဝဲလၢလ့ဝါတဖျၢၣ်န့ၣ်လီၤ. ဖဲဖဲန့ၣ်ဘျီန့ၣ် ပမ့ၢ်ဘၣ်တဲနၤ မိၤဆိဖါကစၢၢ် ဒီးမိၤဆိဖါကဆီဒုး အီဝဲဒၣ်သ့ၣ်ခံကိးနီၤ သၢဂၤဒုး မၤသးဒုးဘၣ်ဂီၢ်ထီၣ်တစဲးတစဲးက့ၤနၤ, ဘၣ်ဂီၢ်ထီၣ်တစဲးတစဲးဘျီဒုးဒီး တဂၤလၢအလီၢ် တဂၤလၢအကျဲနီၤ, တီလီၤဒီးမံဝဲဒၣ်န့ၣ်နၤ, မံဝဲဒၣ်န့ၣ်နီၤ တနီၣ်သူၣ်တနီၣ်သးနီတမံၤဘၣ်. မ့မ့ၢ်လၢဖါလံကျိန့ၣ်နၤဧၢ, တၢ်တဲဝဲဒၣ်န့ၣ်နၤ ပှၤမံ မံ မံဒၣ်န့ၣ်နီၤ ကဘၣ်ဝဲလၢမုၢ်ဝါထီၣ် 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်ဖဲဖဲန့ၣ်နၤဧၢ, နၢ်ဟူဝဲဒၣ်တၢ်ဟဲသီန့ၣ် ကြီကြး ကြီကြး ကြီကြးဘျီဒုးဒီး ပှၤ ဖါလံကျိန့ၣ်ဒီး ဖါလံကျိအံၤနီၤ နၢ်ဟူတၢ်သီၣ်န့ၣ်နီၤ တၢ်တဲဝဲဒၣ်န့ၣ် တကိးဂဲၤထၢၣ်ဝဲဒၣ်ဖါတံၢ်ဘၣ်စ့နၤ, အဝဲဂဲၤထၢၣ်ကွၢ်တၢ်ယါခီ ယါခီ ယါခီ ယါခီလီၤဒီးဃ့ၢ် ထံၣ်ဝဲလၢ ပှၤပိာ်မုၣ်တဂၤနၤဧၢ, ပှၤပိာ်မုၣ်တဂၤန့ၣ်နီၤ ဒိတၢ်ဒုးညၣ်ဒုးဝးကဖီလီၤ. ဖဲဖဲန့ၣ်ဘျီဒုးဒီးဖါလံကျိန့ၣ်နီၤ တၢ်တဲဝဲဒၣ်န့ၣ် မၤသးဒ်သိးဒီးအတၢ်ဆိကမိၣ်ဆိကမးန့ၣ် တအိၣ်လၢၤဘၣ်, အိၣ်ကဒါလၢတၢ်ပိာ်မုၣ်တဂၤန့ၣ်အအိၣ်လီၤ. ဖဲဖဲလီၤဒုးဒီးတၢ်ပိာ်မုၣ်ဖိတဂၤန့ၣ်နီၤ တဲအီၤကၠီ ဒီးဟဲလၢယအိၣ်မးကၠီ, ပှၤလၢတၢ်ပိာ်မုၣ်တဂၤန့ၣ် တဲတၢ်ကတၢၢ်န့ၣ်နီၤ, ဖါလံကျိန့ၣ်ထွဲထီၣ်အခီၣ်ဒီးလဲၤဝဲလၢတၢ်ပိာ်မုၣ်တဂၤန့ၣ်အအိၣ်န့ၣ်, လဲၤလၢတၢ်ပိာ်မုၣ်တဂၤအအိၣ်လီၤဒုးဒီးတဲဝဲဖဲလဲၣ် ဒ့မုၣ် ဒီးမုၢ်နၤတၢ်ခံးဒီး နဟဲကဒီးလၢပှၢ်မုၢ်သီထိအပူၤ ဒီးမ့ၢ်နဟံၣ်နဃီအိၣ်ဖဲလဲၣ် ဒ့မုၣ်ဧၢ. ကၠီဧၢနီၤ, ယၤဒုးယဟံၣ်ယဃီန့ၣ်နီၤ မ့ၢ်ဘၣ်တဲနၤဒုးအိၣ်ဝဲလၢလ့ဝါတဖျၢၣ်န့ၣ်လီၤ, လၢလ့ဝါချၢဃံန့ၣ်. အီ ဒ့မုၣ် ဒီးနဟံၣ်အိၣ်လၢလၢန့ၣ်ဧါ. ကၠီဧၢ, ယဟံၣ်ဒုးအိၣ်လၢလ့ဝါတဖျၢၣ်န့ၣ်လီၤ. အီ ကၠီ အဝဲဒၣ်ဒီးလဲၤပိာ်အခံမး ကၠီဒီးက့ၤဆှၢအါလၢလ့ဝါတဖျၢၣ်န့ၣ်ဒ်, ယၤဒုးပှၤယက့ၤတဂၤဒုးက့ၤတဘူးယဘၣ် ဒီးယနီၢ်ပိာ်မုၣ်နီၢ်ပိာ်မၢၤကဲ ပှၤမ့ၢ်လၢဖါလံကျိဒီးတဲဝဲအၢဒီး ဒ့မုၣ် ဒီးကၠီမ့ၢ်ဘၣ်က့ၤဆှၢနၤဒုးက့ၤဆှၢယၤနၤ. ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤ ဖါလံကျိန့ၣ်နီၤ ပိာ်ထီၣ်ဝဲဒၣ် အဝဲတၢ်ပိာ်မုၣ်တဂၤန့ၣ်အခံန့ၣ်နီၤ ဘျီဒုးဒီးလဲၤဝဲဒၣ်လၢလ့ဝါတဖျၢၣ်န့ၣ်လီၤ. ကဲ တမူတကိးသ့ၣ်နီၤ, မိၤဆိဖါကစၢၢ် ဒီးမိၤဆိဖါကဆီနီၤ အဂ့ၢ်အကျိၤခံကူတကူး, ခံကူတကူးဒီးပှၤပကပာ်ပတုာ်နီၣ်ဖဲဖဲတစဲးဖိနီၤ ဝံသးစူၤလီၤ. အဃိန့ၣ်ဒီးလၢခဲကိာ်တကူးမး မ့ၢ်ချုးမ့ၢ်ဒၣ်ဒီးယကတဲန့ၢ်ကဒီးသု, ခဲကိာ်တကူးဒုးမ့ၢ်ကမၤကဒီးဝဲကဲကဲလဲၣ်နီၤ မ့မ့ၢ်လၢအဖိဒိၣ်ခွါဒီးပှၤပိာ်ထီၣ်ဝဲပိာ်မုၣ်အခံလံနီၤ တၢ်တဲဝဲဒၣ်န့ၣ်. OK အဝဲဒၣ်ဒီးယတဲတၢ်လီၤတူၢ်လီၤတဲာ် အကမူးကမၣ်မ့ၢ်အိၣ်ဒီးဝံသးစူၤနၢ်ပၢၢ်ဘၣ်ယၤက့ၤနီၤ. ဒီးယတဲဒၣ်ဒီးပှၤမၤသးဒ်သိးမိၤဆိဖါကစၢၢ် ဒီးမိၤဆိဖါကဆီန့ၣ်နီၤ, ယထးခိၣ်န့ၣ်လဲၤဝ့ၤလဲၤဝီၤ က့ၣ်က့ၣ်ကူကူကယၤ အဃိန့ၣ်နၢ်ပၢၢ်ဘၣ်ယၤနီၤ. OK အဝဲဒီးပတတဲထီထီ ပတမၤယံာ်ယံာ်လၢၤဘၣ်. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒ်နီၢ်ဂၤဒဲးတက့ၢ်. တၢ်ဘျုးလီၤ.